နီၢ်တဖၣ်ယကွၢ်လိာ်သး ယလဲၤအိၣ်ဖျီၣ်, ယအိၣ်လၢ You gotta open your camera, man. We don't need weak people here. Come on, man. Open your camera. You need to open your light. Turn on your light. But I need her light. I need to see your face. နထီၣ်ဒီးနမံဝဲ အကလဲၤဖျါမတၤဒ်လဲၣ်ဧါ. တမူန့ၣ် ယအီၣ်ဒီးမူတကပီၤန့ၣ်န့ၣ်ညါဒီး ယကစးကွၢ်ဖျါရှဲရၣ်ဒီး. No, you can't. No, nobody can see you, man. အမၤယၤလီၤဘျီ. နအိၣ်လၢတၢ်ခံးကျါဒီး နမၤယဲလီၤ. ယတအိၣ်တၢ်ခံးကျါဘၣ် ယအိၣ်တၢ်ကပီၤ. So what happened to me then? ယကွၢ်နၤဖျါယလီၤ. We see her. တဲဒၣ် အသ့ၣ်တဲလၢထံၣ်ယၤလီၤဒီး ပှၤညီလၢမ့ၢ်ထံၣ်ယၤန့ၣ် တဲ အဝဲ လၢအဝဲလဲၤခိၣ်ဝဲထံလၢယအိၣ်ထံၣ်ဘၣ်စ့ဘၣ်လဲၣ်. Oh my God, something wrong with my phone then. I'm sorry. ယထံၣ်နၤဂ့ၤဂ့ၤလီၤ, ယထံၣ်ပှၤညီကိးဂၤလီၤ, ယထံၣ်နၤဂ့ၤလီၤ. Come back again, okay? Come back again. Let me check you out and then come back. It's okay, sister. Leave it, leave it as it. I can see you here. But it's fine. Maybe something wrong with my phone. That's all right. Are you ready now? Ready လံဧါ အဖျါလံမ့ၢ်ဧါ, အဖျါလီၤ. လၢယ phone ဖျါနာ်က့ it's okay လီၤ. I got you. Hi sister, အဝဲဒၣ် နတၢ်တူၢ်ဘၣ်, နတၢ်တူၢ်ဘၣ်လၢအဝဲဒၣ်ဒ့ဖိစီၤ ယထံၣ်လၢနတဲထီဘိလီၤမ့ၢ်နီၤ, စီၤအဲၣ်စ့မူအတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် နထံၣ်လၢ အဝဲဒၣ်အဖျါဒ်လဲၣ်မ့ၢ်နီၤ, နအဲၣ်ဒိးပာ်ဖျါထီၣ်နတၢ်ထံၣ် တဘျီတခီၣ်န့ၣ် sometimes န live န့ၣ် အဝဲဒၣ်ယကွၢ်တချုးဘၣ်, ဘၣ်ဆၣ်သနာ်က့ဒီး ယထံၣ်ဘၣ်က့ၤလၢ အဝဲဒၣ်အလီၢ်ခံအဃိန့ၣ် ယအဲၣ်ဒိးသ့ၣ်ညါနတၢ်ပာ်ဖျါတစဲးဖိဒီး ပကတဲသကိးဘၣ်ဃးဒီးတၢ်ဂ့ၢ်တခါန့ၣ်လၢ မ့ၢ်ဒ်သိးဒီး အဝဲဒၣ် ပပှၤကညီဖိသ့ၣ်တဖၣ်န့ၣ် အမၤတၢ်ဖံးတၢ်မၤမုၢ်မဆါတနံၤညါန့ၣ် ပအဲၣ်ဒိးထံၣ်လၢ မ့ၢ်အတဲလိာ်သးလၢအမၤလၢအပှၤကလုာ်အဂီၢ်, အမၤတၢ်လၢအဝဲဒၣ်အတဝၢအဂီၢ်, ဒီးဘၣ်မနုၤအဃိသတးလၢတၢ်ဂ့ၢ်လၢကဲထီၣ်ဒ်န့ၣ် အဟူးဂဲၤတဘူၣ်နီတဂၤဘၣ်လဲၣ်န့ၣ်ဟီဒ်န့ၣ် အဝဲဒၣ်နအဲၣ်ဒိးထံၣ်ဒ်လဲၣ် နအဲၣ်ဒိးတဲလၢအဂ့ၢ်ဖုၣ်ကိာ်ဒ်လဲၣ်မး. ဒီးအဲၣ်ဒိးထံၣ်ယၤလဲၣ်နီၤ, နကဆိကမိၣ်ယၤ မ့ၢ်ဘၣ် ပှၤလၢတဂၤ မ့ၢ်ပှၤမ့ၢ်ပှၤကလုာ်မ့ၢ်ဘၣ်ဒီး မံၤဂ့ၤတဲလီၤဝဲဘူး, မ့ၢ်ဘၣ်ဟးထၢၣ်တၢ်မၤမ့ၢ်ဘၣ်ဒီးတဲဝဲဘူး, ပှၤတဂၤဒီး တမ့ၢ်ပှၤအဲၣ်ပှၤသီဒီးမ့ၢ်ဧါ, နပှၤကလုာ်ပှၤကညီဖိဒ်သိးသိးဒီး သံဒီး တၢ်ဂ့ၢ်မတၤလဲၣ်ဒီး ပအဲၣ်ဒိးလၢ ပအဲၣ်ဒိးသ့ၣ်ညါယမး, ဝဲဒၣ်ပအိၣ်လၢဟီပတသ့ၣ်ညါဘၣ်, ဒီးအသုသ့ၣ်အိၣ်ပှဲၤဖဲန့ၣ်ဒီး ခိၣ်နၢ်ဒီးအိၣ်, ပှၤသးဝဲဒၣ်ဖိ, ပှၤမ့ၢ် ပှၤဒိးအီၣ်တၢ်ဂီၤမူဖိဧါ YouTube ဧါ, ပှၤအိၣ်ဖဲန့ၣ် ပှၤမၤနူမယၤၡ့အိၣ်တဘျုးညါဒီးဖဲန့ၣ်, တၢ်ခိၣ်နၢ်အကဘၣ်သ့ၣ်ညါဒၣ်ဝဲဟီ, အသ့ၣ်ညါဝဲယဲၢ်သဲန့ၣ် ယဆိကမိၣ်သးန့ၣ် အတဲဖျါတဲဘၣ်ဟီ ခီဖျိလၢကကန့ၣ်အဃိန့ၣ် ဘၣ်ပသးတမုာ်အမး ကကန့ၣ်, ပှၤကညီန့ၣ် ပယီၤဖိဒၣ် မျက်နှာမလဲရဘူး, တဂၤတဂၤန့ၣ် တလိၣ်တထံၣ်တလီၤ ကွၢ်တလီၤပာ်တလီၤလိာ်သးဘၣ်, တၢ်အိၣ်မူန့ၣ် နဘၣ်ပာ်ပှၤကညီတဂၤတဂၤ နဘၣ်ပာ်တၢ်ထဲသိးတ့ၢ်သိးလီၤ, အခဲခဲခါဒၣ် အသံတၢ်ခါဒၣ် အတမ့ၢ်တၢ်ထဲသိးတ့ၢ်သိး အဃိပတူၢ်လိာ်တသ့ဘၣ်မး, အဃိန့ၣ်ပအဲၣ်ဒိးသ့ၣ်ညါ အဃိန့ၣ် ပအဲၣ်ဒိးသ့ၣ်ညါအဃိန့ၣ် ပှၤကညီလၢအအိၣ်ဘူးဖဲန့ၣ်သ့ၣ်ညါတဖၣ်န့ၣ် တၢ်ဂ့ၢ်တၢ်ကျိၤ သူၣ်က့သးပှၢ်မ့ၢ်ဂ့ၤ, ပှၤကညီလၢအမၤတၢ်ပှၤတဝၢလၢ သ့ၣ်ညါဒၣ်ဘၣ်ထွဲ ဒီးအဲၣ်စ့မူတၢ်ဂ့ၢ်မ့ၢ်ဂ့ၤ, ဘူးတၢ်ဆူၣ်သး အဲၣ်စ့မူသ့ၣ်တဖၣ်မ့ၢ်ဂ့ၤန့ၣ် ပအဲၣ်ဒိးလၢ ကဘၣ် show off ကဘၣ်တဲဖျါထီၣ်ဝဲဒၣ်, အန့ၣ်မးဝဲပသးကမုာ်မး, နမၤန့ၣ် ပလဲၤမၤတၢ်မၤသ့ ပဆိကမိၣ်ဂ့ၤပသးတမုာ်, ဘၣ်မနုၤဃိလဲၣ် ပှၤသးကသမူတဂၤတဂၤန့ၣ် နမၤသံပှၤကညီသးကသမူတဂၤတဂၤန့ၣ် တမ့ၢ်တၢ်ဂ့ၤဘၣ်, တမ့ၢ်တၢ်ညီဘၣ်. ပှၤဝဲနာ်က့ ပှၤအိၣ်ဖျဲၣ်ပှၤဖိတဂၤတဂၤန့ၣ် တမ့ၢ်တၢ်ညီယံၤဘၣ်. ပှၤကွၢ်တဲအီၤ ပှၤကွၢ်ဒိၣ်ဒီး ပတုၤလၢအနီၢ်ဒိၣ်ဒီးဘၣ် သုကမၤသံခီလီပှၤကညီဒီးကန့ၣ် အကဘၣ်သံခီလီညါန့ၣ် အခီပညီတအိၣ်ဘၣ်မး ဆိကမိၣ်သး. အဃိသတးန့ၣ် လၢဝဲတူၢ်လိာ်သ့ဘၣ်, တူၢ်လိာ်တသ့ဘၣ်န့ၣ် တသ့ဘၣ်လီၤ. အတသီၣ်လၢၤဘၣ်. အတသီၣ်လၢၤယၤ. အသီၣ်ဒီးလံ. မ့ၢ်န့ၣ်လၢဘၣ်ဃးဒီးလၢ video clip လၢ voice တခါလၢယပာ်လၢ social media အဖီခိၣ်န့ၣ်မး, နဲနထံၣ်ဒ်လဲၣ်. ဒီးပှၤကညီလၢဘၣ် အနုပညာရှင်လၢအဝဲဒၣ် voice တခါန့ၣ် အဖီခိၣ်န့ၣ် အပာ်လၢအနုပညာရှင်ခံဂၤလၢအမံၤဟူသၣ်ဖျါဒီး ပထံၣ်စ့ၢ်ကီးလၢ တဂၤဂ့ၤတဂၤဂ့ၤန့ၣ်မးလၢ ပှၤတဝၢစ့ၢ်ကီးလီၤန့ၣ် ဘၣ်မနုၤအဃိသတးလၢအဝဲသ့ၣ်န့ၣ် ဂဲၤဆၢထၢၣ်တဘူၣ်ဘၣ်, ဒီးအမံၤဖျါလၢ social media ပူၤဒၣ်လဲာ် ကဟဲထီၣ်လၢ media ခိၣ်ဘျီကတဲဒၣ်လၢ ကဲသိးဒီးလၢပှၤတဲလၢယသ့ၣ်ညါထွဲန့ၣ် ယတသ့ၣ်ညါဘၣ် မတၤဒ်ကဲအံၤကဲန့ၣ် ဘၣ်မနုၤအဃိသတးလၢအဝဲသ့ၣ်ဟဲထီၣ်လၢတၢ်မဲာ်ညါတဘူၣ်ဘၣ်လဲၣ် နဆိကမိၣ်ဒ်လဲၣ်. ယဆိကမိၣ်သးန့ၣ် အဝဲသ့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အကဘၣ်သ့ၣ်ညါဝဲလီၤ. တၢ်ဂ့ၢ်တၢ်ကျိၤန့ၣ် အကဘၣ်သ့ၣ်ညါဝဲ, မ့ၢ်တသ့ၣ်ညါဝဲအါအါနာ်က့ ကဘၣ်သ့ၣ်ညါဝဲတစဲး, နာ်က့န့ၣ် အတပာ်ဖျါဝဲဘၣ်. အန့ၣ်ပှၤမၤတၢ်လၢပှၤကလုာ်အဂီၢ်ဧါ, အန့ၣ်ပှၤအဲၣ်ဒိးထဲသိးတံၤသိးဧါ, တထဲသိးတံၤသိးဘၣ်. မ့ၢ်ယတဲန့ၣ် မ့ၢ်ဝဲ တၢ်ဂ့ၢ်တခါမ့ၢ် နမ့ၢ်ပာ်လီၤသးလၢအီၤ, ယၤအံၤယတဲစၢၤတၢ်လၢပှၤကလုာ်အဂီၢ်, ယမၤလၢပှၤကလုာ်အဂီၢ်, ယမၤတၢ်လၢပှၤတဂၤတဂီၢ် ပှၤတဝၢအဂီၢ်, ယမၤစၢၤပှၤညီန့ၣ်, တၢ်ဂ့ၢ်တခါတခါနဘၣ်တဲဖျါသ့. အဝဲအံၤဟီဒုး တၢ်ကီတၢ်ပှၤတဂၤ ယသံတၢ်ဂ့ၢ်ကလဲၣ်ကလဲၣ်ဟီဒုး နတတဲဒံး, ကီးလၢမတၤတဂၤကဟးဟ့ၣ်တၢ်မၤဘူၣ်လဲၣ်, မတၤတဂၤကအဲၣ်ဒိးဟ့ၣ်က့လဲၣ်, မတၤတဂၤကဟ့ၣ်တၢ်မၤဘူၣ်လဲၣ်, တဲဆိတၢ်မဲာ်ညါ တၢ်န့ၣ်တမ့ၢ်အမၤဂ့ၤပှၤညီ အမၤတက့ၢ် အတမၤတအ့န့ၢ်ပှၤသူၣ်ပှၤသးယၤ, အတမၤထီၣ်ပှၤသူၣ်ပှၤသးယၤတၢ်န့ၣ်, အဘၣ်လီၤ တဲဖျါ တဲဖျါတဘူးနီတဂၤ အဘၣ်မနုၤလီၤ, တၢ်ဂ့ၢ်မနုၤလီၤ တဲဖျါမး, မ့ၢ်ဧါ. ပှၤဒီတဲာ်တီ ပှၤဒီမိၢ်ဝၤ မုၢ်လီၤမုၢ်လီၤဖး ဟီၣ်သံယၢၤသံ သယိၤစီၤဂ့ၤမးဒီး တၢ်ဂ့ၢ်ကၢ်အံၤကၢ်အံၤဒီး တဲဖျါမး တတဲဖျါတဘူးနီတဂၤ. ပှၤတၢ်ဂ့ၢ်လၢအဂၤ တၢ်မနုၤမ့ၢ် တၢ်မ့ၢ်ကဲအသးတမံၤတမံၤ, ပှၤလၢ social media ပှၤလၢ Facebook ပူၤ တဲသ့မးမး ကၢ်အံၤကၢ်အံၤ, လိၣ်ဘၣ်တၢ်မၤစၢၤကၢ်အံၤကၢ်အံၤ အဘၣ်မၤကၢ်အံၤကၢ်အံၤ တဲသ့မးဒီး ပှၤကညီဖိ နသုတဲအီၤဒ်ပှၤကညီဖိမၤစၢၤသး ပှၤကညီဖိတမ့ၢ်အီၤ. အခဲပှၤကညီဖိ ပှၤကညီဖိမၤစၢၤသးမတၤလီၤ. ပှၤတဂၤဒီးသံလံဒီး အဂ့ၢ်အကျိၤဒီးတဝံၤနီတဘျီလၢ တဖျါနီတဘျီဒံး, အန့ၣ်နတဲတဘူး, ဟဲတဲဖျါထီၣ်ဝဲတဘူး, အိၣ်ကစူၣ်အိၣ်ကစးအိၣ်ဘှံးယုၢ်န့ၣ်, အန့ၣ်အခီပညီဒံးလီၤ. ယဲယနၢ်ဟူဝဲဒၣ်တပျၢ်ဝဲဒၣ်တစဲးလၢပှၤကညီစှၤဂၤလၢအဝဲလဲၤဟံးဝဲဒၣ် ဒ့ဖိအဲၣ်စ့ဝါကၠိၣ်န့ၣ်မ့ၢ်နီၤ, ယနၢ်ဟူလၢပှၤကညီစှၤဂၤလဲၤထီၣ်ဟံးဒၣ်ဒ့ဖိအဲၣ်စ့ဝါကၠိၣ်န့ၣ်, အဝဲ ဖဲဖဲန့ၣ်န့ၣ် ယနၢ်ဟူလၢလါစ့ဖီန့ၣ် အကလူၤဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤဖဲန့ၣ်ခါန့ၣ်, တုၤလၢခံလီၢ်ခံတနံၤမး ပှၤနၢ်ဟူလၢအဝဲကလူၤဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဝံၤန့ၣ် လၢခံတနံၤန့ၣ် အဝဲဆီတလဲက့ၤဝဲဒၣ်အနိးခံလၢလၢအလူၤဝဲလၢၤဘၣ် ဒီးပှၤသံန့ၣ်သံထီၣ်ဝဲ, အဝဲဒၣ်သံလံဒီးပမၤတဘၣ်လၢၤဘၣ် တဲက့ၤဝဲဒၣ်လၢတၢ်ဂ့ၢ်တခါန့ၣ် တၢ်တခါန့ၣ် အဖီခိၣ်န့ၣ် နဆိကမိၣ်န့ၣ် လါစ့ဖီန့ၣ် ကသ့ၣ်ညါတၢ်ဂ့ၢ်တၢ်ကျိၤကအိၣ်ဧါ. အဘၣ်လီၤတသ့ၣ်ညါ, အသ့ၣ်ညါဝဲလီၤတံၢ်ယၤ, အဘၣ်လီၤတသ့ၣ်ညါ, အအိၣ်ဖဲန့ၣ်လီၤဒီးမ့ၢ်ဧါ. တၢ်မံၤတခါတခါဒီး အခီၣ်ထံးနတဲမ့ၢ် နကလူၤကလူၤဝဲတၢ်ဂ့ၢ်တၢ်ကျိၤ, ကလူၤတၢ်ဂ့ၢ်တၢ်ကျိၤဒီးနကဘၣ်လူၤယၤ, ကလူၤတၢ်ဂ့ၢ်တၢ်ကျိၤတုၤလၢလီၢ်ခံဘၣ် ယတလူၤလၢၤဘၣ် ယတသ့ၣ်ညါလၢၤ ကကန့ၣ်သ့ဝဲလဲၣ်မ့ၢ်ဧါ. တၢ်အံၤတမ့ၢ်ပှၤဖိသၣ်တၢ်ဂဲၤလိာ်ကွဲ, တၢ်အံၤတမ့ၢ်ဖိသၣ်တၢ်ဂဲၤလိာ်ကွဲဘၣ်. မ့ၢ်န့ၣ်လၢတမ့ၢ်တၢ်ဖိသၣ်တၢ်ဂဲၤလိာ်ကွဲဘၣ်န့ၣ်မ့ၢ်လံ, လၢကလူၤဝံၤလီၤတံၢ်လီၤဆဲးဝံၤန့ၣ် လၢခံအဲၣ်စ့မူအတၢ်ဂ့ၢ်န့ၣ် တလူၤလၢၤဘၣ်ခီဒုန့ၣ် နဆိကမိၣ်န့ၣ် what is the behind the scene? နဆိကမိၣ်တၢ်အလီၢ်ခံန့ၣ် မတၤဒုအိၣ်လၢၤဒီးတၢ်ကအိၣ်တမံၤမံၤဧါ. This is her secret. တၢ်လၢပှၤကညီ secret န့ၣ် နနၤယၤပမၤတသ့နီတဂၤဘၣ် because အဝဲတတဲဖျါထီၣ်ဘၣ်န့ၣ် ပကလဲၤမၤယၤလီၤ. အ secret တခါန့ၣ် အသ့ၣ်ညါဝဲလီၤ. အဘၣ်မနုၤဃိလၢတလူၤလၢၤဝဲဘၣ်န့ၣ် အဖျါလံဒီးမ့ၢ်ဧါ. တၢ်ဂ့ၢ်တၢ်ကျိၤန့ၣ် ကဘၣ်သ့ၣ်ညါဝဲ, အတသ့ၣ်ညါဘၣ်တသ့ဘၣ် ကဘၣ်သ့ၣ်ညါဝဲ, မ့ၢ်တအါမးန့ၣ်က့တစဲးန့ၣ်မ့ၢ်န့ၣ် ကဘၣ်သ့ၣ်ညါဝဲလီၤ. ဘၣ်မနုၤဃိလဲၣ် တတဲဖျါဝဲနီတစဲး တစဲးပံမး ပှၤတတဲဖျါနီတဂၤန့ၣ် အဘၣ်မနုၤဃိလဲၣ်. မ့ၢ်အဲၣ်စ့မူတဂၤအံၤ အကဲပှၤအဲၣ်ပှၤသီဖးဒိၣ်ညါ, အတကဲပှၤအဲၣ်ပှၤသီမးလဲၣ်. ပှၤကညီတဂၤ အဝဲဒၣ်တၢ်သံကွၢ်လၢသီတဖျၢၣ်န့ၣ်နီၤ, ဘၣ်မနုၤအဃိသးလၢပှၤကညီတနီၤနီၤန့ၣ် ပတဲဒိ လၢအဝဲသ့ၣ်န့ၣ် ယဆိကမိၣ်န့ၣ် နမ့ၢ်ဘၣ်ကွၢ်ကဒါဒ့ဖိအဲၣ်စ့မူ အဆွေမျိုးအဘူးအတံၢ် ပှၤကညီလၢအသမုၣ်သကိးသ့ၣ်တဖၣ်န့ၣ် none of them are stupid နီၤ. အဝဲသ့ၣ်န့ၣ် တ stupid နီတဂၤဘၣ်, non education အိၣ်နီတဂၤဘၣ်, အိၣ်နဲၣ်လၢပှၤကညီလၢ education ခဲခဲလၢာ်လီၤ. လၢလဲၤဟံးဝဲဒၣ်ပှၤကၠိၣ်တဂၤန့ၣ်ဝံၤန့ၣ် ပှၤတဲအီၤလၢသုက့ၤတုၤဒ်ဂီၤသုဘၣ်ခူၣ်လီၤန့ၣ် ဖဲဖဲန့ၣ်အဆၢကတီၢ်န့ၣ် နမ့မ့ၢ်ပှၤကညီတဂၤလၢအလဲၤဟံးပှၤကၠိၣ်န့ၣ် what's gonna be get into your mind because of that? တၢ်တခါန့ၣ် ယတဲနၤ အဝဲ ပှၤမၤတၢ်ဝဲအံၤတမ့ၢ်ထဲပှၤတၢ်တဂၤ, ပှၤမၤတၢ်ဝဲအံၤတမ့ၢ်ပှၤတဂၤ, ပှၤမၤတၢ်ဝဲအံၤတမ့ၢ်ပှၤတဂၤဘၣ်, ပှၤသ့ၣ်ညါဝဲအိၣ် နာ်က့ယဆိကမိၣ်သးန့ၣ် ပှၤပ့ၢ်ဃာ်ဝဲကဘၣ်အိၣ်တဂၤ, ပှၤပ့ၢ်ဃာ်တၢ်တဂၤန့ၣ် ကဘၣ်မ့ၢ်ပှၤဖးဒိၣ် တၢ်ဘၣ်မနုၤဃိလဲၣ် ဝဲဘှဲအီၤဒုးပအိၣ်လၢယီၤတၢ်ဂ့ၢ်တၢ်ကျိၤ ပတသ့ၣ်ညါလီၤတံၢ်လီၤဆဲးဘၣ်, မ့ၢ်ဧါ, ပတသ့ၣ်ညါလီၤတံၢ်လီၤဆဲးဘၣ်ဒီး ပခိးကနၣ်ဝဲတၢ်ကစီၣ်လၢဟဲလၢယိၤကီၢ်န့ၣ်, ကီၢ်ပယီၤဟဲလၢယိၤကီၢ်, နာ်က့န့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် ယဆိကမိၣ်သးန့ၣ် မ့ၢ်တကမၣ်န့ၣ် အမုၢ်တနံၤန့ၣ်အဖျါလီၤ. ပှၤမၤတၢ်န့ၣ် အိၣ်ဒီးပှၤတခွံၣ်တခွီၣ်ဖဲန့ၣ်လီၤ. အသ့ၣ်ညါဝဲလီၤ ပှၤတကျါဃီန့ၣ် အတတဲဖျါဘၣ်ဃီ တနီၤနီၤခီန့ၣ် အဝဲတဲဒၣ်လၢ အဝဲသ့ၣ်ပာ်န့ၢ်ဝဲဒၣ် အဲၣ်စ့မူအမိၢ်အပၢ်တၢ်ဘံၣ်တၢ်ဘၢန့ၣ် နဆိကမိၣ်န့ၣ် တၢ်တခါန့ၣ် အမ့ၢ်ကဝဲ ဖိဒီတဂၤအသံဒုး ယဆိကမိၣ်န့ၣ် မိၢ်ပၢ်တဘၣ်သးသ့ၣ်ညါတၢ်မ့ၢ်လီၤ တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်ဒုး အလီၢ်တအိၣ်ဘၣ်ယဲၢ်. ပှၤကညီအဲၣ်စ့မူအမိၢ်အပၢ်န့ၣ်မး ပှၤတသီၣ်ပှၤတသဲဘၣ် ပှၤဒူၣ်န့ၣ်, ပှၤကညီအိၣ်အ့စ့စ့ အကလဲၤမၤလိာ်တၢ်မံတၢ်မနါအဘံၣ်အဘၢ နဖိသံဒီဂၤလံ ကလိတၢ်ဘံၣ်တၢ်ဘၢဒံးဧါ. တၢ်မနါအဘံၣ်ဘၢလီၤ. အဲၣ်စ့မူမၤကမၣ်တၢ်ပတုၤလၢအမိၢ်ကဘၣ်အိၣ်ဒီးတၢ်ဘံၣ်တၢ်ဘၢ အမိၢ်ပၢ်ကဘၣ်အိၣ်ဒီးတၢ်ဘံၣ်တၢ်ဘၢ အမၤကမၣ်မတၤဒုလီၤ. အမၤတၢ်ကမၣ်ဒိၣ်ဒိၣ်မုၢ်မုၢ်အိၣ်ဧါ. သိးဒီးလၢပသ့ၣ်ညါဘၣ်န့ၣ် ခီဒုန့ၣ် အဝဲဒၣ် အမိၢ်အပၢ်န့ၣ် အိၣ်လၢကီၢ်ပယီၤတကပၤမ့ၢ်နီၤ, အိၣ်လၢကီၢ်ပယီၤတကပၤ အိၣ်လၢဖၣ်အၣ်ဝဲ ပတသ့ၣ်ညါဘၣ်. အဝဲဒၣ်ဘၣ်ဆၣ်သနာ်က့ဖဲလၢ အဲၣ်စ့မူ အဲၣ်စ့မူအဝဲဒၣ် စးထီၣ်ထီဒါဒၣ်ပယီၤသုးမီၤစိရိၤပဒိၣ်အဆၢကတီၢ်န့ၣ် အဝဲဘၣ်စံၣ်ဝဲဒၣ်တဘျီလံလၢအဝဲဒၣ် ပယီၤအဝဲဒၣ်ဖဲလဲၣ်ပှၤတဲလၢ BGF ဒီးပယီၤသုးမီၤစိရိၤပာ်ဖှိၣ်ထီၣ်လိာ်သးဒီး အဝဲဒၣ်လူၤမၤသံအီၤန့ၣ်တဘျီလံ အဝဲလဲၤအိၣ်ဝဲဒၣ်လၢအူဖၣ်အူပၠၣ်တဘျီလံမ့ၢ်နီၤ. လၢခံမးအဝဲ စံၣ်ပူၤအသးသမူဝံၤန့ၣ် အဝဲက့ၤဖီၣ်ထီၣ်ကဒါတၢ်ဖံးတၢ်မၤလၢဘၣ်ဃးရၣ်ဒီး ဒ်သိးလၢ နိုင်ငံရေး politics တကပၤအဃိသတးန့ၣ်ဒီး လၢတၢ်ဂ့ၢ်ယဲန့ၣ် အဝဲသ့ၣ် အဝဲပှၤမၤသံအီၤလၢတၢ်ဂ့ၢ်လၢဘၣ်ဃးဒီးလၢ politics စဲးန့ၣ်သ့မ့ၢ်နီၤ. အဃိန့ၣ် နဲလၢတၢ်ဂ့ၢ်တခါန့ၣ် ခီဒုန့ၣ် ဒ်သိးဒီး ပတဲဒိ ပဝဲဒၣ်ပှၤဒ်ပလီၢ်ကီတၢ်မ့ၢ်တၢ်တီဒီး ကမျၢၢ်သ့ၣ်တဖၣ်လီၢ်ကီတၢ်မ့ၢ်တၢ်တီ ပရ့ၣ်သၣ်သ့ၣ်တဖၣ်န့ၣ် လီၢ်ကီတၢ်မ့ၢ်တၢ်တီ မ့မ့ၢ်လၢအမိၢ်တကပၤခီဒုန့ၣ် ပှၤမ့ၢ်လဲၤဆ့ဆးဝဲပူၤအီၤလၢ တၢ်ဂ့ၢ်ဝဲနလူၤလိာ်ဝဲတသ့ဘၣ် နမ့ၢ်လူၤန့ၣ် နမ့ၢ်လူၤန့ၣ် နကဘၣ်ကဲကဲခီဒုဒီး အမိၢ်အပၢ်န့ၣ် ကတဲက့ၤလၢ တၢ်ဂ့ၢ်ဒ်န့ၣ် ပပံးဝံၤလံ ပတလီၢ်ကီလၢၤဘၣ်ကဲန့ၣ်သ့ လၢတၢ်ဂ့ၢ်ယဲန့ၣ်န့ၣ် ယဆိကမိၣ်န့ၣ် အမိၢ်အပၢ်သ့ၣ်န့ၣ် ကတဲဒ်န့ၣ်သ့မ့ၢ်နီၤ. အဃိန့ၣ် ခဲခဲန့ၣ် ပမ့ၢ်ဘၣ်ထံၣ်ကဒါက့ၤတၢ်သ့ၣ်တဖၣ်အံၤန့ၣ် တၢ်ဆီၣ်သနံး တၢ်ဆီၣ်မၤနၢၤ တၢ်ဟး တၢ်မၤနၢၤတၢ်တခီတၢၤလဲၣ်လဲၣ်လီၤ ဝဲန့ၣ်နထံၣ်ဒ်လဲၣ်မ့ၢ်နီၤ. ယဲယထံၣ်ဒ်သိးနတဲန့ၣ်လီၤ. အဝဲအံၤန့ၣ် ပတဲဒၣ်လူၤမသး အတၢ်မၤလီၤ. အဝဲတၢ်ဆီၣ်တံၢ်တခီတၢၤလီၤ တမ့ၢ်လၢ အအံၤကွဲးနီၣ်စ့ၢ် အတၢ်ဆီၣ်တံၢ်န့ၣ်တခီတၢၤလီၤ. အဃိသတးန့ၣ် တူၢ်လိာ်တသ့နီတစဲးဘၣ် အဝဲန့ၣ် တူၢ်လိာ်တသ့ဘၣ်. နာ်က့ယဆိကမိၣ်သး တၢ်ဂ့ၢ်န့ၣ် အဝဲကဘၣ်အိၣ်ခိးကယီယီ မုၢ်တနံၤန့ၣ် အဖျါလီၤ. ဆိကမိၣ်သးန့ၣ် မုၢ်တနံၤကဘၣ်ဖျါထီၣ်ပှၤတၢၢ်လီၤ. နတဲလၢအကဖျါထီၣ်လီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢပှၤမၤသံတၢ်ဘၣ်ဃးအဝဲဒၣ် အဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ပှၤကညီလၢအသ့ၣ်ညါတၢ်လၢအမ့ၢ်ဝဲဒၣ် ပတဲဒိမ့ၢ်နီၤ, အဒိတမ့ၢ်အနီၢ်ကီၢ်လီၤ. အတၢ်အဲၣ်တီမုၣ်န့ၣ် ဖဲလၢအသံအဆၢကတီၢ်န့ၣ် အတၢ်အဲၣ်တီမုၣ်န့ၣ်အိၣ်လၢဟံၣ်ပူၤလီၤဒီး ပှၤမ့ၢ်ဘၣ်သးလူၤတၢ်ဂ့ၢ်သၢပျၢၤန့ၣ် အတၢ်အဲၣ်တီမုၣ်န့ၣ် ပှၤဖီၣ်ပလံၤက့ၤကိးလၢရူလံဒီး ဘၣ်မနုၤအဃိသတးလၢပလံၤတစဲးစ့ၣ်စ့အီၤဘၣ် ဒီးဘၣ်မနုၤအဃိသတးလၢ အဝဲဒၣ်ပကတဲလဲၣ် ပလံၤတကိးစ့ၣ်စ့အီၤမိၢ်နီၢ်နီၢ်ဘၣ် လၢသဲၣ်သ့ၣ်ထီၣ်ထါခဲလၢာ်ဘၣ် ဘၣ်မနုၤအဃိသတးလၢပလံၤလၢ ဟဲဟံးန့ၢ်ဒၣ်ပှၤအကၠိၣ်န့ၣ် အ report တအိၣ်ဘၣ်လဲၣ်. ဒီးပတဲမ့ၢ်နတခါခီန့ၣ် တၢ်လၢစ့န့ၣ် အမၤနၢၤတၢ်ခဲလၢာ်လီၤ. စ့မ့ၢ် စ့န့ၣ် အဝဲဖီၣ်ဘၣ်တၢ်ခဲလၢာ်လီၤ. အမၤလီၤပံာ်တၢ်ခဲလၢာ်လီၤ. တၢ်လၢတၢ်ခိၣ်သ့ၣ်န့ၣ်မ့ၢ်ဒၣ်စ့လီၤ. နမ့ၢ်ဘၣ်က့ၤကွၢ်ကဒါက့ၤန့ၣ် sister, အဝဲဒၣ် police report တအိၣ်ဘၣ်. အိၣ်ထဲလၢ doctor report တဘ့ၣ်လၢ ပှၤဝဲအံၤန့ၣ် ပှၤလဲၤတဲလၢအမၤသံလိာ်သးနာ်က့ တမ့ၢ်အမၤသံလိာ်သးဘၣ်. ဘၣ်တၢ်မၤပံာ်ဝဲဒၣ်အကလံၤကျိၤအဃိသတးန့ၣ် အဝဲသံဒီး လၢအသံအဖီခိၣ်နာ်က့န့ၣ် က့ၤကွၢ်ဒၣ်လၢအ body န့ၣ် အိၣ်ထဲပှၤ အဝဲဒၣ် နမ့ၢ်က့ၤကွၢ်ဒၣ်လၢအဝဲ body န့ၣ် အဝဲ ပကတဲလဲၣ် အိၣ်ကနဲၣ်လၢတၢ်ပူၤလီၢ်ပူၤဒ့ ဒီးအခီၣ်နာ်က့န့ၣ် အဃံန့ၣ်ဖျိးဒီး အစုနာ်က့န့ၣ် ဘၣ်တၢ် scratch အီၤ ဒီးအဝဲဒၣ် အကိာ်ဘိနာ်က့ အမဲာ်သၣ်နာ်က့ အခိၣ်သၣ်ဃံနာ်က့ ဘၣ်တၢ်မၤအၢမၤသီတဘၢဘၢန့ၣ်ဒီး အဝဲဒၣ် နမ့ၢ်က့ၤကွၢ်ကဒါတၢ်သ့ၣ်တဖၣ်န့ၣ်န့ၣ် ကဲသိးဒီး doctor အဝဲဒၣ်အလံာ်န့ၣ် တဲလၢတမ့ၢ်လၢအမၤသံလိာ်သးန့ၣ် လီၤတံၢ်လံဒီး မ့မ့ၢ်တၢ်ဂ့ၢ်ဝဲမ့ၢ်ဘၣ်သးဟံးန့ၢ်ဘၣ်သး serious န့ၣ် ပှၤလူၤတန့ၢ်အီၤ. လူၤန့ၢ်ဝဲယၤ, လူၤန့ၢ်ဝဲယၤ, တန့ၢ်ကကလီၤ လူၤန့ၢ်ဝဲ. အခဲခဲအံၤန့ၣ် လၢယိၤကီၢ်န့ၣ် အဝဲဒၣ်ပှၤအိၣ်တဂၤ, ပှၤမၤစၢၤဒၣ်ယိၤအိၣ်ဝဲတဂၤ အမံၤယါလဲၣ်သ့ၣ်ညါဘၣ်. အဝဲယလဲၤကွဲးအီၤ ယလဲၤမၤအီၤဟါန့ၣ် တမၤဆၢတၢ်ဒံးဘၣ်. တၢ်တဂၤန့ၣ်န့ၣ် အဝဲမၤစၢၤဝဲဒၣ်ပှၤကညီလၢ အဘၣ်တၢ်ဆီၣ်ဘံၣ်ဆီၣ်ဘၢအီၤလၢတရားတဝ့ၢ် အဘၣ်တၢ်ဆီၣ်ဘံၣ်ဆီၣ်ဘၢအီၤလၢ အတဖိးသဲစးဘၣ်, အဘၣ်တၢ်ဆီၣ်ဘံၣ်ဆီၣ်ဘၢအီၤလၢ တၢ်ဒိ ကဲသိးလၢ ကဲသိးပှၤကျိာ်တအိၣ်စ့တအိၣ်ဘၣ်လၢတဘၣ်ဆီၣ်ဘံၣ်ဆီၣ်ဘၢအီၤန့ၣ် ပှၤတဂၤဃီန့ၣ် အဝဲအမံၤဖဲန့ၣ်လီၤ ယကဆှၢနၤ ပှၤတဂၤန့ၣ် အဝဲ ယလဲၤစဲးသွဲးဒီး message တန့ၢ်ဒံးဘၣ်. ပှၤတဂၤန့ၣ် တဲဒိ အစွဲး ပှၤကညီလၢအသ့ၣ်ညါတၢ် ဖဲန့ၣ်ပှၤခိၣ်နၢ်မ့ၢ်ဂ့ၤ, ပှၤကညီလၢအသ့ၣ်ညါထဲတၢ်ဂ့ၢ်ကျါန့ၣ် မ့ၢ်လဲၤတီၣ်ထီၣ်ဘၣ်ဖုးတၢ်ဂ့ၢ်လၢပှၤတဂၤန့ၣ်အိၣ် ပှၤမၤစၢၤအီၤသ့လီၤ. ခံမံၤတမံၤ မ့တမံၤဟီ နကိးပှၤပိာ်မုၣ်န့ၣ် မၢလီၤပှၤပိာ်ခွါန့ၣ် နတတဲကျဲတၢ်ဂ့ၢ်တၢ်ကျိၤနီတမံၤ ပှၤပိာ်ခွါဒီးသံနဒၢးခါအူဒီး အသံလၢအက့ၢ်ဂီၤမၤသးကါလီၤ နတသ့ၣ်ညါတၢ်ဂ့ၢ်နီတစဲးဘၣ်န့ၣ် လၢမနုၤအဃိလဲၣ်. လၢမ့ၢ်ဝံၤန့ၣ် အဝဲဒၣ်အိၣ်ဒံးတခါဒံး အဝဲအဟးက့ၤန့ၣ်လၢ 26 သီ January 26 သီ တုၤလၢလဲၣ် အဝဲဒၣ် February 8 သီမး အဝဲသံအဃိသတးန့ၣ် မ့ၢ်က့ၤကွၢ်ကဒါတၢ်ဂ့ၢ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် ပှၤကမၤနၢၤမၤအီၣ်ဃီၣ် ပှၤကထိအီၤ ပှၤတီၣ်အီၤဖဲလၢခါတဖျၢၣ်န့ၣ်အပူၤန့ၣ် ကဘၣ်မ့ၢ်လၢအသီလၢအဆံညါ နက့ၤကွၢ်ကဒါဃဲဃဲနီၤ အဝဲဒၣ် ပကတဲ အသီ 10 12 သီညါ ပှၤမၤဒၢးဝဲယၤန့ၣ် ကွၢ်ကွၢ်မဲာ်သၣ်မး တမ့ၢ်ပှၤစၢသံလိာ်သး အမဲာ်သၣ်န့ၣ် ပှၤထိအီၤအတၢ်န့ၣ် သဲးဖးညီ လုၢ်သံလါသံ အချၢဃံအစုမဲာ်ခီၣ်မဲာ် အခီၣ်ဒ့န့ၣ် အတၢ်ဃံ အဒ်သိးဃံတဘှံးက့ၣ် အချၢဃံနာ်က့ပှၤဝး ဒ်သိးဘျံးကနၣ်ဟီ အမ့ၢ်ပှၤစုမဲာ်ဟီ ပှၤလီၤဒီဒူၣ် အမဲာ်သၣ်တဘ့ၣ်န့ၣ် ကဘုးဒီဘ့ၣ် ဒီးအသံဝံၤဘျီပှၤလဲၤလူၤဝဲဒၣ်မဲာ်တူာ် ပှၤလူၤဝဲဒၣ်ခိၣ်သးဃံဆူၣ် ပှၤတဲလၢ အခီဖျိလၢအသံလၢတၢ်ဂ့ၢ်မတၤမတၤဒ်လဲၣ် ကသံၣ်သရၣ်ဒီကထၢၣ်အဲၣ်ဒိးစးကွၢ်အဃိန့ၣ် ခွဲးဝဲဒၣ်, နခွဲးလံ, နကသံၣ်သရၣ်ဒီကထၢၣ်တဂၤန့ၣ်မတၤတဂၤလီၤ. လၢကဘၣ်ဟးခွဲးဝဲပှၤခိၣ်သးဃံဒီတဖျၢၣ်န့ၣ် နမ့ၢ်တဲလၢပှၤကၢသံလိာ်သးဒီး နကဘၣ်ကၢလီၤ နကဘၣ်ဖှဲးလၢပှၤကိာ်ဘိသ့, နလဲၤဖှဲးလၢပှၤခိၣ်သးဃံန့ၣ် အခီပညီမတၤလဲၣ်. ဖှဲးဝဲဒၣ်ခိၣ်သးဃံယ့ ဖှဲးဒၣ်အဝဲအသးနါပှၢ်ခဲလၢာ်ခဲဆ့ ဖှဲးဒၣ်ဒီဒူၣ်ညါ. အန့ၣ် ယနၢ်ဟူန့ၣ်မး, တၢ်လၢပှၤတဂၤအသံန့ၣ်မး, ပှၤတဂၤအသံန့ၣ် ပှၤမ့ၢ်ဖှဲးအီၤန့ၣ် ကဘၣ်မ့ၢ်ပှၤကညီလၢ အသံလၢတၢ်ဂ့ၢ်မတၤလဲၣ်, တမ့ၢ်လၢကစၢ်မၤသံလိာ်သး, နမ့ၢ်တဲလၢကစၢ်မၤသံလိာ်သး နလိၣ်နဖှဲးဝဲလဲၣ်, တၢ်ကစၢ်မၤသံလိာ်သးန့ၣ်မ့ၢ်ဝဲယၤ. တမ့ၢ် ကဲသိးဒီးလၢယထံၣ်ဘၣ်န့ၣ်မး အဝဲဒၣ်နီၢ်ခုဒၣ်ရိၣ် လၢညါခါန့ၣ် ပှၤကညီလၢအမ့ၢ်ဘၣ်ပျံၤလိာ်သးလၢ ကဲသိးဒီးလၢတၢ်မၤသံမၤဝီမ့ၢ်ဂ့ၤ ပှၤဟံၣ်ဖိဃီဖိလၢမ့ၢ်ဘၣ်ပျံၤလိာ်သးလၢအိၣ်လၢကီၢ်ပယီၤတဘူၣ်ဘၣ် ဟဲထီၣ်ထံၣ်လၢယိၤကီၢ်ဒီးဘၣ်ပျံၤဝဲဒၣ်အသးသမူသ့ၣ်တဖၣ်န့ၣ် ယထံၣ်လၢ UN သ့ၣ်တဖၣ်န့ၣ် ဆှၢဝဲ ဆှၢခီဖျိဝဲသ့ၣ်လၢအဝဲဒၣ်ထံချၢကီၢ်ချၢချ့မးမ့ၢ် တၢ်သ့ၣ်တဖၣ်န့ၣ် ခီဒုန့ၣ် ပဆိကမိၣ်ပပှၤကလုာ်ခိၣ်နၢ်သ့ၣ်တဖၣ်န့ၣ် ကြၢးလၢပာ်သူၣ်ပာ်သးမ့ၢ်လၢအတၢ်ဘံၣ်တၢ်ဘၢလၢအမိၢ်အပၢ်သ့ၣ်အဂီၢ်န့ၣ် ပှၤကညီ ပှၤကညီခိၣ်နၢ်ခဲအံၤတဲသုနီၤ, မ့ၢ်ဘၣ်လၢအဒုၣ်ဒါဒုး အမ့ၢ်ပှၤမံၤဒိၣ်သၣ်ဒိၣ် ယိၤစမံမံသးဟါ မ့ၢ်ဘၣ်ကီဘၣ်ခဲ ဆန္ဒပြထံၣ်န့ၣ် ပှၤလူၤမၤသံအီၤ ဘၣ်ကီဘၣ်ခဲ ဆှၢဖျိးညီဝဲတဂၤဝံၤတဂၤ တတွဲဝံၤတတွဲ, မ့ၢ်ဘၣ်လၢအပှၤကလုာ်ပှၤကညီဖိန့ၣ် အတဟူးဒီးဝါဒီးနီတစဲးဘၣ်တဲနၤ, အဃိန့ၣ်က့ၤဆိကမိၣ်ထံပှၤကညီခိၣ်နၢ်ဒ်အံၤ ယတတဲဘၣ်တဲနၤ, ယမ့ၢ်တဲဒီးအသီၣ်တလိၤဘၣ်မး, ယဘၣ်ထံၣ်သးထးခိၣ် ယ UN ခိၣ်နၢ်, ဖဲမ့ၢ် UN ဒီးအိၣ်ဒီး မ့ၢ်အသံလၢယိၤကီၢ်ဒီး ယိၤပလ့ၤမး ပှၤဘၣ်မူဘၣ်ဒါမး UN ကျါမး, မဲဆီးဖဲန့ၣ်အိၣ် ပှၤကညီခိၣ်နၢ်အိၣ်ဒီးဒီထၢဒီး အလဲၤပလီၢ်, ပှၤသူၣ်သးဆၢအစိၣ်ဒီးဟါ အသံအိၣ်ဆီၣ်ဟါ အိၣ်ဒီးဒီထၢဒီး ဘၣ်လီၤတဆှၢအီၤ တတဲဖျါတၢ်ဂ့ၢ်တၢ်ကျိၤမတၤလီၤ. တၢ်ဂ့ၢ်တၢ်ကျိၤဝဲကဘၣ်သ့ၣ်ညါဝဲသ့ၣ် အဝဲသ့ၣ်ကိးဂၤဒဲးန့ၣ်နီၤ အစိၣ်ဒီးသ့ၣ်တဖၣ်ဒီးမၤအီၣ်ဝဲဒၣ် social media လၢ YouTube အပူၤမ့ၢ်ဂ့ၤ ကဲဝဲဒၣ်မ့ၢ်သမံမ့ၢ်ဂ့ၤ လၢအဝဲဒၣ် အဝဲပကတဲလဲၣ် ဘီကီးပူၤမ့ၢ်ဂ့ၤ အိၣ်ဒီးတၢ်ကရၢကရိ လၢမဲဆီးပူၤအိၣ်ဒီးတၢ်ကရၢကရိသ့ၣ်တဖၣ်န့ၣ် သ့ၣ်ညါဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တမ့ၢ်လၢပှၤမၤသံဘၣ်, တမ့ၢ်လၢအကစၢ်မၤသံလိာ်သးဘၣ်, ပှၤမၤသံန့ၣ်သ့ၣ်ညါဒၣ်လီၤ. ဘၣ်ဆၣ်သနာ်က့ တဂၤမးလၢတအါထီၣ်အကိာ်ပူၤဘၣ်, တဂၤမးလၢ တဃုစဲးသွဲးလိာ်သးလၢယိၤခိၣ်နၢ်လၢကမၤလူၤတၢ်ဂ့ၢ်တခါဘၣ်. ဒီးဒ့ဖိတဂၤန့ၣ် အဝဲအိၣ်ဒီးအ passport မိၢ်မိၢ်နီၢ်နီၢ်လီၤ. အိၣ်ဒီး passport မိၢ်မိၢ်နီၢ်နီၢ်ဒၣ်လဲာ်န့ၣ် အဝဲကဲဒၣ်ယသိးဒီးလၢအဝဲကဲဒၣ် ပှၤကညီလၢတမ့ၢ်လၢ ကဲသိးဝဲပအိၣ်ဒဲကဝီၤပူၤန့ၣ် ပကီၢ်ပယီၤတၢ်ဂီၤတအိၣ်ဘၣ်, ပယိၤကီၢ်တၢ်ဂီၤတအိၣ်ဘၣ်, အဝဲပကဲဒၣ်ပကဲပှၤကညီနီတဂၤဘၣ်, မ့ၢ်သံနာ်က့န့ၣ် ပသးသမူန့ၣ် တမ့ၢ်တၢ်နီတမံၤမံၤ. ပမ့ၢ်ဘၣ်တဲဒၣ်ဒ့ဖိအဲၣ်စ့မူတဂၤအံၤန့ၣ်, ဒ့ဖိအဲၣ်စ့မူတဂၤ မ့ၢ်ဘၣ်တဲန့ၣ် အ passport အိၣ်မိၢ်မိၢ်နီၢ်နီၢ်လီၤ. ပှၤမ့ၢ်ဃုဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ်, ပှၤမ့ၢ်ဃုတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ် ပှၤတဟံးအရ့ဘၣ်, ပှၤတ process ဝဲ case ဘၣ်န့ၣ် ယဆိကမိၣ်န့ၣ် အလီၢ်တအိၣ်ဘၣ်မး. အတအိၣ်ဘၣ်, အတအိၣ်ဘၣ်. အဓိကလၢပှၤခိၣ်ပှၤနၢ်ဖဲန့ၣ်မ့ၢ်ဂ့ၤ, ပှၤကညီလၢအသ့ၣ်ညါထွဲတၢ်မ့ၢ်ဂ့ၤ, ပှၤကညီလၢ အမံၤဒိၣ်သၣ်ဒိၣ်မ့ၢ် YouTube လိၤလိၤ အစိဒီးလိၤလိၤ အအဲၣ်စၢၤလိၤလိၤတခါန့ၣ် ဘၣ်တဲဖျါကဘၣ်ဆိကဘၣ် ဂုာ်ကျဲးစၢးမၤသးမး. ဟူးဒီးဟူးဒီးဒ်ပှၤကညီဖိမၤစၢၤသး ပှၤကညီဖိမ့ၢ်လိၣ်ဘၣ်တၢ်မၤစၢၤမ့ၢ် မ့ၢ်လိၣ်ဘၣ်တၢ်တိမၤစၢၤမး နကိးလီၤတၢ်သ့မးမး. ဒီးဒ်အံၤဘျီပှၤကညီဖိကဒဲကဒဲတမၤစၢၤလိာ်သးန့ၣ် အဘၣ်မနုၤလဲၣ်. ယကဲအဃိန့ၣ် ယတဲနၤ မ့ၢ်ဘျီန့ၣ် ပှၤမ့ၢ်တဲလိာ်သးန့ၣ် ယတဲသးလၢယကဲပှၤကညီတဘူၣ်ဘၣ် ယမဲာ်ဆှးတၢ်ဂ့ၢ်ဝဲန့ၣ် ယတဲနၤ ဃုာ်ဒီးဃုာ်ဒီးပှၤကညီဖိမၤစၢၤသးပှၤကညီဖိ တၢ်ဂ့ၢ်ကကယၤတဲတဘူၣ်နီတဂၤ ဃုအီၣ်တဘူၣ် အိၣ်ဘံၣ်ပြံ သီသဲတဘူၣ်နီတဂၤလၢၤဒီး တကးဒံးဘၣ်န့ၣ် ပထံၣ်ဘၣ်စ့ၢ်ကီးလၢပှၤကညီတနီၤနီၤန့ၣ် အဝဲဒၣ်အဖျါလၢအပာ်သးလၢအဆၢထၢၣ်လၢအပှၤကလုာ်အဂီၢ်, အဖျါလၢအပာ်သးလၢပှၤတဝၢအဂီၢ်, အဖျါလၢအပာ်သးလၢပှၤဘၣ်ကီဘၣ်ခဲအဂီၢ်, လၢအမ့ၢ်ဝဲဒၣ်အစိဒီးဒီဒူၣ်ဒီထၢလၢယိၤကီၢ်အပူၤလၢအဝဲသံအိၣ်တဒူၣ်န့ၣ်နီၤ, အမ့ၢ်ဟိးထီၣ်န့ၣ် အဝဲမၤတၢ်ကလဲၣ်နီၤ, အမၤတၢ်ယလဲၣ်, သးခုဒိၣ်မးလၢ နသုဆီၣ်ထွဲမၤစၢၤပှၤလၢ YouTube သုဟဲကွၢ်ပ YouTube, ဘၣ်ဒီးသးခုဒိၣ်မးလၢ နသုဟဲအါပ့ၤပှၤ, ဘၣ်ဆၣ်သနာ်က့ ပမ့ၢ်ထံၣ်ဘၣ်က့ၤလၢပှၤဘၣ်အပှၤကလုာ်ဘၣ်ကီဘၣ်ခဲမ့ၢ်ဂ့ၤ, အပှၤကလုာ်တၢ်ဖံးတၢ်မၤတမံၤဂ့ၤတမံၤလၢအပှၤကညီဖိအသဝီဖိသ့ၣ်တဖၣ်မ့ၢ်ဘၣ်တမံၤမံၤန့ၣ် အဝဲသ့ၣ်လူၤဝဲတဘူၣ်ဘၣ်. အဝဲသ့ၣ်သးခိၣ်လၢအစ့ကလၢာ်ပယၤ, တထံၣ်နီၢ်ဆိဟးလီၤဘူၣ်တၢ်ဘၣ်. တုၤလၢန့ၣ် မ့ၢ်ကၠီလဲၣ်စ့တကဒိၣ်န့ၣ် အအံၤနီၤ လၢသုတၢ်မၤစၢၤပှၤ လၢသုတၢ် support ပှၤအဃိန့ၣ် ပန့ၢ်ဘၣ်ဆံးစ့ၢ်, ပှၤတဒူၣ်န့ၣ်န့ၣ် မ့ၢ်သ့မ့ၢ်ဘၣ်န့ၣ်မး, ယကတဲသု သုတကြၢးဆီၣ်ထွဲမၤစၢၤပှၤတဒူၣ်, သုတဘၣ်လိၣ်လဲၤကွၢ်နီၣ်ဆိအ YouTube, သုတဘၣ်လိၣ်လဲၤကွၢ်နီၣ်ဆိအ Facebook ဘၣ်, အဘျုးတအိၣ်ဘၣ်မး. ဒီးအမ့ၢ်ကလီၤနတဲန့ၣ်ဘၣ်, အဟးကွၢ်ကဒီးအစ့ယိၤတကဒိၣ်ခံကဒိၣ်န့ၣ် ပျးလီၤဝဲဒၣ်, အစိယိၤဃးသံအိၣ်တဒိၣ်မး, အစိယိၤဃးသံအိၣ်တဒိၣ်န့ၣ်, ဒီးဒိၣ်ပိာ်မုၣ်ကျါန့ၣ် တလီၤဆီတယၤက့ဘၣ်. ဒီးဒိၣ်ပိာ်မုၣ်တလီၤဆီတယၤဘၣ် ယတဲနၤ ယၤမးန့ၣ် ယမ့ၢ်ပျံၤသးမး ယကဂ့ၤဒံး. အဒိၣ်ပိာ်မုၣ်တလီၤဆီတယၤဘၣ် ဒီးဟးလံလါကဒီးအစ့ယိၤတဘၣ်ခံဘၣ်တဘ့ၣ်ခံဘ့ၣ်, နမ့ၢ်လံလါကကန့ၣ်ဒီး နမၤစၢၤမး ဘဲကျိးခဲခဲ တၢ်ဆါဟံၣ်လိာ်ဘၣ်တၢ်မၤစၢၤ, အခဲခဲမး ပှၤသံတၢ်ဂ့ၢ်တၢ်ကျိၤမတၤလၢ လူၤစၢၤမၤစၢၤမး, ကန့ၣ်တမၤစၢၤ န့ၣ် နဆိကမိၣ်လၢဘၣ်ဃးဒီးတၢ်ဂ့ၢ်ဝဲအံၤန့ၣ်, အဝဲဒၣ် ဘၣ်ဃးဒီးတၢ်ဂ့ၢ်ဝဲ ပှၤမ့ၢ်လူၤဘၣ်ဖုးတၢ်ဂ့ၢ်တခါအံၤသၢပျၢၤ, ပှၤကညီလၢကဆၢထၢၣ်လၢတၢ်မ့ၢ်တၢ်တီမ့ၢ်အိၣ် အ lawyer မ့ၢ်အိၣ် ယိၤမ့ၢ်ဃုမၤစၢၤပၠးန့ၣ်, ဘၣ်ဃးဒီးတၢ်ဂ့ၢ်ဝဲန့ၣ် နဲဘၣ်ဃးလၢကျိၣ်စ့တၢ်ဆီၣ်ထွဲမၤစၢၤန့ၣ် နဲနသးကအိၣ်မၤစၢၤထဲလဲၣ်. ဒီးဒၣ် နကမၤစၢၤခါဒၣ်ကွၢ်လၢအဝဲသ့ၣ်သ့ၣ်မၤလီၤ, မၤဝဲပတီၢ်မ့ၢ်ထူၣ်ထီၣ်ဘး မ့ၢ်လီၤတံၢ်လီၤဆဲး မ့ၢ်သ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဒီး ဒ်အတဲဝဲအသိးဒီး ဘၣ်ဟ့ၣ်ဆၢကဒါက့ၤဝဲအီၤန့ၣ် န့ၣ် ထံဖိကီၢ်ဖိကမျၢၢ်ကိးဂၤဒဲးသုသ့ၣ်ညါနီၤ. ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပဝဲဒၣ်ပှၤမၤနၢၤပပှၤကလုာ်ဖိလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ ထံဂၤကီၢ်ဂၤမ့ၢ်ဂ့ၤန့ၣ် ပအဲၣ်ဒိးလၢတၢ်မ့ၢ်တၢ်တီ မ့မ့ၢ်လၢကျိၣ်စ့အဃိ လူၤတဘူၣ်ဘၣ်လူၤတန့ၢ်ဘၣ်ခိၣ်ဧါန့ၣ် ပဝဲဒၣ်ပှၤကညီလၢထံချၢကီၢ်ချၢသ့ၣ်တဖၣ်မ့ၢ်ဂ့ၤ ပှၤကညီလၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ ပှၤကညီလၢကီၢ်ပယီၤသ့ၣ်တဖၣ်မ့ၢ်ဂ့ၤန့ၣ် ကငါလီၤယၢၤကန့ၢ် ကငါလီၤယၢၤထဲလဲၣ်. ကလူၤလၢတၢ်ဂ့ၢ်တခါအံၤလီၤတံၢ်လီၤ တၢ်ဂ့ၢ်ဝဲန့ၣ်မ့ၢ်လူၤညီညီဖိလီၤ မ့ၢ်လၢကီၢ်အမဲရကၤကီၢ်န့ၣ် အဘၣ်လဲၣ် သဲသ့ၣ်အိၣ်ဒီတဂၤဒံးဒီးတၢ်ပိာ်မုၣ်တဂၤန့ၣ် ပှၤသံဖဲလၢဟံၣ်တဖျၢၣ်န့ၣ်အပူၤန့ၣ် ပှၤတဂၤန့ၣ်အိၣ်ဖဲန့ၣ်လီၤဒီး လၢတသ့ၣ်ညါတၢ်ဂ့ၢ်တၢ်ကျိၤဘၣ်န့ၣ် အလီၢ်တအိၣ်ဝဲ, နစ့ၣ်စ့တဖျါဘၣ်န့ၣ် အလီၢ်တအိၣ်ဘၣ်. တဝဲန့ၣ်န့ၣ် နတလိၣ်လၢၤလၢလါစ့ဖီသ့ၣ် နတလိၣ်လၢၤလၢကီကီသ့ၣ် နတလိၣ်လၢၤလၢအစိၤဒီးလၢဃၣ်ဃၢၤလၢၤဘၣ်. သဲသ့ၣ်န့ၣ်အိၣ်ဖဲန့ၣ်လီၤဒီး အဃိန့ၣ် အဃိသတးန့ၣ် ပမ့ၢ်ဘၣ်က့ၤကွၢ်တၢ်ဂ့ၢ်ဝဲ ပမ့ၢ်လၢအမိၢ်အပၢ်တကပၤ တဘၣ်သးဃုသ့ၣ်ညါတၢ်ဂ့ၢ်တၢ်ကျိၤလၢၤဘၣ်ခီဒီး ပသူၣ်မုာ်ကသးမုာ်ခံပီၤအခံလၢအတၢ်ပျံၤတၢ်ဖုးလၢအတၢ် safety သ့ၣ်တဖၣ်န့ၣ် တၢ်ဂ့ၢ်ဝဲန့ၣ် ပတဘၣ်သးမၤထီလၢၤဘၣ် ကဲအံၤကဲန့ၣ်လၢအမိၢ်အပၢ် ယသ့ၣ်ညါအမိၢ်အပၢ်န့ၣ် သူၣ်တမုာ်သးတမုာ်ဘၣ်. ဝဲဒၣ်ပကဲအ fan အဃိသတးန့ၣ် ပသူၣ်တမုာ်သးတမုာ်ဘၣ်. ဘၣ်မတၤဒုးအဃိသတးလဲၣ် ပထံၣ်ဘၣ်စ့ၢ်ကီးလၢတၢ်ဂ့ၢ်ဝဲ တၢ်ဂ့ၢ်တခါအံၤန့ၣ် ပကဘၣ် တၢ်ဂ့ၢ်တခါအံၤန့ၣ် ပမၤမ့ၢ်ဖျါထီၣ်န့ၣ် လၢထံအဝဲဒၣ်ယိၤကီၢ်ပူၤနာ်က့ လၢခံပပှၤကလုာ်သ့ၣ်တဖၣ်န့ၣ် တဘၣ်တၢ်မၤသံအီၤ ကလီကလီယဲအံၤလၢၤဘၣ်. အဝဲဒၣ်ကပတုာ်အါထီၣ်မ့ၢ်နီၤ ပဒွးန့ၣ် ဒီးမ့ၢ်ဝဲန့ၣ်တၢ်နဘၣ်လီၤ ပမ့ၢ်မၤဖျါထီၣ်တၢ်ဂ့ၢ်တၢ်ကျိၤ မ့ၢ်ဖျါထီၣ်မး ပပှၤကလုာ်ပှၤကညီမ့ၢ်ဂ့ၤ အမ့ၢ်မၤတၢ်မံၤမံၤမ့ၢ်ဂ့ၤ အတဘၣ်သံခလီလၢတၢ်ဂ့ၢ်အလၢအဘျုးတအိၣ်ဘၣ် အတဘၣ်သံခလီလၢၤဘၣ်မး. ပမ့ၢ်မၤ မ့ၢ်ဖျါပှၤတၢၢ်န့ၣ် မ့ၢ်ဝဲ နစိၤကၠီၤဟါ တၢ်ကျါန့ၣ် ပှၤကျါန့ၣ် အစိၤကၠီၤဟါအသံအိၣ်စီၤ ပှၤကျါကျါန့ၣ် အိၣ်ထဲနီၣ်ထဲအကစၢ်စံးဘှါယဲလီၤ. နီၣ်လၢယကစၢ်စံးဘှါယဲ တၢ်အီၣ်တၢ်အီယဆါန့ၣ် ကဟးထီၣ်ပှဲၤန့ၣ်ပှဲၤန့ၣ် ဟဲအီၣ်လီၤလၢယဆဲး ယဆါအီၣ်ပှဲၤန့ၣ်ပှဲၤန့ၣ် သ့ၣ်ညါထဲဝၤလၢအဟၢပူၤလီၤ. ဝၤဖှီၣ်လၢအဟၢပူၤ လၢကမၤစၢၤပှၤကလုာ်လၢကဆီတၢ်မ့ၢ်တၢ်တီ ကတဲသကိးတၢ်မ့ၢ်တၢ်တီ ကဒုးဖျါထီၣ်ဝဲ Sister ဟဲထီၣ်တဂၤဒီးလံတဲဒၣ် တၢ်ဂ့ၢ်တၢ်ကျိၤလၢပကမ့ၢ်ဘၣ်ငါလီယၢၤ မတၤဒုလၢတၢ်ဆီၣ်ထွဲမၤစၢၤလၢကျိၣ်စ့တကပၤန့ၣ် ယဲစ့ၢ်ကီးယကမၤစၢၤလီၤန့ၣ် ဟဲဖျါထီၣ်လံထံဧါ. ဝဲပှၤကညီဖိန့ၣ် Karen love Karen လီၤ ပှၤထံချၢကီၢ်ချၢန့ၣ် Karen love Karen လီၤနီၤ. အဝဲန့ၣ်န့ၣ် ရှင်းရှင်းလီၤ. အန့ၣ်ဟဲလီၤတဂၤဒီးလံ ကမၤစၢၤစ့ၢ်ကီးလီၤ. အကလီၢ်စါလဲၣ်. အဝဲနီၤ ယကတဲနၤ နက့ၤဆိကမိၣ်ထံထံန့ၣ်မး ပဝဲနာ်က့ ပအိၣ်လၢကီၢ်ချၢဒူၣ်အံၤ ပက့ၤလီၤဟးလၢယိၤကီၢ်ကီၢ်ပယီၤတဘူၣ်လၢၤဘၣ် တ safe လၢၤဘၣ်. နသ့ၣ်ဒိၣ်န့ၣ် သ့ၣ်က့ၤနထံၣ်, ဝၤက့ၤနထံၣ်, ထံကျိက့ၤနထံၣ်, ပှၤကညီက့ၤနတထံၣ်ဘၣ်. ပှၤညါမုၢ်နၤမုၢ်နၤ နက့ၤထံၣ်ပှၤတွံၢ်နၤတဂၤတဂၤ နသံခီလီလီလၢအဘျုးတအိၣ်ဘၣ်လီၤ ယတဲနၤ. အဃိသတးန့ၣ် လီၤပျံၤနၤမး ပှၤကညီဧၢ, သုမ့ၢ်က့ၤဟးဒီး ကၠီၣ်ထံသးက့ၤ ပှၤကညီန့ၣ်နာ်အီၤလၢ ဝဲဟး represent တဂ့ၤ. ယဲယနာ်ပှၤကညီနီတဂၤလၢၤဘၣ်. ဟဲလီၤတဂၤဒီး I will support. အဃိသတးန့ၣ် မ့မ့ၢ် I will support this case. Okay, you see how many people will be supporting. နကွၢ်စၢ် နၤလယၤပမၤသကိးတၢ်လံ, ပမ့ၢ်ဘၣ်ဃးဒီးတၢ်ဂ့ၢ် ပတဲနၤပှၤလူၤ case case န့ၣ် က့ကလၢာ်ယၤ အကလီၢ် 10 တတုၤဘၣ်. ဘၣ်မနုၤအဃိသတးလဲၣ် တၢ်ဂ့ၢ်ဝဲန့ၣ် ဖျါဝဲဒၣ်ပျီပျီရှဲရှဲလၢအကဝဲဖျါထီၣ်ယိယိဖိရှဲရှဲဖိ ညီညီဖိတခါလီၤ. တဘၣ်လီၢ်နဘၣ်ဟး digging လၢအဝဲဒၣ် investigate very hard ဘၣ်. ဘၣ်ဆၣ်သနာ်က့ သဲးသဲးလၢပှၤတအဲၣ်ဒိးမၤဘၣ် ပှၤတအဲၣ်ဒိးပာ်ဖျါဘၣ်လၢတၢ်ဘံၣ်တၢ်ဘၢ အိၣ်န့ၣ်လီၤ ဘၣ်ပျံၤတၢ် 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 ပျံၤတပှၢ်တၢ်တၢ်ဖဲန့ၣ်န့ၣ် သံကလီကလီဒီးယုၢ်န့ၣ် အဃိသတးန့ၣ်မး ဝဲကျိၣ်စ့န့ၣ် ယတဲနၤ ပမ့ၢ်အိၣ်မူန့ၣ် ကျိၣ်စ့န့ၣ် မုၢ်ဆ့ၣ်ထီၣ်ပလဲၤဃုန့ၣ်လီၤ. ပှၤသးသမူတဖျၢၣ်န့ၣ်န့ၣ် အဝဲဒၣ်အမ့ၢ်လီၤမၢ်န့ၣ် က့ၤပှ့ၤကဒါလၢစ့တန့ၢ်ဘၣ်. We support if these people take it serious. You see, another person will be supporting. မတၤက open case လဲၣ်န့ၣ် ယၤနာ်က့ န့ၣ်တဂၤဒီးလံ. It's already 10 people. 10 people န့ၣ် $500, $500 each person န့ၣ် ကွၢ်ဘၣ်စၢၤဘၣ် န့ၢ်လံအကလီၢ် 10 10 ဘျဲၣ်. မၤကီပှၤကညီလၢမ့ၢ်အဲၣ်ဒိး support န့ၣ် အဝဲ ကွဲး message လၢ အဝဲဒီပုၢ်ဝဲၢ်မုၢ်စကဲမိၢ်န့ၣ် ပက support လီၤယဲၢ် ယၤန့ၣ်က့ ယကမၤလီၤ. ယကမၤ ယၤဒုး ယကမၤပှၤတၢၢ်လီၤဘၣ်. ဝဲန့ၣ် အဝဲမူတံၤထီၣ်သးလၢပှၤ I will also support too. You see how many people will be support for this case because it's not fair. I'm in too. You see another person. It's almost 15 person here. နသုထံၣ်ဧါန့ၣ် တၢ်မ့ၢ်တၢ်လၢ Yes, me too. You see 16 people. Sister, you know this case, people need to know the truth. I will support too. You see? 100% right, my favorite Karen girl. We also will be support in this case, of course. နထံၣ်ဧါ, အဃိသတးန့ၣ် ပမ့ၢ်ဘၣ်တဲန့ၣ် ကျိၣ်စ့န့ၣ် တမ့ၢ်တၢ်ဂံၢ်စၢ်ဘါစၢ်လၢဟံၣ်ဖိဃီဖိသ့ၣ်တဖၣ်အဂီၢ်ဘၣ်. တၢ်ဂံၢ်စၢ်ဘါ I will support as well. You see another person. ကျိၣ်စ့န့ၣ် တမ့ၢ်လၢတၢ်ဂ့ၢ်ကီလၢအဝဲဒၣ်ဟံၣ်ဖိဃီဖိ အဝဲဒၣ်ကလဲၤ case တခါအံၤလၢကထီၣ်ဝဲဒၣ်အဂီၢ်ဘၣ်. တၢ်ဂ့ၢ်ကီန့ၣ်လၢ ပှၤဆ့ဆးမူ တၢ်မၤအၢမၤသီ တၢ်ဆီၣ်သနံးအဖီခိၣ်လဲၣ်လဲၣ်လီၤ. I will support too. Me too. Look, everybody will be supporting. 472 people watching and they all supporting. Can you imagine, sister? And this kid, how many people interested in? Yes. အဃိသတးန့ၣ် ပှၤကညီလၢယိၤကီၢ်န့ၣ် သုတၢ်ဂံၢ်စၢ်ဘါစၢ်အိၣ်လၢသုကငါ lawyer ဘၣ်, lawyer သုဃုတဘၣ်ဘၣ်. ကိးတက့ၢ်. ဒီးအဃိသတးန့ၣ် မ်ပတဲမ့ၢ်ဝံၤလံမ့ၢ်ဧါ, ပှၤကညီအိၣ်လၢယိၤကီၢ်န့ၣ် သုတဲလၢသုမၤလၢပှၤကလုာ်ယီၤလူမး, သုကျိၣ်သုစ့တၢ်လိၣ်တၢ်လဲၤမ့ၢ်အိၣ်ဒီး တဲသကိးမၤသကိးဒီးပှၤမး မ့ၢ်ဧါ. အအံၤဒုးဃုအီၤတဘူၣ်နီတဂၤဒီး လၢတၢ်ဂ့ၢ်မနုၤအဃိလဲၣ်. လၢတၢ်ဂ့ၢ်မနုၤအဃိလဲၣ်န့ၣ် ပသ့ၣ်ညါလီၤ. နီၣ်ဂံၢ်တၢန့ၣ် အမိၢ်အပၢ်တၢ်ဘံၣ်တၢ်ဘၢ ဘၣ်ဆၣ်သနာ်က့ဒီး အမိၢ်ပၢ်တၢ်ဘံၣ်တၢ်ဘၢနာ်က့န့ၣ် ဝဲန့ၣ်ဒုးပဘၣ်နၢ်ပၢၢ်အမိၢ်ပၢ်မ့ၢ်တတူၢ်လိာ်တဘၣ်နီတမံၤဘၣ်. တၢ်မ့ၢ်သးပှၤကညီလၢအဝဲသ့ၣ်ညါတၢ်တတဲတၢ်ဘၣ်တခါန့ၣ်န့ၣ် အဝဲလီၤသးဘၣ်ဒိမး. အလီၤသးဘၣ်ဒိန့ၣ် ဘၣ်တဲတဂ့ၤ, အလီၤဆါသးမ့ၢ် လီၤသးအံၤဂံၢ်လဲၣ် တဲမးတဘၣ်ဘၣ်. အဝဲန့ၣ် အဝဲကဲထီၣ်ပှၤကညီတဂၤလၢအလုၢ်ဒိၣ်ပှ့ၤဒိၣ်လၢပပှၤကလုာ်အဂီၢ်ဖးညါ, အဝဲကဲထီၣ်ပှၤကညီတဂၤလၢအဝဲဒၣ်အကဲဘျုးကဲဖှိၣ်ခါဆူညါဒီဒူၣ်ညါ, ပှၤလုၢ်ပှၤကညီလၢအလုၢ်အိၣ်ပှ့ၤအိၣ်ဒီတဂၤညါထံဧါ. ယကတဲမ့ၢ်နၤန့ၣ် တၢ်လၢပဝဲပကဲထီၣ်ပှၤကညီန့ၣ်မ့ၢ်, ပှၤကညီတဂၤတဂၤလၢအလုၢ်အိၣ်ပှ့ၤမ့ၢ်အိၣ် မ့ၢ်မၤစၢၤပှၤကလုာ် အမ့မ့ၢ်ဖိလၢအဂ့ၤတဂၤ မ့မ့ၢ်ပှၤကညီလၢအဂ့ၤတဂၤန့ၣ် ပှၤမၤသံအီၤဆိကၢ တၢ်မ့ၢ်သးပတဲတၢ်ခဲခဲအံၤန့ၣ် ဒီပုၢ်ဝဲၢ်သ့ၣ်ကိးဂၤဒဲးနီၤ ကနၣ်မ့ၢ်ရှင်းနီၤ. ပတဲတၢ်ခဲန့ၣ်လၢပကအိးထီၣ် case လၢအမိၢ်အပၢ်တသ့ၣ်ညါဘၣ်တမ့ၢ်ဘၣ်, ပတဟးအိးထီၣ်တၢ်နီတမံၤဘၣ်. တၢ်သးတၢ်ခဲန့ၣ် ဝဲကဲဒၣ် discussion ဘၣ်ဃးဒီးဝဲဒၣ် အဝဲဒၣ်တၢ်မၤတရီတပါဒၣ်ပပှၤကလုာ် လၢတၢ်တမ့ၢ်တတီဘၣ်အဖီခိၣ်, ဒီးဘၣ်မနုၤအဃိလၢတၢ်တမ့ၢ်တတီဘၣ်အဖီခိၣ်န့ၣ် အဖျါထီၣ်န့ၣ် ပှၤမၤတဘူၣ်ဘၣ်လဲၣ်. အဃိန့ၣ် ပပှၤကညီဖိသ့ၣ်တဖၣ်န့ၣ် အဝဲဒၣ်ပပှၤကညီဖိသ့ၣ်တဖၣ်န့ၣ် အပျံၤတၢ်လၢ တၢ်ဂ့ၢ်သ့ၣ်တဖၣ်အံၤန့ၣ် နကွၢ်ဘၣ်စး ပတဆီဘၣ်တဆီ တစိၤဘၣ်တစိၤ ပဘၣ်လဲၤခီဖျိန့ၣ် သုဆိကမိၣ်ပျးနီၤ. နဖးစးတခါန့ၣ် တဲဝဲလဲၣ် အမ့ၢ်တဲပှၤ, အမ့ၢ်တဲပှၤ ပှၤကမၤသံအီၤအပျံၤတၢ်, အမ့ၢ်တဲပှၤ ပှၤကမၤသံအီၤအပျံၤတၢ်ဒီး ယတနၢ်ပၢၢ်ဘၣ်အကွဲးလံန့ၣ် အဝဲကဲထီၣ်ယသးဒီးလၢ ပှၤကညီလၢအသ့ၣ်ညါတၢ်မ့ၢ်တဲတၢ်ဟီဒ်န့ၣ် ပှၤကမၤသံအီၤကဲန့ၣ် အဝဲန့ၣ်ဟီဒ် ပကတဲလဲၣ်, ပဝဲဒၣ်ပပှၤကညီဖိအလုၢ်အလၢ်လီၤ. ဒီးပယီၤသ့ၣ်တဖၣ် ပဒုၣ်ဒါသ့ၣ်တဖၣ်အလုၢ်အလၢ်လီၤ. အဝဲန့ၣ်တမ့ၢ်တၢ်ဝဲဒၣ်တၢ်ကလီၤကမၢကမၣ်တခါလၢပဂီၢ်ဘၣ်. ဘၣ်ဆၣ်သနာ်က့တၢ်ဂ့ၢ်တခါအံၤန့ၣ် ဖးယံာ်လံဒီး အတတဲတၢ်နီတမံၤဘၣ် ပှၤတဂၤန့ၣ်သံညါန့ၣ်သံယဲသိးဒီးလၢ အတမ့ၢ်တၢ်နီတမံၤယဲသိး ဆၣ်ဖိကီၢ်ဖိယဲသိး နလဲၤခးအီၣ်ဆီ နလဲၤခးအီၣ်ထိၣ် နလဲၤခးအီၣ်လံဒီး အဃိန့ၣ် တၢ်ဝဲန့ၣ်န့ၣ် တဘၣ်ပသးတမုာ်ဘၣ်န့ၣ် ပတဲထီၣ်တၢ်လီၤ. ဘၣ်ဃးဒီးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကမၤခီဒ်န့ၣ် ပအဲၣ်ဒိးတဲဖျါထီၣ်ဝဲဒၣ်အဟံၣ်ဖိဃီဖိလၢ တၢ်ဂ့ၢ်ကီန့ၣ်အိၣ်လၢကျိၣ်စ့ဧါ. လၢ case တခါအံၤအဖီခိၣ်န့ၣ် မ့မ့ၢ်ကျိၣ်စ့န့ၣ် တၢ်လၢစ့န့ၣ် ပဃုန့ၣ်ပန့ၢ်လီၤ. လၢပှၤကညီ ပပှၤကညီဖိ ပပှၤကညီဖိကသံအါထီၣ် ပပှၤကညီဖိကဘၣ်တၢ်မၤအၢမၤသီအီၤ ဆီၣ်သနံးအီၤလၢ ကျဲတဘိအံၤန့ၣ် ဒ်သိးဒီးတအိၣ်အါထီၣ်လၢၤတဂ့ၤ, ပကဘၣ်မၤပတုာ်အီၤဒ်လဲၣ်န့ၣ် ဝဲဒၣ်ပ discussion ဟီလီၤ. မ့မ့ၢ်လၢကျိၣ်စ့န့ၣ် တဘၣ်နီတမံၤမံၤဘၣ်, ကငါလီၤယၢၤထဲလဲၣ်. ဝဲအံၤန့ၣ် တဘၣ်ဆဲးလီၤလၢကျိၣ်စ့ဂ့ၢ်ဘၣ်, ပမ့ၢ်ဘၣ်ကွၢ်က့ၤကယီယီန့ၣ် ဘၣ်ဆဲးလီၤသးလၢတၢ်ဆီၣ်သနံး, ဘၣ်ဆဲးလီၤသးလၢ ပှၤပျံၤတၢ်, တဲတၢ်မ့ၢ်တၢ်တီတဘူၣ်ဘၣ်. တၢ်ခဲခဲအံၤမး ပမ့ၢ်တတဲတၢ်မ့ၢ်တၢ်တီဘၣ်န့ၣ် နသုဆိကမိၣ်ပျးစါ, ပပှၤကညီဖိလၢယိၤကီၢ်ပူၤန့ၣ် အကသံကလီကလီန့ၣ် အိၣ်ဒီဒူၣ်ဒံး. လီၤတံၢ်ဧါ, လီၤတံၢ်ဒၣ်ဟီ. နမၤန့ၣ် ပှၤကီၢ်ချၢနာ်က့ က့ၤဟးလၢယိၤကီၢ်မ့ၢ်ဂ့ၤကီၢ်ဘၣ်ဘၣ်ပလီၢ်အသး, မ့ၢ်ပလီၢ်န့ၣ် လီၤမၢ်တဂၤဝံၤတဂၤလီၤမနၤကွၢ်. လၢအကၠိတဒူၣ်န့ၣ် တလီၤမၢ်ဘၣ်န့ၣ်, တၢ်တဒူၣ်န့ၣ် က့ၤမၤပ့ၤပိာ်တၢ်ဟီလီၤ. တၢ်တဒူၣ်န့ၣ် တမ့ၢ်လၢအဝဲကျၢၢ်သံဘၣ်တနၤ, က့ၤမၤပ့ၤပိာ်တၢ်လၢယိၤကီၢ်ပူၤန့ၣ် က့ၤမၤဒၢထီၣ်ပိာ်မုၣ်တဂၤတဂၤတဂၤ, ဘျီန့ၣ် ပိာ်မုၣ်တဒူၣ်န့ၣ် က့ၤမၤလၢပှၤဝၤတဂၤတဂၤတဂၤ, အဘျုးအဖှိၣ်တအိၣ်ဘၣ်က့ၤလီၤလၢယိၤကီၢ်တဒူၣ်န့ၣ်. ပှၤအဘျုးအဖှိၣ်န့ၣ် ပှၤကညီအိၣ်လၢကီၢ်ချၢတဒူၣ်အံၤလၢတကွၢ်ဘၣ်တဒူၣ်န့ၣ်လီၤ. ပှၤကွၢ်တဒူၣ်န့ၣ် အဘျုးအဖှိၣ်တအိၣ်နီတဂၤဘၣ်. က့ၤဟံးလၢပှၤဖိ, က့ၤဟံးလၢပှၤဝၤ, က့ၤဟံးလၢပှၤမါ, ဝံၤန့ၣ် ပှၤဟဲဆဲးထီၣ် phone န့ၣ် ပှၤဟဲဆဲးန့ၢ်ယၤလၢတၢ်ဂီၤတၢ်ဖီၣ် အမ့ၢ်ယတဲလီၤဘၣ်ညီ, ယတဲပလီၢ်သုဝံၤလံဒီး ဟံးတဂ့ၤပှၤကီၢ်ချၢန့ၣ် အိၣ်လၢအမါ, တကနၣ်တၢ်ဘၣ်, တကနၣ်တၢ်ဘၣ်လၢမ့ၢ်ယဟးတဲလီၤတၢ်, တမ့ၢ်လၢသုမံခါသုကိးယၤဘၣ်. အဃိသတးန့ၣ် လီၤသးအံၤန့ၣ် မ့ၢ်ဘၣ်က့ၤတဲက့ၤန့ၣ် sister, ပှၤက့ၤလီၤတဒူၣ်န့ၣ် ပှၤက့ၤကွၢ်အံၤတဲနၤ, တမ့ၢ်အဘျုးအဖှိၣ်က့ၤလီၤလၢတၢ်ဘျုးတၢ်ဖှိၣ်နီတဂၤဘၣ်. ဒီးက့ၤကွၢ်က့ၤလံလၢ်န့ၣ် ထါဘၣ်ဒီး အက့ၤန့ၣ် အတမ့ၢ်အဘျုးအဖှိၣ်ဒီး အဲၣ်စ့မူတဂၤန့ၣ် အဝဲအဘျုးအဖှိၣ်အိၣ်မးပှၤန့ၣ် အပှၤကလုာ်အီၣ်ဘၣ်အကျိၣ်စ့ အပှၤကလုာ်အီၣ်ဘၣ်အဘျုးအဖှိၣ်, အမိၢ်ပၢ်နာ်က့အီၣ်ဘၣ်အဘျုးအဖှိၣ်, အဘၣ်လဲၣ်ဘၣ်လဲၣ်မၤသံအီၤယဲယဲစဲးစဲးတဘၣ်ဘၣ်န့ၣ်, လၢပှၤတကျိာ်တကျိာ်ပှၤတကျါသံတကျါနီၤ တမၤသံဝဲ အတဲ ယသးန့ၣ်ကိးကွံပသံ ယသးငွဲၣ်လိာ်ရၣ်ယဲ, ပှၤကညီလၢအဘျုးအဖှိၣ်အလုၢ်အပှ့ၤအိၣ်ဟီန့ၣ်ဧါ, မၤသံပသံတလီၤဆီဒီးဆၣ်ဖိကီၢ်ဖိ နးန့ၣ်ဆၣ်ဖိကီၢ်ဖိဒံး, ပှၤကညီလၢဟးကွ့လ့ကွၢ်လၢ် မုၢ်ထီၣ်တဘျီမုၢ်နီၤ လံၣ်လံလါကျူကျံကျူကျါကျါနီၤ, တဒွံၣ်ဝဲနီတဂၤဒီး ပာ်ဒံးဝဲအါထီၣ်အါထီၣ်အါထီၣ်, နမၤန့ၣ်နထံကီၢ်ကန့ၢ်နီတဘျီဘိလဲၣ်. တၢ်ဂ့ၢ်ဝဲအံၤန့ၣ် အတၢ်ဂ့ၢ်ဝဲအံၤန့ၣ် အဘၣ်ဆဲးလီၤသးလၢ တၢ်ဂ့ၢ်ဝဲအံၤန့ၣ် ပှၤမ့ၢ်ဘၣ်သးဟူးဂဲၤဘၣ်သးမ့ၢ်နီၤ, အတဖျါထီၣ်ဘၣ်အလီၢ်တအိၣ်ဘၣ်. တၢ်သက်သေထောက်ထားသ့ၣ်အိၣ်ခဲလၢာ်ခဲဆ့လံဒီး ပှၤကညီလၢနကဘၣ်လိးကဲးန့ၣ်, နကဘၣ်လိးကဲး အဝဲဒၣ် အဝဲပကတဲလဲၣ် ပှၤကညီလၢတယဲၢ်ခး နဘၣ်လိးကဲးန့ၣ် အိၣ်လံဒီး မုၢ်ညီဖိလီၤဒီး တမ့ၢ်တၢ်လၢအကီနဘၣ်ဟးဃုဘၣ်န့ၣ် အမိၢ်ပၢ် Facebook ဒီး ပတသ့ၣ်ညါဘၣ်, အဒ့မုၣ် Facebook ဒီး ပတသ့ၣ်ညါဘၣ်. ပမ့ၢ်သ့ၣ်ညါလီၤတံၢ်လီၤဆဲး ပကတဲသကိးဒီးမ့ၢ် တၢ်ဂ့ၢ်တၢ်ကျိၤတခါအံၤ ဘၣ်မနုၤဃိနလူၤတဘူၣ်ဘၣ်လဲၣ်. တၢ်ဂ့ၢ်တၢ်ကျိၤခါအံၤ ဘၣ်မနုၤဃိနအီၣ်နထးခိၣ်တဘူၣ်ဘၣ်လဲၣ်. ခီဖျိလၢတၢ်ဆီၣ်သနံးဒၣ်လၢမတၤဒုအဃိလဲၣ်. ခီဖျိလၢတၢ်ဆီၣ်သနံးဒၣ်လၢနကျိၣ်နစ့တအိၣ်ဘၣ်အဃိဧါ. ခီဖျိလၢတၢ်ဆီၣ်သနံးလၢပှၤဆီဆီနၤအဃိဧါ. အကဘၣ်တဲပၠးအံၤ နတသ့ၣ်ညါတၢ်ဂ့ၢ်တၢ်ကျိၤ ပမၤတသ့နီတမံၤ. အမိၢ်ပၢ်ဒီးစဲးသွဲၣ်တဘၣ်ဘၣ်, အပုၢ်ဝဲၢ်ဒီးစဲးသွဲၣ်တဘၣ်ဘၣ်, တၢ်ဂ့ၢ်တၢ်ကျိၤနစဲးသွဲၣ်တဘၣ်နီတခါ အဝဲအံၤန့ၣ် တၢ်ဂ့ၢ်ဝဲန့ၣ် သုနၢ်ဟူလၢ social media အဖီခိၣ်လီၤ. သုမ့ၢ်သ့ၣ်ညါမိၢ်ပၢ်ဒ့မုၣ်သ့ၣ်ဂ့ၤ တၢ်ဂ့ၢ်ဝဲဘၣ်သးလူၤဧါ, ဘၣ်သးလူၤန့ၣ် ကျိၣ်စ့အဃိဧါ. မ့မ့ၢ်ကျိၣ်စ့အဃိန့ၣ် ပှၤကညီဟီၣ်ခိၣ်ဒီတဖျၢၣ်က support က support ဝဲ, support ဝဲ ယဂဲၤန့ၢ်အီၤရံတနွံခံနွံန့ၣ် နလီယဲၢ်န့ၣ် အလီၤဝဲတဘူၣ်လီၤ. That's right. ပမၤတၢ်မၤ ပမၤတၢ်မၤနွံသီညါဒီး ခဲအံၤ ယအီၣ်လီၤလၢ Facebook ဝံၤ ဟ့ၣ်ယၤစ့တဂၤဒီးကပီၤတဂၤတပီၤ ကယဲၢ်ပှၤကညီလၢဟဲကွၢ်ယၤကျါ ယကဘၣ်ဟ့ၣ်လီၤယၤကိးဂၤဒဲး မ့ၢ်တဟ့ၣ်ယၤဘၣ်န့ၣ် ယဃါဃီန့ၣ် ဟ့ၣ်လီၤယၤကိးဂၤဒဲးလီၤ မနုၤကွၢ်. That's right. ခီဖျိလၢနာ်က့ဒီး ဝဲပတၢ်ဟီဒီး ပမၤတသ့ဘၣ်တၢ်ဂ့ၢ်ကီအိၣ်တခါလၢ အမိၢ်အပၢ်မ့ၢ်ဂ့ၤ အဒီပုၢ်ဝဲၢ်မ့ၢ်ဂ့ၤ တအိးထီၣ်သး တအိၣ်ပၢဘၣ်အဃိန့ၣ် ပမၤတသ့ဘၣ် ဘၣ်ဘၣ်အိၣ်ခိးနၤကါအံၤလီၤ. မ့ၢ်အမ့ၢ် ပကနၣ်ကဲလီၤဒီးသးအ့န့န့ၣ် အသးအ့န့ဝဲ ပသးအ့န့အဃိသတးန့ၣ် ပတၢ်ပလဲၤမၤတၢ်မၤဘျီ ဒီးပှၤဆါကျါဝဲဒီး မၤယၤကွံာ်ကွံာ်ကွံာ် ယၤခီဒီး ယကမၤကမၣ်ဘၣ်တၢ်အံၤ အဃိသတးန့ၣ် ပမၤတသ့ဘၣ်. အမိၢ်ပၢ်မ့ၢ်ဂ့ၤ, အဒ့မ့ၢ်ဂ့ၤ တအိၣ်ပနံၤ, တစဲးသပှၢ်တအိၣ်ပနံၤ, တလိၣ်အလိၣ်ဘၣ်တၢ်မၤစၢၤဧါ တတဲတဲ, တလိၣ်ဘၣ်ဧါ တတဲတဲ, လိၣ်ဘၣ်တၢ်မၤစၢၤလၢတၢ်ဂ့ၢ်မတၤဒုဧါ တတဲတဲ, ပဝဲနာ်က့ပမၤတသ့ ပဘၣ်အိၣ်ဝဲဒ်အံၤန့ၣ် တၢ်သးပဘၣ်သ့ၣ်ညါတခါလၢ ပမ့ၢ်တဒိးန့ၢ်ဘၣ်တၢ်ခွဲးတၢ်ယာ်လၢဟံၣ်ဖိဃီဖိအိၣ်ဘၣ်န့ၣ် ပမၤတၢ်တသ့နီတမံၤဘၣ်. တၢ်မ့ၢ်သးလၢဟံၣ်ဖိဃီဖိတၢ်ကီတၢ်ခဲမ့ၢ်အိၣ်ဘၣ်ဖုး တၢ်တမံၤမံၤလၢဃုလီၢ်ယဲၢ်မ့ၢ်ဂ့ၤ, တၢ်ဖံးတၢ်မၤလၢကျိၣ်စ့မ့ၢ်ဂ့ၤန့ၣ် ပမၤစၢၤသ့နီၤ. ပမၤစၢၤသ့အဃိန့ၣ် ပအဲၣ်ဒိးဆှၢ message တခါအံၤ ပဝဲဒၣ်ပအဲၣ်ဒိးဆှၢဒၣ် message တခါအံၤလိၤလိၤလၢအဟံၣ်ဖိဃီဖိအအိၣ် တၢ်ကီတၢ်ခဲမနုၤလဲၣ်. ဒီးမ့မ့ၢ်လၢတၢ်ဘံၣ်တၢ်ဘၢမ့ၢ်တအိၣ်ဘၣ်လၢယိၤကီၢ်ပယီၤတကပၤန့ၣ် နဟံၣ်နဃီဝဲဆါအီၣ်ဝံၤ ဟဲထီၣ်အိၣ်လၢယိၤကီၢ်န့ၣ် နဖိမုၣ်အိၣ်လၢယိၤကီၢ်လီၤဒီး အိၣ်လၢယိၤကီၢ်မ့ၢ်တဘံၣ်တဘၢဘၣ်န့ၣ် UN role ပှၤကညီလၢခးလူၤဃုမၤ ကဲသိးဒီးလၢတၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးလၢပှၤလူၤဃုမၤသံနၤ မတၤဒုမတၤဒုကဲအံၤကဲန့ၣ်န့ၣ် UN န့ၣ်ဆၢတလၢနၤထံဃီလီၤ. ဝဲန့ၣ်န့ၣ် ပထံၣ်ဘၣ် case ဒီဒူၣ်ယဲၢ်ကဲန့ၣ် ဒီးအဃိသတးန့ၣ်မ့ၢ် ဒီး UN ဒူၣ်န့ၣ် အဝဲနီၢ်ကီၢ်န့ၣ် ကဘၣ်လဲၤဃ့တၢ်မၤစၢၤလၢ UN က့ၤ ကဲသိးလၢအမိၢ်ပၢ်တၢ်ဘံၣ်တၢ်ဘၢမ့ၢ်အိၣ်မ့ၢ်နီၤ ဟဲထီၣ်အိၣ်လၢယိၤကီၢ်ဧါ ဟဲထီၣ်အိၣ်လၢတၢ်လီၢ်တတီၤတီၤဧါ လဲၤအိၣ် Malaysia လဲၤအိၣ်ဖဲလဲၣ်ဖဲလဲၣ် တမၤနီတဂၤဂၤဘၣ် ပှၤတဒူၣ်န့ၣ် ပှၤတဒူၣ်န့ၣ် ယတဲနၤ နဘၣ်မၤလၢမၤအီၣ် Facebook မၤအီၣ် reel မၤအီၣ်ဒၣ် YouTube ဘျီဟးကွၢ်လီၤ. သးခုဒိၣ်မးလၢသုစံး သုအါပ့ယၤ သးခုဒိၣ်မးလၢသု support ယၤ ဘၣ်တကျၢၤသုလၢတၢ်ဂ့ၢ်တၢ်ကျိၤကဲထီၣ်ပှဲၤမံၤလဲၣ်န့ၣ် ဟး support တၢ်မုာ်နီတဂၤဘၣ်. မ့ၢ်အသယိဆီလိၤလိၤ သ့ၣ်ညါတဟးလံလါခွံခွဲးလိာ်သးနီၤ ဝဲဒၣ်အံၤ မ့ၢ်ပဖျိပတဖျိလံာ်စီဆှံကၠိဘၣ်အံၤ ပှၤပှၤဖျိလံာ်စီဆှံကၠိ ပှၤဟးလံလါတဘၣ်ဘၣ်န့ၣ် နမၤလၢပှၤမုၣ်ကီၤလံၢ်အကၠိဘျီဒီး လိၤတဲလၢၤဝဲလဲၣ်. အဃိန့ၣ် ဝဲအံၤန့ၣ် message လိၤလိၤလၢ ပှၤပရံသးသ့ၣ်တဖၣ်အဂီၢ် ဒီးပှၤကညီသရူးသရၣ်လၢမၤသကိးတၢ်လီၤ. ဘၣ်ဆၣ်သနာ်က့လၢပှၤတဲလၢမၤသံလိာ်သးတခါန့ၣ် ဒုးယတနာ်ဘၣ်မနုၤဃိသးလဲၣ် ယသ့ၣ်ညါဘၣ်အဂ့ၢ်အကျိၤတစံးတက့ၢ်န့ၣ် လၢအီၤန့ၣ် တနံၣ်ညါအံၤန့ၣ် ကက့ၤထီၣ်ကဒါလံာ်စီဆှံကၠိ ပှၤကညီတဂၤလၢအိၣ်ဒိၣ်လၢတၢ်ဘူၣ်တၢ်ဘါ ပှၤကညီတဂၤလၢဒိၣ်လၢ အဝဲဒၣ် လီၤဆီဒၣ်တၢ် Christian န့ၣ် အတမၤသံကြီလိာ်အသးဘၣ်. တၢ်လၢသးသမူတဖျၢၣ်အလုၢ်အပှ့ၤန့ၣ် အဝဲသ့ၣ်သ့ၣ်ညါတၢ်လီၤဖးလံာ်စီဆှံန့ၣ် ဒီး ပှၤကမၤ အကမၤသံလီၤကစၢ်သးယါလၢအခိၣ်သးဃံတဖျၢၣ်န့ၣ် ပှၤစၢ်ကါအီၤ ပှၤတီၢ်ပံၤတီၢ်ပူၤ ပှၤထိဝ့ၢ်ထီၣ်ဝဲ အကဘုးဒီတဖျၢၣ်န့ၣ်ကွၢ်န့ၣ်မး, အမဲာ်သးန့ၣ်မး ပှၤထိအညီသံညါသံ, အစုဒ့ခီၣ်ဒ့ ပှၤဝးလၢပှၤစုမဲာ်ဧါ မ့ၢ်ပှၤကူၣ်ဒီးဘျံးကနၣ်ဟီ အခီၣ်ဒ့, အခီၣ်ဒ့န့ၣ်က့ အဃံ, ဒီးပှၤစဲသံလိာ်သးဒီး ပှၤမၤသံလိာ်သးဒီး ပှၤကသံလၢ ပှၤမ့ၢ်စဲသံလိာ်သးဒီး ပှၤကိာ်ဘိကလါဝဲလၢပှၤကိာ်ဘိတခါယါ, ပှၤခီၣ်ဒ့ဂၤန့ၣ် အဃံဖျိးတၢ်ဖျိးဒီး အအဲၣ်ဒိးတဘှံးအဘၣ်မနုၤတၢ်ဂ့ၢ်မတၤလီၤဃိသဲး ပှၤကမၤန့ဆဲအီၤ ပှၤကမၤဒၢးမၤလီၤ, ပှၤကမၤအီၤ ကဘၣ်တူၢ်ဘၣ်တၢ်န့ၣ် ကထီၣ်ဘးလၢအနွံညါ ယဆိကမိၣ်သးန့ၣ် အနွံတကးဘၣ်, အဝဲဟဲက့ၤန့ၣ် 26 သီနီၤ, 26 သီ, အဝဲဟဲက့ၤန့ၣ် 26 သီ, အဝဲအသံန့ၣ်တုၤလၢ အဝဲဒၣ်ညါဒီး အဝဲသံန့ၣ်လၢ အဝဲဒၣ်လါထီၣ် 8 သီညါဒီး တချုးလၢအသံဘၣ်န့ၣ် နဆိကမိၣ်မးတဘူၣ်ဘၣ်, ပှၤကမၤ ပှၤကည့စဲအီၤထဲလဲၣ်မး နဆိကမိၣ်မးတဘူၣ်ဘၣ်. You can imagine. တၢ်မၤသးလၢ ပတဲလီၤတၢ်ပရှဲတၢ်သ့ၣ်တဖၣ်အံၤန့ၣ် တဘျီတခီၣ်န့ၣ် အမိၢ်အပၢ်မ့ၢ်ဘၣ်သးတဲဘၣ်သးနာ်က့န့ၣ် အဝဲကဲဒၣ် open, အဝဲသ့ၣ်ပ open န့ၣ် အဝဲသ့ၣ် heart လၢပတဲဖျါထီၣ်န့ၣ် အဝဲသ့ၣ်တူၢ်ဘၣ်တၢ်မုာ်ကဲန့ၣ် သ့ၣ်အိၣ်စ့ၢ်ကီးလီၤ. ပသ့ၣ်ညါလီၤ မိၢ်ပၢ်ဒုးသူၣ်တမုာ်သးတမုာ်နာ်က့ ဘၣ်သူၣ်မုာ်သးမုာ်ထွဲလၢလၢတၢ်ပျံၤတၢ်ဖုးသ့ၣ်တဖၣ်အဃိလီၤ. ဝဲန့ၣ်န့ၣ်တၢ်မ့ၢ်တၢ်တီလီၤ. ဒီးပှၤကညီတဲဂ့ၤလိာ်သးလၢအကလူးစၢၤတၢ်ဂ့ၢ်တၢ်ကျိၤကျါ တသီၣ်တသ့နီတဂၤလၢၤ. အဝဲအသံလၢာ်လၢတုၤလံ. အပျံၤလၢလၢအကိးမံၤနံၤကလီၤမၢ် အပျံၤလၢအဟံၣ်တၢးကလီၤမၢ်လၢယိၤကီၢ်ပူၤန့ၣ် အသံလၢာ်လၢတုၤလံ. ဒီး ယထံၣ်မၤသးတဲဝဲဒၣ် နယိၤကီၢ် နယိၤကျိာ်မ့ၢ်ဧါ, တၢ်မ့ၢ်တပျံၤဒီးန့ၣ် တၢ်မၤစၢၤလၢယိၤန့ၣ် တၢ်ဟ့ၣ်တၢ်ကပီၤလၢယိၤမ့ၢ်ဧါ, ဒီးလဲၤဃ့ဝဲတၢ်မၤစၢၤလၢယိၤပလ့ၤရူကဒံကဒါဒီးကသ့က့ၤဒီး မၤတမုာ်ဘၣ်မတၤလီၤ. ယိၤတဂၤဃီလၢယိၤ lawyer ဖးဒိၣ်တဂၤဃီလၢတၢ်ဖိသၣ်တဂၤန့ၣ် အညါစၢ်လီၤ. အဝဲကဲဝဲဒၣ် lawyer ဖးဒိၣ်တဂၤလၢအဟးမၤစၢၤဒၣ်ပှၤကညီလၢ ငါ lawyer တန့ၢ်ဘၣ်, အစ့တအိၣ်ဘၣ်, ပှၤကညီလၢအလိၣ်ဘၣ်တၢ်မၤစၢၤ လၢ lawyer တကပၤန့ၣ် အဝဲမၤစၢၤဘၣ်လီၤ. တလဲၤတဲသကိးတၢ်ဒီးအီၤဘၣ်လီၤ. တၢ်ယိၤဘၣ်ဒီးမ့ၢ်ဧါ, အိၣ်ယိၤကီၢ်မ့ၢ်ဧါ. မ့ၢ်ပှၤမ့ၢ်ဟ့ၣ်လီၤ ပှၤဟ့ၣ်လီၤတၢ် မ့မ့ၢ်လၢဟးမၤစၢၤလၢန့ၣ်လၢန့ၣ် ပှၤဟ့ၣ်လီၤတၢ် ဟ့ၣ်လီၤတၢ်မၤလီၤကပီၤမ့ၢ်ဧါ, လဲၤဟံးမၤမၤလီၤမ့ၢ်ဧါ, တၢ်ကကန့ၣ် နလဲၤတဲတသ့ဘၣ်မတၤလီၤ. လဲၤဃ့တၢ်မၤစၢၤတသ့ဘၣ်မတၤလီၤ. အန့ၣ်မၤစၢၤပှၤပှၤကလုာ်အီၤ, နမၤစၢၤနပှၤကလုာ်. တဲဒ် sister, အဝဲတဘျီတခီၣ်န့ၣ် နဘၣ် open what you have inside. တၢ်လၢပကဲထီၣ်ပှၤကညီန့ၣ် နအီၣ်ဘၣ်တၢ်လၢနပှၤကလုာ်န့ၣ် နဘၣ်မၤစၢၤအီၤက့ၤ. နကမၤလၢထဲ အံၤမၤစၢၤယၤ မၤစၢၤယၤ မၤစၢၤယၤ မၤစၢၤ နကမၤစၢၤကဒါပှၤကညီတအိၣ်ဘၣ်န့ၣ် ယအံၤလီၤ. အဝဲ နဃ့သံဒီဂၤလီၤ. ယကတဲနၤ ပှၤကညီဖိခဲခဲအံၤန့ၣ်မး အမၤအီၣ်ဝဲဒၣ် YouTube မ့ၢ်ဂ့ၤ, အမၤအီၣ်ဝဲဒၣ် အဝဲဒၣ် Facebook မ့ၢ်ဂ့ၤန့ၣ် နကွၢ်ဘၣ်တဂၤတဂၤန့ၣ် လၢအက့ၤမၤစၢၤကဒါတၢ်န့ၣ်အိၣ်စှၤလီၤ. ဒီးအဝဲသ့ၣ်န့ၢ်ကျိၣ်စ့သ့ၣ်တဖၣ်န့ၣ် န့ၢ်ဒၣ်လၢပှၤကညီလၢ တၢ်တဒူၣ်န့ၣ်အအိၣ်လီၤ. အန့ၢ်လၢကမျၢၢ်ကက့ၤမၤစၢၤကဒါကမျၢၢ်န့ၣ် တထံၣ်ကကြီဘၣ်. အဝဲသ့ၣ်က့ၤမၤလၢအကစၢ်တၢ်ကဲဘျုးကဲဖှိၣ်လီၤ. တနီၤနီၤန့ၣ် YouTube ပှ့ၤမးတလီၤဒံးဘၣ်ခီ ဟးလိၣ်ပာ်ဝဲစ့ ဟးလံလါ အဝဲသ့ၣ်လံလါဆူၣ်မး ဟးလိၣ်ပာ်ဝဲစ့ ဘၣ်က့ၤလီၤကဒါလံ. အဃိသတးန့ၣ် ပှၤသ့ၣ်တဖၣ်န့ၣ် တကြၢးလၢလၢပအါပ့ၤအီၤဘၣ်. ပမ့ၢ်ထံၣ်ပှၤကညီတဂၤလၢလၢအဝဲမၤအီၣ် YouTube ပလဲၤအါပ့ၤအီၤ တမ့ၢ်လၢအကဲဘျုးကဲဖှိၣ်နီတမံၤမး အဘျုးတအိၣ်ဘၣ်. ဘၣ်ကျၢၤကွၢ်လဲၤလဲၤလီၤ တကျၢၤသံတၢ်နီတမံၤဘၣ်. ဝဲဒၣ်ပဂဲၤရံနာ်က့ဒီး ဟဲဟ့ၣ်ဂံၢ်ဘါပှၤမး, ဟဲဟ့ၣ်ဂံၢ်ဘါပှၤ ဟဲကလၤစူၤပှၤမး, ဒီးဝဲဒၣ်ပမၤဒီးဘူးတဖျၢၣ်, မ့ၢ်ကထံဒိၣ်န့ၣ် စ့လၢာ်လံ နရံစ့လၢာ်ဖဲန့ၣ်လံ တဘျုးမၢလံဒီး ထံဒိၣ်မၤကတီၤန့ၣ် နဘၣ်မၤစၢၤလိာ်သးယၤ ဝဲန့ၣ်တမ့ၢ်လၢပအီၣ်ဃူလိာ်သးလၢပဟးမၤစၢၤအမး, ယၤလၢယၤန့ၣ် ယတၢ်အိၣ်ဆူၣ်အိၣ်ချ့တအိၣ်ဘၣ်, ယဘၣ်ပာ်တၢ်ကျိၣ်စ့လၢယကစၢ်ဂီၢ်က့ၤ, နာ်က့န့ၣ် ယသးအိၣ်မၤစၢၤယပှၤကလုာ် ယအဲၣ်ဒိးမၤစၢၤယၤသိးလၢ ဟးစိာ်တၢ်သးခုကစီၣ် ဖိဒံဖိသၣ်လိၣ်တၢ်မၤစၢၤ, တလါတလါန့ၣ် ပှၤမ့ၢ်လိၣ်ဘၣ်တၢ်စၢၤ ပှၤမ့ၢ်တဲယၤန့ၣ် ယမၤစၢၤလီၤယၤန့ၣ်, ယစ့တအိၣ်ဘၣ်နာ်က့န့ၣ် ယမၤစၢၤလီၤ. ဝဲဒၣ်ပှၤအီၤန့ၣ် ပအိၣ်လၢထံချၢကီၢ်ချၢမး, ပအိၣ်လၢထံချၢကီၢ်ချၢန့ၣ် ပမၤစၢၤဒၣ်သ့ထဲကျိၣ်စ့တခါလီၤ. အဃၣ်ဃၢၤပမၤတသ့နီတမံၤမံၤဘၣ်. ဒီးခံခါတခါန့ၣ် ပကမၤတၢ်ဂ့ၢ်တခါတခါန့ၣ် ပှၤဟံၣ်ဖိဃီဖိမ့ၢ်ဂ့ၤ, ပှၤၡူၢ်ပှၤမျိုးမ့ၢ်ဂ့ၤ မ့ၢ်တူၢ်လိာ်မးပမၤသ့လီၤ. ပမၤသ့နာ်က့န့ၣ် ပမၤသ့ထဲလၢရှဲစ့တခါလီၤ. ဃၣ်ဃၢၤပမၤတသ့နီတမံၤမံၤက့ဘၣ်. အဃိသတးန့ၣ်ဒီး ပှၤကညီလၢအပာ်အသးလၢအမၤလၢအပှၤကလုာ်အဂီၢ် ပှၤတဝၢအဂီၢ်သ့ၣ်တဖၣ်န့ၣ်, ပပှၤကညီဖိပှၤတဝၢမ့ၢ်ကဲထီၣ်သးတမံၤဒီး ဆၢထၢၣ်ဒူဒူသု ပပျံၤတၢ်တဂ့ၤသု. တၢ်လၢပှၤကညီန့ၣ် နစိလိာ်တၢ်မ့ၢ်တကဲဘၣ်န့ၣ် နလဲၤထီၣ်လဲၤထီတသ့ဘၣ်. တၢ်လၢနစိလိာ်တၢ်မ့ၢ်တန့ၢ်နီတခါခါဘၣ်, နမ့ၢ်ဘၣ်ပျံၤတၢ်လၢလၢန့ၣ် တလိၣ်ပာ်မဲာ်သးလၢလၢ social media ဖီခိၣ်လၢလၢ ယမၤတၢ်တခါန့ၣ် ယမၤကညါ အဘျုးတအိၣ်ဘၣ်. Oh yeah, 100% right, you're right, 100% right. ဝဲဒၣ်ကဲသိးဒီး ပတဲ social media, ပတဲ social media ပှၤမၤဟးဂီၤပှၤလၢကျဲအမျိုးမျိုး ပခဲဧါ. ပစိလိာ်ဝဲဒၣ်ပ family, ပစိလိာ်ဝဲဒၣ်တၢ်ခဲလၢာ်ခဲဆ့ကဲ. ယမ့ၢ်ဘၣ်လဲၤအိၣ်လၢ snow ကျါ ယကအိၣ်. ပှၤတဒူၣ်န့ၣ်န့ၣ် အမၤထဲသိးဒီးပှၤန့ၣ် မၤဝဲ ယိၤကီၢ်ပူၤန့ၣ် တၢ်ထဲသိးတုၤသိးလၢပှၤကညီဖိကျါကဘၣ်အိၣ်ထီၣ်, ပပှၤကညီဖိဟဲသူၣ်လီၤသးလၢယိၤကီၢ်ပူၤ ယံာ်နမးဒီးပယီၤဒံး, ပယီၤဟဲသူၣ်လီၤသးလၢပှၤကညီ လၢယိၤကီၢ်ပူၤန့ၣ် စှၤနမးပပှၤကညီဖိဒံး, အိၣ်ဒီးအယိၤ အိၣ်ဒီးမတၤဒု အိၣ်ဒီးပှၤတဝၢ, အပှၤပယီၤမ့ၢ်ကဲထီၣ်တမံၤမံၤန့ၣ် လူၤဝဲဒၣ်, ပပှၤကညီဖိအိၣ်လၢပှၤမဲာ်ညါဒီး မၤကစၢ်တၢ်ကဲဘျုးကဲဖှိၣ်လဲၤလဲၤလီၤအဃိသတးန့ၣ်, တၢ်မ့ၢ်ကဲထီၣ်လၢအပှၤကညီဖိတမံၤမံၤ လူၤမးတပူၤ, ဘၣ်ပျံၤ KNU ဖဲန့ၣ်, ဘၣ်ပျံၤပယီၤဖဲန့ၣ်, ဘၣ်ပျံၤယိၤဖဲန့ၣ်, ဝံၤဝဲဒၣ်န့ၣ်, တၢ်လၢပှၤကညီန့ၣ် နစိလိာ်တၢ်မ့ၢ်ကဲမး မၤ, စိလိာ်တၢ်မ့ၢ်တကဲဘၣ်ခီဒ်န့ၣ် ဟးမၤပျးသးတဂ့ၤ, ကွၢ်တမုာ်နီတစဲး အမၤယၤစီၤတၢ် ဟးသယိၤစီၤတၢ်ကျါ, လီၤဒီးအဝဲသ့ၣ်ဟီဒ်လီၤဒီး, အသယိၤစီၤဘူမး သယိၤစီၤဘူ အသယိၤစီၤဂ့ၤလီၤ, မၤတသ့ယဲဘၣ်တခါန့ၣ်, အဝဲသ့ၣ်အညီနုၢ်ပှၤကညီလၢသယိၤစီၤဘူမး, သယိၤစီၤဘူစ့ၢ်ဒီး သယိၤစီၤမၤယၤသ့မးဘၣ်ကျါန့ၣ်, နက့ကွၢ်ထံထံ ပှၤကီၢ်ပယီၤ ပယီၤမ့ၢ်ဂ့ၤ ကလုာ်လၢအဂၤန့ၣ် ဟဲအိၣ်လၢထံလီၢ်ကီၢ်ပူၤယိၤကီၢ်ပူၤန့ၣ်, ဒ်သိးနတဲန့ၣ် ဟဲအိၣ်လၢပှၤကညီလီၢ်ခံဒံး, အဝဲသ့ၣ်န့ၣ် ပှၤမ့ၢ်မၤဘၣ်အပှၤကလုာ်တကဲးကဲးန့ၣ် ဂဲၤထီၣ်မၤတဘျီဃီလီၤ ဂဲၤထီၣ်ထီဒါတဘျီဃီလီၤ. ဂဲၤထီၣ်လဲၤလၢရူလၢတ့လဲၤမၤစၢၤအပှၤကလုာ် လၢရူလၢတ့လဲၤ သံကွၢ်လၢရူလၢတ့ခိၣ်နၢ် ယပှၤကလုာ်ဘၣ်ကီဘၣ်ခဲကဲကဲလီၤ လဲၤကွၢ်လီၤ ပှၤကညီဖိကဲကဲန့ၣ်တအိၣ်ဘၣ်. ပှၤကညီဖိကဲကဲန့ၣ်ယါ, အပှၤကလုာ်မ့ၢ်ဘၣ်တၢ်မၤနၢၤဖီတဂၤန့ၣ် အကွၢ်ဝဲကဲန့ၣ်လီၤ. နဘၣ်တဲလၢကကျၢၤသးဝဲဒံး အန့ၣ်အီၤနမူလီၤဒီးဟးသယိၤစီၤ ယမၤစၢၤယပှၤကလုာ်ဖဲအံၤ, ယမၤစၢၤယပှၤကလုာ်ဖဲန့ၣ်, သယိၤစီၤဂ့ၤမး ဘၣ်ချုးန့ၣ် ဖျဲန့ၣ်မးမၤတဂ့ၤ, အတဲအသ့မးမၤတဂ့ၤ. ဒီးအဝဲဒၣ် နကွၢ်ဘၣ်စၢၤမး, ပယီၤစးဒးပၠးယိၤလၢယိၤကီၢ်ပူၤန့ၣ် အန့ၣ်မ့တမ့ၢ်အဝဲသ့ၣ်ကီၢ်ဘၣ်နီၤ, တမ့ၢ်အဝဲသ့ၣ်ကီၢ်ဘၣ်, လဲၤစးဒးပၠးယိၤလၢဘီကီၢ်ပူၤန့ၣ်, ပပှၤကညီဖဲအိၣ်လၢယိၤကီၢ်ပူၤယံာ်နမးဒီးပယီၤဒီး လဲၤစးဒးပၠးယိၤပူၤဧါ, နီတခီ နသုထံၣ်ဧါန့ၣ်, အန့ၣ်န့ၣ် အဝဲအကွၢ်နထံၣ်ဧါ ကွၢ်, ကွၢ်ဝဲ ကွၢ်ဝဲ, အကွၢ်အဃိသတးန့ၣ်ယါဒီး ပှၤကညီဘၣ်သံခလီဝဲတဂၤဝဲတဂၤ တဂၤဝဲတဂၤန့ၣ်, မ့ၢ်လီၤဒီးလၢ အစိအကမီၤအိၣ်တဒူၣ်န့ၣ်ခီဒ်န့ၣ် ပှၤပဲာ်ဝံၤအကိာ်ပူၤလၢ ပိတ်တာ, ပှၤပဲာ်ဝံၤအကိာ်ပူၤလၢဝဲဒၣ် plaster, ပှၤပဲာ်ဝံၤအကိာ်ပူၤလၢ glue ဘျီဒီးဝံၤဝဲဒၣ်န့ၣ် လၢပှၤတကျၢၤသံတကျၢၤခီဘၣ်တဒူၣ်န့ၣ်ဒီး ဘၣ်ဆ့ၣ်နီၤအိၣ်ခိးကနၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် အကလဲၤသးကဲလဲၣ်, ကလဲၤသးကဲလီၤ, အကလဲၤသးကဲလီၤ, လဲၤဝဲဒၣ်သးလၢလီၤမၢ်န့ၣ် ပှၤတကျါန့ၣ် ပှၤတပ့ၤအီၤလၢ glue လၢကျဲလၢ ပှၤပ့ၤလီၤလၢ တခါယဲၢ်, တဘ့ၣ်ခံဘ့ၣ်န့ၣ်န့ၣ်လီၤ. တကးဒံးဘၣ်န့ၣ် sister, နကွၢ်စးလၢကၠီအဝဲဒၣ် ကၠီထူဝါအတၢ်သံန့ၣ်မး, ကၠီထူဝါအတၢ်သံန့ၣ် အသံကလီလီၤနထံၣ်ဧါ. အန့ၣ် ထူဝါန့ၣ် ပှၤသးဝံၣ်တၢ်မံၤဒိၣ်ဖးဒိၣ်ဖးဒိၣ်ညါဒီး သံကလီလီၤ. ပှၤတသ့ၣ်ညါ ပှၤကမတၤတဂၤလၢမၤ မတၤတဂၤလၢမၤ ပှၤကပာ်လၢထီၣ်ပူၤကဖျါထီၣ်တအိၣ်နီတဘျီဘျီဘၣ်နထံၣ်ဧါ. ပှၤတဲဝဲတဲဝဲဒီး ပှၤဖျဲးဖျဲးဝဲဒီး လီၤမၢ်ဝဲကကန့ၣ်န့ၣ် အအံၤနာ်က့ပှၤဂုာ်ကျဲးစၢး SSA မူတၢ်ဂ့ၢ်သ့ၣ်ဘၣ်မၤဝဲကကန့ၣ်လီၤ နခိးကွၢ်ပၠး. နာ်က့န့ၣ် ယကတဲနၤနီၤ, တၢ်လၢဘီၣ်သိၣ်နၤဘၣ်က့န့ၣ် အဝဲအဒူဒိၣ်နၤလီၤဒံး, ပှၤတဂၤလၢ ပှၤကညီ နမ့ၢ်ထံၣ်ဘၣ်ပှၤကညီလၢအမုၢ်တြီၢ်ကကလီၢ်ခံန့ၣ် ပှၤကညီဖိန့ၣ် နတဘၣ်ဆိကမိၣ်လၢအကအိၣ်ဃူအိၣ်ဖိးန့ၣ် no way, တဂၤန့ၣ် တဂၤလၢစံးဘှါယ့ တဂၤလၢစံးဘှါယ့လီၤဝဲန့ၣ်. ဒီးမ့ၢ်ဝဲ ဘၣ်မနုၤဃိလဲၣ် တၢ်တိစၢၤမၤစၢၤတၢ်သးကညီၤလိာ်သးတအိၣ် လၢကဘၣ်ဆၢထၢၣ်လၢတၢ်မ့ၢ်တၢ်တီန့ၣ် အတၢၢ်ဝဲ အဝဲအတၢၢ်ဝဲဝဲဒၣ် အတၢ်လၢအိၣ်ဒီးအီၤတကဲဘၣ်တခါန့ၣ် ဒီးအတလီၤဆီဒီးပှၤကိးမနုၤလၢကစၢ်ယ့ၣ်ၡူးခရံာ်အစိၤ အတလီၤဆီဒီးပှၤဖၤရံၤၡဲဘၣ်. နတထံၣ်ဧါ. ယလီၢ်ကီ ယလီၢ်ကီတၢ်လီၤ. ဒီးအမ့ၢ်မၤစၢၤဒီးကကန့ၣ် အဘၣ်ယွၤလၢအမ့ၢ်လဲၤတဲစၢၤ မ့ၢ်မၤစၢၤဒီးကကန့ၣ် အခီပနံၣ်ကဖျိးမး. တၢ်ဖိဒီးလံာ်လၢအဆၣ်ဝဲကဖျိး, အဆဲးဒီးကဖျိး, အကိးက့ဒီးကဖျိး, အဒၢးတဒၢးဖီကါကျါန့ၣ်ကဖျိးမး. ပှၤလဲၤတဲဘူးနီတဂၤ အကကန့ၣ်မး. ဒီးမ့ၢ်ဝဲ ဒီး ဝဲအံၤန့ၣ် တမ့ၢ်ထဲလၢအမိၢ်အပၢ်တၢ်ဘံၣ်တၢ်ဘၢဘၣ်, it's more than that နထံၣ်ဧါ. ဝဲဒၣ်ပနၢ်ပၢၢ်လီၤ အမိၢ်အပၢ်သ့ၣ်တဖၣ်န့ၣ် အိၣ်လၢကီၢ်ပယီၤ လိၣ်ဘၣ်တၢ်ဘံၣ်တၢ်ဘၢ ဘၣ်ဆၣ်သနာ်က့ဒီး တၢ်ဂ့ၢ်ဝဲအံၤန့ၣ် တလူၤဘၣ်နာ်က့န့ၣ် လၢသ့ၣ်ညါထွဲတဂၤခံဂၤန့ၣ် ကရၢလၢလၢ open the mouth မးနီၤ, တဲမး တဲမး, ဘၣ်ဆၣ်သနာ်က့ဒီး တၢ်ဂ့ၢ်ဝဲအမိၢ်အပၢ်န့ၣ် တဝဲဒၣ်လၢၤဘၣ် ဝဲအံၤန့ၣ် လီၤမၢ်ညါပဲာ် မိၢ်ပၢ်သးမုာ် ပတသ့ၣ်ညါ သးမုာ်ဘၣ်ပတသ့ၣ်ညါ, ကမၤဝဲဒၣ်ကဲလၢအီၤဒီးပတသ့ၣ်ညါ, လိၣ်ဘၣ်က့မတၤဒ်လဲၣ်ပတသ့ၣ်ညါ, လၢသ့ၣ်ညါတၢ်တဒူၣ်န့ၣ် တဲတဘူး, ဘၣ်အိၣ်ခူသူၣ်လၢယၢ်ကတၢၢ်ဖးလၢ်န့ၣ် ဟးကွၢ်စံၣ်ဝဲတၢ်ယဲသိးဒီး ဝဲဒၣ်တူၢ်ကတာ်ကဲသိးဒီးဒိကအိၣ်န့ၣ် အဒ့မုၣ်အ Facebook ဒီး ပတသ့ၣ်ညါအမိၢ်အပၢ်ဒီး Facebook ပသ့ၣ်ညါ, ပမ့ၢ်တဲ ပတဲလၢပှၤကညီကျိာ် မ့ၢ်တဲလၢပယီၤကျိာ်ဒီး မ့ၢ်အမိၢ်ပၢ်ဂီၢ်န့ၣ် က safe တ safe ပဟးဆိကမိၣ်ကိးဂီၢ်အံၤခံကပၤသၢကပၤဒံး တၢ်သးတမံၤတမံၤဂ့ၤန့ၣ် ပပာ်တ့ၢ်ဆိအဝဲဒၣ်ကဲသိးဒီးလၢအဝဲပတဲတၢ်ခဲခဲန့ၣ် တဘၣ်ဆဲးလီၤသးလၢ တၢ်ဂ့ၢ်တၢ်ကျိၤနီတမံၤဘၣ်, ဘၣ်ဆဲးလီၤသးလၢ တၢ်ဂ့ၢ်လၢ ကဲထီၣ်သးသ့ၣ်တဖၣ်အံၤန့ၣ် ပကြၢးလၢ ဟူးဂဲၤမ့ၢ်နီၤ, ပမ့ၢ်တဟူးဂဲၤမး တၢ်လၢကကဲထီၣ်သးလၢခါဆူညါန့ၣ် အကလီၤစှၤ, မ့တမ့ၢ်ဘၣ်န့ၣ် တၢ်သ့ၣ်တဖၣ်အဝဲကကဲထီၣ်သးလၢပပှၤကလုာ်ကျါ တဘိယူၢ်ဃီလီၤ. တဘျီတဘျီလီၤ, ကမၤဝဲယၤန့ၣ်လီၤ. ပအဲၣ်ဒိးလၢတၢ်ဒ်အံၤကျါန့ၣ် သုတအိၣ်လၢၤတဂ့ၤမး, ကလီၤမၢ်ဝံၤဒၣ်ဝဲ, လၢယကမၤလၢထူဝါတဂၤ, လၢခံမၤဒီးကၠီတၢ်ဖိတဂၤ, လၢခံဒီးခံမၤကဒီး အဲၣ်စ့မူတဂၤ, တဂၤဝံၤတဂၤလီၤအံၤတဲနၤ တၢ်ကျါခီအံၤ, အဝဲပှၤကမၤလီၤဘံၣ်လီၤဘၢဝဲကကါအံၤလီၤ မနုၤကွၢ်. အဃိန့ၣ် နမ့ၢ်ကဆိကမိၣ်န့ၣ်ဧါ, လီၤသးဘၣ်ဒိရၣ်, ပှၤကညီအလုၢ်လၢ်သကဲးပဝးတခါအံၤ. ဘၣ်ဆၣ်သနာ်က့န့ၣ် ပှၤကညီလၢအပာ်လီၤသးလၢအနၢၤယိၤကီၢ်သ့ၣ်တဖၣ်န့ၣ်မးန့ၣ် ဃုာ်ဒီတဘူၣ်ဘၣ်န့ၣ် ဃုာ်ဒီဘူၣ်တဘၣ် အိၣ်သး မ့ၢ်သးဝဲဒၣ်လံလံလါ ဟးထီၣ်ဟးလီၤလံလံလါ မ့ၢ်ပာ်သးတၢ်တဲသးလၢယိၤကျိာ်, ယိၤကျိာ်န့ၣ်ကဲပတဲဘၣ်က့ၤ, နဆိပတဲယိၤတဘၣ်န့ၣ် ဖုဘၣ်စးထါဒါလီၤဒ်သိးပှၤန့ၣ်, ဖုတဲဒၣ်န့ၣ် မ့ၢ်ဖုလၢယၤ, မ့ၢ်ဖုလၢ, မ့ၢ်ဆါခိၣ်တၢ်နၢ်လဲၤခိၣ်ကလံၤန့ၣ် ပဘၣ်တဲဝဲလၢပှၤကညီကျိာ်မ့ၢ်ဧါ. လံလါပသံကွၢ်လၢယိၤကျိာ်တထံၣ်န့ၣ်, တၢ်သးဒီးထၢပှၤလိၤတၢ်မၤစၢၤ တၢ်ဂ့ၢ်တၢ်ကျိၤမတၤမနုၤလဲၣ် တဲက့ၤယိၤကျိာ်တဘၣ်နီတဂၤလဲၣ် လဲၤတဲလၢယိၤကျိာ် ယိၤသူယိၤသး ယိၤပဒိၣ်ခိၣ်နၢ် ယိၤပှၤဘၣ်မူဘၣ်ဒါတဘူၣ်နီတဂၤလၢၤ အဘၣ်မတၤလီၤထးခိၣ်န့ၣ် ပတၢ်ဝဲဒ်န့ၣ်လီၤ. တၢ်မတၤယဲယသ့ၣ်ညါတၢ်အဝဲဒၣ် တၢ်ကရၢကရိတခါလၢ ဘီကီးန့ၣ် လၢယိၤကီၢ်မဲၢ်စးဝါ, အဝဲဒၣ် KTG KTA န့ၣ် အဝဲကဲဒၣ် ကညီဆီၣ်ထွဲကညီမး, မ့ၢ်တၢ်ဂ့ၢ်သ့ၣ်တဖၣ်န့ၣ် အဝဲသ့ၣ်တလဲၤတီၣ်ထီၣ်ဖဲန့ၣ်ဘၣ်ခီဧါ, မ့တမ့ၢ်ဘၣ်ခီဒီး လဲၤဃ့ဘၣ်တၢ်မၤစၢၤဘၣ်ခီဧါ, မ့ၢ်လဲၤဃ့ဘၣ်တၢ်မၤစၢၤဒီး ဆိကမိၣ်ပှၤတဒူၣ်န့ၣ်ဒုးတမၤစၢၤဘၣ်ဒုးတအိၣ်ဘၣ်မး. နတၢ်ကရၢကရိတဖျၢၣ်ကျါန့ၣ် ယတနၢ်ဟူလၢအကစီၣ်အိၣ်တဖၣ်အံၤလံမးလဲၣ်. တၢ်မတၤဝဲအိၣ်ဒံးလီၤခဲအံၤန့ၣ် ဒံးလီၤဒီး ဘၣ်မနုၤဃိလီၤ တၢ်ဂ့ၢ်ကျိၤကျါတဟူးဒီးဝးဒီး တဲဒီးလၢပှၤကညီဖိ ညါကပှၤမၤပှၤပာ်ဖှိၣ်စ့ တၢ်မတၤ sister အဝဲဒၣ် ကညီဖိဂီၢ် ပှၤပှ့ၤတၢ်မံၤန့ၣ်ခါခါတဲမး ပှၤကညီဖိဂီၢ် ကတိၤစၢၤမၤစၢၤပှၤကညီဖိဒီး နသုအိၣ်ယိၤကီၢ် သုကဲဘၣ်ယိၤကီၢ် သုမၤတၢ်ဒီး ပှၤကညီသံယါအံၤတဂၤဒီး သုတသီၣ်သုသဲဘၣ်မတၤလီၤ သုမၤမတၤလီၤ. နဘၣ်သူၣ်ဝဲမး အဝဲန့ၣ် မ့မ့ၢ်ပှၤကညီလၢအဘူးအတံၢ်သ့ၣ်တဖၣ်န့ၣ် တလဲၤဆဲးကျိးဘၣ်ဃီဧါ, အသုးရၣ်သ့ၣ်တဖၣ်န့ၣ် လဲၤဆဲးကျိးဘၣ်ဃီဧါ, မ့မ့ၢ်အဝဲတလဲၤတဲအဝဲသ့ၣ်ဘၣ်ဃီဧါ, အဝဲန့ၣ် အဝဲဒၣ် that's another reason မး. အဝဲန့ၣ်ခါန့ၣ်ဒုး ယတသ့ၣ်ညါက့ၤဘၣ်. အဃိသတးန့ၣ် တဘျီတခီၣ်န့ၣ် အဝဲပှၤမ့ၢ်တလဲၤဃ့ဘၣ်ဒီး နလဲၤဟ့ၣ်န့ၢ်ဆူၣ်အညီတသ့က့ၤဘၣ်, everything have to be permission မး. န permit မ့ၢ်တအိၣ်ဘၣ် နမၤတသ့ဘၣ်. အဃိသတးန့ၣ်ဒီး တၢ်သ့ၣ်တဖၣ်န့ၣ်န့ၣ် ပဟဲခဲခဲန့ၣ် ဖဲတဲန့ၣ်လၢ အဝဲသ့ၣ်မ့ၢ်သ့ၣ်ညါဝဲဒၣ်တၢ်ကရၢကရိဝဲန့ၣ်ဒီး လဲၤတဲသကိးတၢ်မၤသကိးသ့လီၤမးနီၤ. ဘၣ်သ့ၣ်နၤမိၢ်အပၢ်သ့ၣ်န့ၣ် တသ့ၣ်ညါဘၣ် တၢ်အိၣ်လၢကီၢ်ပယီၤတကပၤဒီး ယိၤကီၢ်န့ၣ် တၢ်ရဲၣ်တၢ်ကျဲၤအိၣ်ယဲလီၤ တသ့ၣ်ညါဘၣ်ကအိၣ်ယဲလီၤ. ပှၤကညီလၢသ့ၣ်ညါနာ်က့ဒီး အဲၣ်ဒိးမၤဝံၤမၤတဲာ်ဝံၤဒၣ်သ့နာ်က့ကအိၣ်စ့ၢ်ကီးလီၤ. တမံၤဂ့ၤတမံၤဂ့ၤန့ၣ် the truth have to be အဝဲဒၣ် come out မးနီၤ. The truth န့ၣ် ကဘၣ်ဟဲ အဝဲဒၣ် ပကဘၣ်သးသ့ၣ်ညါဘၣ်သးတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဆဲးန့ၣ်လီၤ. မ့မ့ၢ်လၢအမိၢ်အပၢ်မ့ၢ်တဘၣ်သးမၤဘၣ်ခီဒုဒီး အဝဲန့ၣ်ဒုးပတ push ဘၣ်. ယဆိကမိၣ်နမိၢ်ပၢ်ဒုးတဘၣ်သးမၤဘၣ်ဒုးတအိၣ်ဘၣ်. အကအိၣ်လီၤ. တၢ်ကီတၢ်ခဲလၢ behind န့ၣ် ကအိၣ်လီၤ. အဃိသတးန့ၣ်ဒီး ပဘၣ်နၢ်ပၢၢ်ထွဲကဲန့ၣ် အိၣ်စ့ၢ်ကီးလီၤ. လၢယဆိကမိၣ်ပတဲလီၤ ပတဲလီၤဝဲဒၣ်တၢ်ဝံၤန့ၣ် ပကဘၣ် continue investigate လီၤမးနီၤ. ပကဘၣ် continue investigate ဘီန့ၣ် တၢ်လၢပဒိးန့ၢ်ဘၣ်အသီအသီသ့ၣ်တဖၣ်န့ၣ် ပပာ်ဖျါဒီး ပှၤလူၤမ့ၢ်မၤလူၤ ပှၤလူၤမ့ၢ်တမၤဝံၤလီၤ ဝဲဒၣ်ပမူဒါအိၣ်လၢ ပလီၢ်ကီၢ်တၢ်မ့ၢ်တၢ်တီဒီး ပကဘၣ်မၤလီၤ. ပအိၣ်ပၢန့ၢ်အီၤသ့ၣ်တကျဲမး ပအိၣ်ပၢဒီးကျဲ ပအိၣ်ဒီးကျဲမးလၢ ဒ်သိးအဝဲသ့ၣ်မး ပအိၣ်ပၢဒီးကျဲလၢအမိၢ်ပၢ်ဂီၢ်မ့ၢ်ဂ့ၤ အပုၢ်ဝဲၢ်ဂီၢ်မ့ၢ်ဂ့ၤ ကမၤယါလဲၣ် ကဘၣ်လူၤထွဲဧါ ကဘၣ်လူၤဧါ အဝဲန့ၣ် depend လၢအမိၢ်ပၢ်ဒီးအပုၢ်ဝဲၢ်လီၤ. အဝဲန့ၣ် အဝဲပမၤဆူၣ်တသ့ဘၣ် ဝဲဒၣ်ပမၤစၢၤသ့ခဲလၢာ်လၢတၢ်လၢပ support သ့လီၤ. အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါဘၣ်သးအမိၢ်အပၢ် အပုၢ်အဝဲၢ် အဆွေမျိုး အသရူးသရၣ် သးသုသးမ့ၢ်မုာ်ထွဲဒ်အံၤဟီဒုဒီး အဝဲန့ၣ် တဘၣ်နီတမံၤဘၣ်မး. တၢ်သးတၢ်ဂ့ၢ်ဝဲအံၤန့ၣ် တမ့ၢ်လၢအမၤသံလီၤအသးဘၣ်န့ၣ် သုကစၢ်နာ်က့သ့ၣ်ညါသုပလၢၢ်ဘၣ်. သုမ့ၢ်တမၤဘၣ်ခီဒုဒီးန့ၣ် သုပှၤကလုာ်သုပှၤကညီဖိခါဆူညါန့ၣ် ကဘၣ်အါမးအံၤဒံး. ဒီးတကးဒံးဘၣ်ဒီး ပှၤကညီလၢ ပာ်လီၤအသးလၢအမၤလၢယိၤကီၢ်ပူၤလၢအမ့ၢ်ဒၣ်ကညီတၢ်ကရၢကရိမ့ၢ်ဂ့ၤ, ပမ့ၢ်ဘၣ်တဲန့ၣ် KNU ခိၣ်နၢ်န့ၣ် အဝဲပၢဝဲဒၣ် အဝဲဒၣ်ယိၤကီၢ်န့ၣ် ဘိကလၢာ်လံ. အနၢၤယိၤကီၢ်ခိၣ် အဝဲယိၤကီၢ်ခိၣ်နၢ်ဘိကလၢာ်လံ. တၢ်ဂ့ၢ်ဝဲအံၤန့ၣ် အဝဲသ့ၣ်မ့ၢ်ဘၣ်သးမၤ involve အသးန့ၣ် ညီညီဖိလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဘၣ်သးမၤ involve လီၤအသးလၢယိၤကီၢ်ပူၤလၢပှၤကသးခိၣ်လၢပှၤကထံၣ်အၢထံၣ်သီအဝဲသ့ၣ်, ပှၤကဝဲဒၣ်အဝဲသ့ၣ်တမံၤဂ့ၤတမံၤဂ့ၤယဲန့ၣ် ပပှၤကညီဖိန့ၣ် ထီဘိန့ၣ် နကွၢ်စၢ်အိၣ်လၢထံချၢကီၢ်ချၢနာ်က့ တၢ်မ့ၢ်ကဲထီၣ်သးလၢအပှၤသဝီဖိန့ၣ် အကလဲၤဆၢထၢၣ်ဃုာ်လၢအပှၤသဝီဖိတအိၣ်ကရီဘၣ်. မ့ၢ်အမဲာ်သၣ်ကဟးဂီၤလၢပၢၤကီၢ်ဧါ, အဝဲဒၣ်ပလံၤဧါ, မ့ၢ် firefighter ဧါ, မ့ၢ်မတၤလဲၣ် တၢ်တဒူၣ်န့ၣ် အဝဲသ့ၣ်ဘၣ်ကိၢ်ဘၣ်ဂီၤဒၣ်တၢ်သ့ၣ်တဖၣ်န့ၣ် အဃိသတးန့ၣ် အပှၤကလုာ်န့ၣ် လဲၤဝဲဒၣ်က့ၤနီၤ. အဃိန့ၣ် ကီၢ်သူလ့ၤကအိၣ်ဖဲလဲၣ်, အဝဲဒၣ်ကဒုးတၢ်နာ်က့အဘျုးအဖှိၣ်အိၣ်ဖဲလဲၣ်. အဃိန့ၣ် ပထံၣ်ဘၣ်ဝဲဒၣ်ပျီပျီရှဲရှဲလီၤ တၢ်ဖံးတၢ်မၤလၢ တၢ်ကဲထီၣ်သးလၢပပှၤကညီဖိအကျါန့ၣ် တဒိးန့ၢ်ဘၣ်ဝဲဒၣ်တၢ်ကဟုကယာ် တဒိးန့ၢ်ဝဲဒၣ်တၢ် support လၢပှဲၤပှဲၤလၢအခိၣ်အနၢ်အိၣ်ဘၣ် ပပှၤကညီဖိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤကယီကယီန့ၣ် လၢသးကညီၤလီၤ ပှၤကညီဖိအံၤ, ပဝဲပှၤကညီ ပကဲပှၤကညီဖိအံၤ ပခိၣ်ပနၢ်န့ၣ် support ပှၤန့ၣ် 100 န့ၣ် ကအိၣ်လီၤထဲ 30% လီၤ ယဆိကမိၣ်သး. That 30% you can't even feel it. န feel မးတအိၣ်ဘၣ်နထံၣ်ဧါ. အဃိသတးန့ၣ် ကဲသိးဒီးလၢ ယိၤကီၢ်ပူၤပှၤလူၤ case ဒ်က့ဒ်ကလုာ်, အဝဲဒၣ်ထီၣ်ထါအီၤဒီးလၢပှဲၤလံ, doctor အဝဲအလံၤအီၤဒီးအိၣ်လံ, ပှၤကညီလၢပှၤသံလၢဟံၣ်ပူၤန့ၣ်ဒီးအိၣ်လံ, ဒီးပှၤကညီလၢအသ့ၣ်ညါထွဲဒၣ်တစဲးတမှဲးတဒူၣ်နာ်က့အမံၤဖျါထီၣ်လံ. အဝဲကဲဒၣ်တၢ်တခါလၢပှၤမ့ၢ်ဘၣ်သးဟံးဘၣ်သး seriously န့ၣ် ညီညီဖိလီၤ. အဃိန့ၣ် ငါ lawyer န့ၣ် တမ့ၢ်ထဲလၢအဝဲအပှ့ၤကဒိၣ်ထဲန့ၣ်ထၢဘၣ်. ဒီးပတဲတၢ်တခါခီန့ၣ်မး, နကဲအီၤဒီးပဝဲဒီးပမၤတသ့အီၤမး, ပဘၣ်အိၣ်ခိးကနၣ်ဒ်လၢအမိၢ်ပၢ် အဒီပုၢ်ဒီဝဲၢ်မ့ၢ် open န့ၣ်, ဒ်သိးနတဲန့ၣ် တၢ်လၢတၢ်ဟ့ၣ်တခါန့ၣ် ပဘၣ်ဟ့ၣ်တဆူၣ်တသ့အီၤမး, ကွၢ်လၢအဝဲသ့ၣ်သ့ၣ်မ့ၢ်တူၢ်လိာ်ဝဲမ့ၢ်အဲၣ်ဒိးမ့ၢ်ပမၤဒီးမးဒီး, မ့ၢ်လိၣ်ဘၣ်တၢ်မၤစၢၤလၢပအိၣ် မ့ၢ်အဲၣ်ဒိးတိစၢၤမၤစၢၤမးဒီး, မ့ၢ်အဲၣ်ဒိးမၤသကိးမးဒီး ပမၤသ့က့ၤလီၤန့ၣ်. မ့ၢ် အဝဲခဲခဲအံၤန့ၣ် ပအိးထီၣ်န့ၢ်ဒၣ်ကျဲတဘိလၢပှၤကညီအဝဲသ့ၣ်အဂီၢ်လီၤမးနီၤ, ကွၢ်လၢအဝဲသ့ၣ်တၢ်ဆၢတဲာ်လီၤ. ဘၣ်လဲၣ် ဘၣ်သးဟဲအိၣ်လၢယိၤကီၢ်ဧါ, လိၣ်ဘၣ်တၢ်ဘံၣ်တၢ်ဘၢ, ပပှၤကညီဖိလၢယိၤကီၢ်ပူၤလၢအအိၣ်လၢတၢ်ဘံၣ်တၢ်ဘၢအိၣ်ဒီဒူၣ် တၢ်မတၤတမံၤတမံၤအံၤခီဒုဒီး ပှၤကညီတနီၤဒုအိၣ်လၢကစၢ်လီၢ်ကစၢ်ကျဲ အိၣ်လၢအသးပှၢ်လံမတၤဒ်လဲၣ်ကန့ၣ် ပဘၣ်နၢ်ပၢၢ်မးနီၤ. အဝဲန့ၣ်တၢ်ခဲလၢာ်ခဲဆ့အီၤဒ်န့ၣ် မူတံၤထီၣ်သးလၢအဝဲသ့ၣ်အိၣ်တကပၤ, မ့မ့ၢ်လၢတၢ်ဆီၣ်ထွဲမၤစၢၤဝဲဒၣ် ပဘၣ်မၤစၢၤလၢကျဲမနုၤတဘိလဲၣ်န့ၣ် ဟဲဆဲးကျိးသးလၢပှၤသ့, ဝဲဒၣ်ပပှၤကလုာ်ဒု သံကလီကလီလၢတၢ်ကလီကလီအပူၤဒု ပသူၣ်တမုာ်သးတမုာ်ဘၣ်ဒု ဝဲန့ၣ်လီၤတံၢ်လီၤ. မ့ၢ်ယၤ sister. သးမုာ်ဝဲလဲၣ် တနၤ ဒီနံၤနံၤ ဒီနံၤနံၤ ဆိကမိၣ်, နဘၣ်မနုၤဃိလဲၣ် အဝဲတၢ်လၢအဲၣ်စ့မိၣ်န့ၣ် မ့ၢ်ပှၤတဂၤလၢအအဲၣ်ပှၤကလုာ်မၤစၢၤ ဃ့ညါပှၤန့ၣ် မၤစၢၤဝဲဒၣ် ဖိဒံဖိသၣ်, ပဝဲန့ၣ်ပှၤတဂၤန့ၣ် အဲၣ်မိၢ်အဲၣ်ပၢ် ဘျီသ့ၣ်ညါကစၢ်ယွၤကလုၢ်ကထါယ့ၣ်, အဃိန့ၣ်ဒီး ယဆိကမိၣ်သး ယနၢ်ဟူဒ်သိးနတဲဝဲန့ၣ် အကက့ၤထီၣ်ဝဲဒၣ်လံာ်စီဆှံကၠိဒီးတနံၤညါအံၤအဃိသတးန့ၣ်ဒီး မ့ၢ်တနံၤညါအံၤန့ၣ် အဝဲကက့ၤထီၣ်ကဒါလံာ်စီဆှံကၠိ. နာ်က့န့ၣ် တၢ်လၢကစၢ်ယွၤအဖိလံၤန့ၣ် ပှၤလၢအမၤတၢ်န့ၣ်ဧါ, နမၤကစၢ်ယွၤအဖိလံၤန့ၣ် ကစၢ်ယွၤန့ၣ် ဘၣ်သ့ၣ်သ့ၣ်ကသိၣ်ဃီၤနၤခဲခဲအံၤ, နာ်က့တသိၣ်ဃီၤနၤခဲကန့ၣ် မ့ၢ်လီၢ်ခံန့ၣ် ကသိၣ်ဃီၤနၤန့ၣ် လီၤတံၢ်လီၤ. နကစၢ်မ့ၢ်ပူၤနာ်က့အိၣ်ဒ်လၢနဒံၣ်နဖိနဖိနလံၤဒံး. အဃိန့ၣ် ဝဲဒၣ်ပအဲၣ်ဒိးလၢပှၤကညီလၢအိၣ်လၢယိၤကီၢ်ပူၤသ့ၣ်တဖၣ်န့ၣ် မိၢ်ပၢ်မ့ၢ်တူၢ်လိာ်လၢကလူးတၢ်ဂ့ၢ်န့ၣ် ယအဲၣ်ဒိးလၢသုဆၢထၢၣ်ဒူဒူမးနီၤ. သုတဘၣ်မ့ၢ်လၢ သုမၤသး သုလီၢ်ကီၢ် သုတၢ်ဖိတၢ်လံၤ သုဟံၣ်သုဃီ သုမတၤဒုမတၤဒု သုအဝဲဒၣ်သု တၢ်ထူးတၢ်တီၤဘီဒီး သုတဘၣ်မ့ၢ်ဝဲဒၣ် ပဆိၣ်လိၣ်တၢ်ခဲလၢာ်လီၤ. တၢ်လၢပမၤန့ၣ် ပမ့ၢ်သ့ၣ်ညါလီၤသးလၢတကျဲတဘိန့ၣ် ယမၤန့ၣ် ယကဘၣ်ဆိၣ်လိၣ်မတၤဒုလဲၣ်န့ၣ် ပ ready မးပမၤလီၤ. မ့မ့ၢ်လၢသုဆိၣ်လိၣ်တၢ်မ့ၢ်တကဲဘၣ်ခီဒုန့ၣ် သုတလိၣ်မၤဘၣ်တၢ်ဖံးတၢ်မၤလၢသုမၤမုၢ်မဆါတနံၤညါလၢမၤစၢၤဝဲတဝီမ့ၢ်ဂ့ၤ မတၤဒုမ့ၢ်ဂ့ၤန့ၣ် တၢ်လၢတၢ်မၤန့ၣ် ပမၤန့ၣ် အဝဲဘၣ်ဒိဘၣ်ထံးဝဲဒၣ်ပှၤကညီလီၤ. အဃိန့ၣ် ပမ့ၢ်ဘၣ်တဲန့ၣ် ပှၤကညီ ကဲသိးဒီးလၢပခိၣ်ပနၢ်တနီၤနီၤန့ၣ် အဝဲဒၣ်တဲလၢမၤလၢထံကီၢ်ဒီးပှၤကလုာ်အဂီၢ် ကဘၣ်ကီဘၣ်ခဲပှၤပှၤကလုာ်ခံလၢထံလီၢ်ကီၢ်ပူၤန့ၣ် မၤဝဲပူၤဧါ, အဆိၣ်လိၣ်အဟံၣ်ဖိဃီဖိ အဆိၣ်လိၣ်ဝဲဒၣ်အဟံၣ်တၢၤဃီတၢၤ အတၢ်ထူးတၢ်တီၤ ကဲသိးကီၢ်ခိၣ်စီၤဘၣ်အူကၠံပူၤဧါ တဘူၣ်နီတဂၤဘၣ်နထံၣ်ဧါ. အဃိသတးန့ၣ် ပှၤကညီတၢ်တခါလၢသုတဲသုကစ့ၢ်ကီးသု life လၢသုကမၤန့ၣ် သုဆိၣ်လိၣ်ဝဲဒၣ်တၢ်ထူးတၢ်တီၤမ့ၢ်ဂ့ၤ သု family မ့ၢ်ဂ့ၤ မ့ၢ်တကဲဘၣ်န့ၣ် သုတလိၣ်မၤဘၣ်. မၤပန်းပြသးတက့ၢ်. အဝဲကဲထီၣ်ဝဲဒၣ်ပတၢ်တဲတရီတပါဘျီဒ်န့ၣ် ပတၢ်ဒဲးဘးကအါထီၣ်ကီလီၤလီၤ. အဃိသတးန့ၣ် ဘၣ်ဃးဒီးအဝဲအတၢ်သံတၢ်ဂ့ၢ်န့ၣ် တမ့ၢ်ထဲယၤတဂၤဘၣ်. ပှၤတူၢ်ဘၣ်န့ၣ် ပှၤသးတမုာ်ဘၣ်န့ၣ် ဒီဒူၣ်တမ့ၢ်ထဲယၤတဂၤဘၣ်. နၤသ့ၣ်ပၢ် ယၤသ့ၣ်ပၢ် ယဲယအခီၣ်ထံးန့ၣ် ပှၤတဲယၤလၢပှၤလူၤလံအဃိန့ၣ် ယတတဲတၢ်နီတမံၤမံၤဘၣ်. ယအိၣ်ဃဲလီၤ ယအိၣ်ခိးကနၣ်လၢအီၤ ပှၤကလူၤလီၤဘျီဒုန့ၣ် အဝဲဒၣ် the truth will be the truth ဘျီဒုဒီး ပအိၣ်ဃဲလီၤနထံၣ်ယၤ ပတဘၣ်သးတဲတၢ်နီတမံၤမံၤဘၣ်. လၢခံမး ပှၤမၤသံလီၤမၤသံလီၤသးဝံၤလီၤဒုဒီး ကဲထီၣ်ဒၣ်လၢပှၤမၤသံ ပှၤမၤသံလီၤ ကဲထီၣ်ကဒါလၢ ပှၤကညီလၢကလူၤတၢ်ဂ့ၢ်တဒူၣ်န့ၣ် အဝဲဒၣ်ကလူၤဒီးလၢခံဒီးတနံၤတလူၤလၢတလူၤလီၤဒု ပာ်လီၤမၢ်ဝံၤ ပာ်လီၤမၢ်ဝံၤလီၤဒု တဲက့ၤတၢ်တဘူၣ်လၢၤဘၣ်. ကယဲၢ်မ့ၢ် Facebook account လၢပှၤတီၣ်ထီၣ်ဒၣ် အဲၣ်စ့မူအတၢ်ဂ့ၢ်တၢ်ကျိၤန့ၣ် ပှၤ take down ဘၣ်. ဘၣ်ကယဲၢ်မ့ၢ်ပှၤ post လီၤဒၣ် အဲၣ်စ့မူအတၢ်ဖံးတၢ်မၤမတၤဒ်လဲၣ် ပှၤ take down ပှၤ Facebook တဒူၣ်န့ၣ် အဝဲကဲဒၣ်တၢ်တခါလၢအဝဲလီၤဆိကမိၣ်ဖးဒိၣ်ညါမး တၢ်ဂ့ၢ်ဝဲန့ၣ်. ယၤမးဒ်သိးမးကယပာ်လီၤလးလၢယတဲတဘၣ်ဃးလၢ အဲစမိတၢ်ဂ့ၢ်န့ၣ်ဧါ, အဝဲပှၤဟဲ report တၢ်လီၤ အဝဲကဲကစၢ်အိၣ်ကစၢ်ဘၣ် delete သးလီၤန့ၣ် ယဘၣ် delete လီၤ ယမ့ၢ်တ delete ယၤန့ၣ် အဝဲပံးဝံၤတၢ်လၢကၠီ, အဃိသတးန့ၣ် ယ delete လၢကၠီ ခံခါလၢသၢခါလၢအမၤဝဲယၤန့ၣ် အဝဲသ့ၣ်ပာ်ဖှိၣ်ထီၣ်သးလၢအ group report န့ၣ် Facebook. I know they have a group, really, yeah, for sure. 100 for sure. ဘၣ်မနုၤအဃိသတးလၢပှၤတဂၤအံၤန့ၣ် အဂ့ၢ်န့ၣ် ပှၤမ့ၢ်တဲန့ၣ် ဘၣ်ထုးလီၤဒၣ် Facebook လဲၣ်. ဘၣ်မနုၤအဃိသတးလၢပှၤတဂၤအံၤအဂ့ၢ် ပှၤမ့ၢ်ဝဲဒၣ်န့ၣ် ပှၤ Facebook သ့ၣ်တဖၣ်ကဘၣ်ပံးသးလဲၣ်. အဝဲန့ၣ် that's the reason နသ့ၣ်ညါထံၣ်ဃီလီၤန့ၣ်ဧါ. တမ့ၢ်တၢ်မ့ၢ်တၢ်တီဘၣ် ပှၤဂုာ်တဒူၣ်လၢအမၤတၢ်န့ၣ် အိၣ်ဒီး group. ပှၤ Facebook အမံၤလၢကိးကိးဟးအိၣ်တဂၤမး, အဝဲမ့ၢ်ပာ်လီၤအဲၣ်စ့မူတၢ်ဂီၤတကဲးန့ၣ် ပှၤ block ဝဲသး အကဘၣ်တ့ထီၣ်ဝဲသီတဘျီလီၤ. ပှၤ block သးဝဲကဘၣ်တ့ထီၣ်သီတဘျီ ခီဖျိလၢအဝဲန့ၣ် အသကိးတအါဒံးဘၣ်အဃိသတးန့ၣ် ပှၤ block သးညီ ယကျါပတၢ်ပသကိးအါ ပှၤ follow ပှၤအါလံအဃိ ပှၤ block ဝဲကိးယၤန့ၣ်, အတၢ်န့ၣ်ကဘၣ်တ့ထီၣ်ဝဲတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် ခဲခဲခဲတဲဝဲလၢကိးညူတဖျၢၣ်န့ၣ်, ယတဲအီၤတလိၣ်ပာ်လီၤလၢၤဘၣ်မး နဘၣ် be patient ခီကနၣ်ဘၣ်ကဲ မ့တမ့ၢ်ပှၤ block နတၢ်သီတဖျၢၣ်, နပာ်တၢ်မနုၤတန့ၢ်ဝဲန့ၣ်. အဃိန့ၣ် တၢ်ဂ့ၢ်ဝဲ မ့မ့ၢ်လၢသွေးရိုးသားရိုးန့ၣ် သူများအကြောင်း သူများပြောလဲ ဘာလဲ ပိတ်စရာမလိုဘူးလေ Facebook account ဘာလဲ report လုပ်လို့မရဘူးလေ. ဝဲအံၤန့ၣ် ပှၤမၤတၢ်ဂ့ၢ်တခါခါဒီး report ခံခါခါ report န့ၣ် နက့ၤဆိကမိၣ်ကဒါကယီကယီ တၢ်ဝဲတမ့ၢ်သွေးရိုးသားရိုးဘၣ်. အဲ့ဒါ သွေးရိုးသားရိုး မဟုတ်ဘူး. ဒ်အဝဲဒၣ်ဖျါလီၤ. လၢယကအဲၣ်စ့မူအခီန့ၣ်မး ယကွၢ်န့ၢ်လီၤ ယကွၢ်န့ၢ်လီၤအ Facebook ခဲခဲန့ၣ် ယကွၢ်မးတန့ၢ်ဘၣ် ပှၤလီၤ block ယၤမး ယကွၢ်တန့ၢ်, ယနုာ်လီၤကွၢ်တန့ၢ်ဘၣ် နုာ်လီၤဘၣ်ဟး block ယၤ. ပှၤ take down မး ပှၤ take down Facebook မး. ပှၤ take down Facebook အဃိသတးန့ၣ်မး, ဘၣ်မနုၤဃိ ပကဘၣ် take down ကဘၣ်ဖိလၢယကွၢ်တန့ၢ်ဘၣ်လီၤ. ပှၤကညီတဂၤလၢအမ့ၢ်သံယိယိဖိယဲသိးဒီး အဝဲသ့ၣ်တဲန့ၣ် အ Facebook န့ၣ် လဲၤကွၢ်တန့ၢ်ဘၣ်လီၤ. အဃိသတးန့ၣ်မး အအံၤယလဲၤကွၢ်တန့ၢ် အတၢ်ပိာ်မုၣ်တဂၤန့ၣ် အ Facebook ယကွၢ်တန့ၢ်နီတဖျၢၣ်. အဝဲသ့ၣ် take down ဝဲဒၣ်ခဲန့ၣ် ခဲဆ့လီၤဒီး အဝဲသ့ၣ်တအဲၣ်ဒိးသ့ၣ်ညါဝဲဒၣ်လၢ the conversation he has with people မး နထံၣ်ဧါ. ပှၤကညီတဂၤမ့ၢ်မၤသံလိာ်သး တၢ်ဖိတၢ်လံၤဒူၣ်န့ၣ် မ့ၢ်ယဲလဲၤကွၢ်လဲၤပာ်ပလီၢ်, ဟဲက့ၤကၠီအလူၤငွေလၢ Japan ကီၢ်န့ၣ် မ့ၢ်ယဲလဲၤအိၣ်က့ၤပလီၢ်. အလဲၤသးဝဲဒၣ်လၢ Japan အလူၤငွေအဥစ္စာ သူသချင်း Japan မှာ သချင်းသွားဆိုတော့ ရတဲ့လူငွေ ဘယ်သွားတော့ ပြီးတော့ သူ့မှာလည်း passport ရှိသေးတယ် passport သူတို့ အင်္ကျီဘာတွေ လွယ်တယ် ဘယ်မှာ သွားထားတာလဲ အလဲၤပာ်လၢပလီၢ်န့ၣ် တၢ်ကျါန့ၣ်. အန့ၣ်ပှၤမၤသံလိာ်သး အဝဲဒၣ် အပိၢ်စၢ် အဃိသတးန့ၣ်မး. ပှၤကညီမ့ၢ်မၤသံလိာ်သးန့ၣ် အဝဲဒၣ်ပှၤမ့ၢ်လဲၤန့ၣ် အဝဲအကိာ်ဘိကဘၣ်အိၣ်လၢပျံၤမ့ၢ်ဧါ. ဝံၤလီၤန့ၣ် အကပိာ်ကပၤန့ၣ် ကဘၣ်အိၣ်လၢပျံၤမ့ၢ်ဧါ. ဒီးပှၤတဂၤထိလီၤအမဲာ်သၣ်ညိးထီၣ်ညးထီၣ်တဘၢၣ်ဘၢၣ်န့ၣ် အကပိာ်ကပၤ ပှၤတအိၣ်နီတဂၤဂၤကတီၢ်လီၤအခီၣ်တုၤလၢအကၢ်န့ၣ် နဆိကမိၣ်ပျးမး. ပြောတာ ကိုယ့်ကိုယ်ကို သတ်သေတာလေ ကျိုးက အဲ့လိုမျိုး သတ်သေရမှာပေါ့လို့ မျက်နှာ ကိုယ့်ဘာသာကိုယ် ထိုးလိုမျိုး ဘယ်သူက ပြန်ထိုးခံနိုင်မှာတော့ ကိုယ့်ဘာသာကိုယ်လည်း ညှပ် အဲ့လိုမျိုး ညှပ်မှာလား စံပယ်တွေ ဘာတွေ ညှပ်မှာလား မျက်ခုံးတွေ ဘာတွေ ညှပ်မှာလား မသေ ထိုးရမှာလား ငါတို့တွေက အုန်းနို့က ချစ်အုန်းနို့မှ မဟုတ်တာ အဆိကမိၣ်ဝဲပှၤကွၢ်တၢ်ပှၤပရ့သးကျါန့ၣ် ဆိကမိၣ်ဝဲပှၤခိၣ်နူာ်တမၤတၢ်ဘၣ်သ့. ပှၤတဂၤတချုးသံအနကမၤလီၤသး နကတီၢ်လီၤနကစၢ်ခီၣ်ဆါတဘၢဘၢန့ၣ် အဃံကၢ်နိကၢ်နမၤပံးဝဲလဲၣ် မတဂၤမးတမၤဘၣ်. အဃိသတးန့ၣ် အန့ၣ် တၢ်မ့ၢ်တၢ်တီန့ၣ် ဖျါထီၣ်လံဒီးလၢပှၤတဂၤတမၤသံလိာ်သးဘၣ်န့ၣ် အဘၣ်လီၤ ပှၤကညီလၢအဝဲဒၣ်တသ့ၣ်ညါတၢ် သ့ၣ်ညါတၢ်ဒိၣ်ဆံးဂ့ၤ တသ့ၣ်ညါတၢ်ဒိၣ်ဆံးဂ့ၤ လူၤတၢ်ဂ့ၢ်တဘူၣ်ဘၣ်လီၤ. နဘၣ်တဲလၢလူၤတၢ်ဂ့ၢ်ဒီး တသီလိာ်မ့ၢ်နီၢ်နီၢ်တဂၤဘၣ်လီၤ. Why ဘၣ်မနုၤဃိသးလဲၣ်. အပျံၤတၢ်အံၤတဲနၤ တၢ်မၤတၢ်ဂ့ၢ်ဝဲအံၤန့ၣ် အကဘၣ်ဖျါထီၣ်ဒၣ်ခီ လၢခိးကွၢ်ပၠး တလိၣ်ကီးဘၣ် စံတဲနၤ be patient ใจเย็นๆ นั่นแหละ พูดภาษาไทยได้ พูดได้ แต่ไม่พูดเลยอะ ဟဲစးဒီးယၤလၢယိၤကျိာ်တဂ့ၤ, တဲယိၤဘၣ်ဒီး တဲနမုာ်အဟီ. အဃိန့ၣ် ဘၣ်က့ၤကွၢ်ကဒါ အဝဲဒၣ်တၢ်ဂ့ၢ်တၢ်ကျိၤဝဲဘၣ်ဆဲးလီၤသးလၢထံရူၢ်ကီၢ်သဲးသ့ၣ်တဖၣ်အံၤ တၢ်ဘၣ်သးတၢ်ပိာ်မုၣ်ဂၤန့ၣ်နာ်က့န့ၣ် အဝဲမၤဝဲဒၣ်ဒုး အကမၤဝဲဒၣ်ဒုးတမ့ၢ်ဘၣ်. ပှၤပိာ်မုၣ်တဂၤပိာ်ခွါတဂၤကထိလိာ်သးကညီၤ တုၤလၢအဝဲတဂၤက့ၤကဲလီၤခီဒုးတမ့ၢ်ဘၣ်မး. သူ့ရည်းစားနဲ့ ရန်ဖြစ်တာ ရည်းစားနဲ့ ရန်ဖြစ်တာ မိန်းကလေးနဲ့ ယောက်ျားလေးဆိုတော့ ဘယ်လိုမှ မဖြစ်နိုင်ဘူး။ မိန်းကလေးက အဲ့သူ့ရည်းစား ယောက်ျားလေးကို သတ်သွားတာလည်း မပြောဘူး။ ဒါပေမဲ့ ဒီကိစ္စက ဘယ်လိုဖြစ်နေတာလဲ။ ကိုယ့်ရည်းစား ကိုယ့်အခန်းထဲမှာ သေတာဆိုတော့ သူ အရေးအကြောင်းကို သူသိတယ်။ ဒါပေမဲ့ သူမပြောဘူး။ အဓိကတရားခံ သူပဲလေ။ အဓိကတရားခံ အကုန်လုံး အကြောင်းအရာ သူအကုန်လုံးသိတယ်။ သူများက နင့်ခန်းမှာထဲမှာ သေတယ်။ နင်မသတ်ဘူး။ ဟုတ်တယ်။ ဒါပေမဲ့ အကြောင်းအရာတော့ နင်သိတယ်။ နမသးဘူး ဟုတ်တယ်။ ဒါပေမဲ့ နင့်ရည်းစားက ဘယ်လို ဘာကိစ္စနဲ့ သေတာလဲ၊ ဘယ်သူက သူ့ကို နှိပ်စက်ပြီးတော့ သတ်သွားတာလဲ၊ အဲ့အရေးအကြောင်းလည်း နင်သိရမယ်လေ။ သိသိလို့ နင်မပြောတာလဲ။ အဲ့လိုမျိုး။ အဝဲန့ၣ်တယဲၢ်ခးအိၣ်လံဒီး ကဘၣ်ဃုဝဲဒၣ်တၢ်ဂ့ၢ်တၢ်ကျိၤ ရှည်ရှည်ဝေးဝေး ရှာစရာမလိုဘူး။ သူတို့မလုပ်တာ။ အအံၤပတဲ ပှၤတဲလၢယိၤကီၢ်တဘူၣ် ပတဲလၢအမဲရကၤကီၢ်, တတးဖိပဟံၣ်ဝဲဒၣ်ပှၤမ့ၢ်ဟဲကွံာ်လၢလၢၢ်န့ၣ် နဘၣ်သ့ၣ်ညါလံ, အဝဲန့ၣ်န့ၣ် သွေးရိုးသားရိုး မဟုတ်တော့ဘူး. မ့ၢ်ယဒၢးဒုး ယဒၢးကပာ်ကျါလၢာ်လၢနကွံာ်န့ၣ် အ့စ့လီၤ. ငါတို့က အလုပ်တစ်ခုလုပ်ပြီဆိုရင် အကုန်လုံး စွန့်လွှတ်ရဲတယ်လေ။ မျက်နှာပြပြီးတော့ ဘန်းပြပြီးတော့ လိုက်လုပ်တာ မဟုတ်ဘူး။ တခါတလေ ကိုယ့်လက်ထဲမှာ ပိုက်ဆံ 1 ဒေါ်လာတောင်မှ မရှိတဲ့ အခြေရှိသေးတယ်။ အခု ပြောပြမယ်။ Sister ပြောသလိုမျိုး မှားတယ်။ ပြောပြမယ်။ အခုခေတ်တွေကလေ ပါးစပ်က ဘုရားဘုရား လက်က ကာယကာယတွေ တဘို့ကြီး။ ဟုတ်တယ်။ အဲ့လိုပါဆို။ အဲ့လိုပါ။ မပြောချင်ပါဘူး။ အဃိသတးန့ၣ် ဘၣ်ဃးတၢ်ဂ့ၢ်ဝဲန့ၣ် နက့န့ၣ် ယဘၣ်ဖံး ဘၣ်ပာ်သးလၢဖယါတယါ ဘၣ်ဖံးလၢတယါတယါ ဘၣ်မၤမုာ်ကသးမး နဘၣ်ခီကယီကယီ ယဆိကမိၣ်သးဒ်မတနံၤဒ် ကဘၣ်ဖျါတၢ် ဒီးပှၤကညီလၢအမံၤဖျါအီၤလၢ social media ခိၣ်လၢအသ့ၣ်ညါတၢ်သ့ၣ်တဖၣ်န့ၣ် မ့ၢ်တအါထီၣ်အကိာ်ပူၤဘၣ်န့ၣ် နဘၣ်သ့ၣ်ညါပှၤတဒူၣ်န့ၣ် ပာ်လၢပှၤကျါလီၤ. အလီၤတံၢ်ယၤ မွဲမွဲ ပှၤတဒူၣ်န့ၣ် ပာ်လၢပှၤကျါလီၤ. တၢ်ဂ့ၢ်တခါန့ၣ် ပှၤမ့ၢ်တဲလၢပာ်လၢနၤန့ၣ် နင်ထည့်ရှင်းလို့ရဲတယ်လေ ဟုတ်တယ်မဟုတ်လား။ ကိုယ်မပါဘူးဆို ကိုယ်ထွက်ရှင်းလို့ရဲတာပေါ့။ ကိုယ်ပါလို့ပဲ ကိုယ်ထွက်ရှင်းလို့မရဲတာ။ ဘာဖြစ်လို့လဲဆိုတော့ တချို့လူက မလိမ်ချင်ဘူးလေ သိလား။ မပြောချင်ဘူး ဒါပေမဲ့ မလိမ်ချင်ဘူး။ အရှေ့မှာ ထွက်မပြောဘူးဆိုရင် သူတို့ မလိမ်ချင်တဲ့စိတ်နဲ့ သူတို့ ထွက်မပြောတာ။ ဒါကတော့ သူတို့ပါတာ တကယ်ဟုတ်ပြီနော်။ ပှၤကညီလၢအမံၤထီၣ်ဝဲဒၣ်ပှၤ ပမ့ၢ်တဲဘၣ် စကဲမူသ့ၣ်ညါတၢ်ဂ့ၢ်တခါန့ၣ် စကဲမူမၤလီၤတၢ်ဂ့ၢ်တခါန့ၣ်န့ၣ် ပမ့ၢ်တမၤ ပထီၣ်တဲလၢ live ခိၣ်ဘူၣ် ပတဲလၢ တမ့ၢ်ယၤဘၣ် ယသ့ၣ်ညါဝဲတဲလၢဝဲ ယသ့ၣ်ညါတၢ်ဒုး ယတသ့ၣ်ညါထွဲဘၣ်မတၤဒုး အတဲဝဲဒၣ်မ့ၢ်တဘူၣ်ဘၣ်န့ၣ် နဘၣ်သ့ၣ်ညါပှၤတဒူၣ်န့ၣ် ပာ်လၢပှၤကျါလီၤ သ့ၣ်ညါတၢ်ဂ့ၢ်တၢ်ကျိၤလီၤဝဲလဲၣ်. ဒီးတၢ်ဂ့ၢ်တၢ်ကျိၤလၢအဂၤဟီတမ့ၢ် ပညါအ့ၣ်လိာ်သးဟီ ပှၤလီၤဖးဒီးပှၤတဲာ်ဒူတဲာ်တီဟီ မ့ၢ်ပှၤလိၣ်ဘၣ်တၢ်မၤစၢၤလၢပျဲၢ် တၢ်ဂ့ၢ်တၢ်ကျိၤလၢအဂၤဃီဒီး တဲလီၤလၢ လက်ခုပ်သ့မးန့ၣ် တၢ်ဂ့ၢ်စဲးဟီကဲတသ့ဒီး I don't know also. နကွၢ်စၢ်ဝဲ တၢ်ဂ့ၢ်တၢ်ကျိၤလၢ အမ့ၢ်လီၤနတဲဒၣ်န့ၣ် ကဲသိးဒီးလၢတၢ်ဂ့ၢ်တၢ်ကျိၤကဲအရ့ဒိၣ်မး ပှၤကိးဂၤဒဲးဘၣ်သးနၢ်ဟူဘၣ်သးလၢပှၤကညီလၢအိၣ်လၢယိၤကီၢ် အိၣ်လၢအခီၣ်ထံး အိၣ်လၢ အဝဲဒၣ်အကပၤသ့ၣ်တဖၣ်န့ၣ် ကတဲလၢ ဒ့ဖိအဲၣ်စ့ဝါန့ၣ် အသံန့ၣ် တၢ်ဂ့ၢ်ကဲအံၤကဲအံၤ လၢမနုၤအဃိလဲၣ် မၤသံလိာ်သးမ့ၢ်ဂ့ၤ တၢ်အဲၣ်တီမုၣ်ဃိမ့ၢ်ဂ့ၤန့ၣ် တဲဝဲသ့လီၤ. ခဲခဲအံၤန့ၣ် တဂၤမးဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် တဲမးတဘူၣ် ဒီးတဲဝဲတဘူၣ်ဘၣ် ဖြေရှင်းတကဲမးတဘူၣ် မ့ၢ်ဖြေရှင်းလၢ live ခိၣ်ဒီး အကဘၣ်လံၣ်တၢ်အဃိန့ၣ် ကလံၣ်တၢ်လၢ live ခိၣ်ညါ မ့ၢ်ကဟးဂီၤဒီး အဃိန့ၣ် တဲအဝဲလံၣ်မးတဘူၣ်ဒီး တၢ်ဂ့ၢ် ပကဲသိးဒီးတၢ်ဂ့ၢ်ဝဲအံၤန့ၣ် ကဘၣ်တၢ်ဂ့ၢ်တခါအံၤန့ၣ် အဝဲကဲဒၣ် ကြၢးလၢနတဲလၢ live ခိၣ် အဝဲသ့ၣ်တဲနီတဂၤဂၤဘၣ်နထံၣ်ဧါ. အမၤဝဲတၢ်ဂ့ၢ်တၢ်ကျိၤလၢပြၣ်တၢ်မတၤဒုတၢ်မတၤဒုတၢ်တဒူၣ်န့ၣ် ခီ ကဖျိမး အဃိန့ၣ် ပှၤကညီလၢပှၤသးလၢ Karen support Karen တဒူၣ်န့ၣ် သုပလီၢ်သုသးနၢ်ဟူဧါ. သုဟး support Karen တဒူၣ်န့ၣ်မး တုၤလၢ ပိုက်ဆံ မ့ၢ်ရှိထီၣ်ဘျီဒုန့ၣ် ဘာကိုမှ စွန့်လို့မရဲတော့ဘူးနော်။ ဘာကိုမှ စွန့်လို့မရဲတဲ့အပြင် သူတို့က ဘာလဲ သူတို့မစားရမှာစိုးလို့ သူတို့ စီးပွားရေးပျက်မှာစိုးလို့ စိုးရိမ်ပြီးတော့လေ ဘာကိုမှ ငါတို့ Karen love Karen လား Karen support Karen လား လို့ ဘာကိုမှ မလုပ်ပေးဘူးနော် အဃိန့ၣ် သုဘၣ်က့ၤကွၢ်ကဒါ သုဟး support ဝဲဒၣ်အစိၤဒီးဃးသံအိၣ်တဒူၣ်န့ၣ် မၤအီၣ် YouTube တဒူၣ်န့ၣ် သုတထံၣ်လၢဟးမၤစၢၤပှၤဘၣ်ကီဘၣ်ခဲပှၤဝဲဒၣ်နီတဂၤဂၤဘၣ်. အိၣ်လၢအန့ၢ်ထီၣ်စ့ဒီး တၢ်ဘျုးဖးဒိၣ်လၢသု support ယၤ တၢ်ဘျုးဖးဒိၣ်လၢသုဟဲကွၢ်ယ video တၢ်အဘျုးအဖှိၣ်တအိၣ်ဘၣ်တၢ်တဒူၣ်န့ၣ် နကွၢ်စၢ်ဝဲမ့ၢ်မ့သမီးမ့ၢ်သါလၢယိၤကီၢ်မ့ၢ်ဂ့ၤနထံၣ်ဧါ, ထံဂၤကီၢ်ဂၤမ့ၢ်ဂ့ၤ, ကီၢ်ပယီၤဒၣ်လဲာ်မ့ၢ်ဂ့ၤ, မ့သမီးမ့ၢ်သါသ့ၣ်တဖၣ်န့ၣ် ကွၢ်စၢ် စစ်ပြေးရှောင် ရေဘေးရှောင် မတၤဒုရှောင်တဒူၣ်န့ၣ် အဝဲသ့ၣ်ဟးလူၤဃုမၤစၢၤဝဲဒၣ်ဘၣ်ကီဘၣ်ခဲလၢအံၤလၢနုာ်လၢအဝဲသ့ၣ်န့ၢ်ဒၣ်လၢကျိၣ်စ့လၢကမျၢၢ်အိၣ်န့ၣ် ကမျၢၢ်ဆီၣ်ထွဲအဝဲသ့ၣ် အဝဲသ့ၣ်စ့န့ၢ်န့ၣ် ပာ်ဝဲဒၣ်လၢကမျၢၢ်အဂီၢ်, ဒီးပာ်လၢအဝဲသ့ၣ်ကစၢ်အဂီၢ်လၢကမျၢၢ်အဂီၢ်န့ၣ် ကမျၢၢ်မ့ၢ်ဘၣ်ကီဘၣ်ခဲန့ၣ် အဝဲသ့ၣ်လဲၤစံၣ်လီၤလၢကမျၢၢ်ကျါဒီးဆီၣ်ထွဲမၤစၢၤဝဲဒၣ်. ပနမၤလၢပပှၤကညီဖိတဒူၣ်အံၤဒုး သးခုမးလၢသု support YouTube ဘၣ်ပှၤကညီဘၣ်ကီဘၣ်ခဲတလဲၤစံၣ်လီၤနီတဂၤဘၣ်. အဝဲဒၣ်အီၣ် YouTube အီၣ်သးဒီလီၤ ကစၢ်မးတဘျဲဘၣ်. ဖဲန့ၣ်ယဲၢ်ပူၤန့ၣ် ကမၣ်ထီၣ်ဒီး YouTube ပှ့ၤ အသ့ၣ်ညါလၢ YouTube ပှ့ၤဟဲလီၤလီၤ. ဖျိအသီ 10, ထီၣ်လံာ်စီဆှံကၠိဖျိ, ထိဖျိ 12 တီၤ, တဲကလီၤဝါဘၣ်, ဟးမၤအီၣ် YouTube လီၤ. ကၠိသရၣ်မုၣ်ပှၤဘၣ်လိၣ် ပှၤလိၣ်ဘၣ်ကၠိသရၣ်မုၣ်အိၣ်ဒီဒူၣ်, ပှၤလိၣ်ဘၣ်ကၠိသရၣ်အိၣ်ဒီဒူၣ်, ကၠိသရၣ်တယၢ မတၤဒုတယၢ တီၤဖုၣ်ကၠိတဖျၢၣ် ကၠိသရၣ်အိၣ်လွံၢ်ဂၤ, ကၠိခိၣ်ဖဲန့ၣ် ကဘၣ်သိၣ်လိတၢ်ဘၣ်. ပတၢ်တဒူၣ်န့ၣ်လဲၤမၤသ့မး တၢ်တဒူၣ်န့ၣ် တလဲၤမၤဝဲ. ပှၤဖျိလံာ်စီဆှံကၠိမး ဟးလံလါဟၢလၢဟါလါ ဒ်နမၤလၢမုၣ်ကီၤလံၢ်ကၠိဒ်သိးပှၤဘျီလိၣ်နတဲလၢဝဲလဲၣ်. အဃိန့ၣ် နမ့ၢ်က့ၤကွၢ်ကဒါပှၤတဒူၣ်န့ၣ် နလဲၤ support ထူၣ်ဆါန့ၣ် နလဲၤ support ဝဲဒၣ်တၢ်အၢတၢ်သီ တၢ်ဟၢပဝ့ၤမ့ၢ်ဘၣ်. ပှၤတဒူၣ်န့ၣ် အစ့အိၣ်ထီၣ်ဘျီန့ၣ် ပဝ့ၤမ့ၢ်နဟူဧါ. နလဲၤတဲ နကွၢ်စၢ်တနီၤနီၤန့ၣ် ဟးသယိၣ်စိးကြီလီၤ. ဟးသးဝံၣ်ကြီတၢ်လီၤ. လၢအကစၢ်ကျိၤကျါန့ၣ် ကဲထီၣ်စိးဒီးဘျီဒုန့ၣ် ပှၤအခွဲးဆါပှၤကညီက့ၤ, ပှၤကညီလၢဘၣ်တဲတၢ်န့ၣ် အပိစါယဲလဲၣ်, ပှၤကညီလၢတဘၣ်တဲတၢ်အပိစါလဲၣ်, ခွဲးဆါဝဲဒၣ်အစ့ၣ်အတၢ်ဒံး, တၢ်နာ်သံ ဟးလံလါဒီးအစ့ မ့ၢ်စ့ယိၤဧါ မ့ၢ်ကိးကလီၤ 20000 30000 ဒီး ယကွၢ်တန့ၢ်နီတစဲးတၢ်န့ၣ်. မ့ၢ်ဟးလံလါလၢ မ့ၢ်ပာ်သးလၢကျိၣ်စ့အိၣ်ဒီး မၤတၢ်မၤ ဟးသးဝံၣ်တၢ်မ့ၢ်ဂ့ၤ, ဟးဒိ YouTube မ့ၢ်ဂ့ၤ, ဟးပာ်လီၤရံမ့ၢ်ဂ့ၤ, Facebook မ့ၢ်ဂ့ၤ, အဝဲစ့မ့ၢ်အိၣ်ဒီး မၤစၢၤပှၤကညီလၢတဆါယံၤမး ပှၤလိၣ်ဘၣ်တၢ်မၤစၢၤ တဆါယံၤကသံၣ်ကသီပှ့ၤဒီး မၤစၢၤအါမ့ၢ်တန့ၢ်နာ်က့ မၤစၢၤလီၤဖဲန့ၣ် တမၢခံမၢသၢမၢလွံၢ်မၢမး, တဘၣ်ဘၣ်မး တမၤစၢၤဘၣ် ကစၢ်အီၣ်မး အီၣ်ဟးကွၢ်ယၤန့ၣ်တၢ်လီၤ ပှၤကျါန့ၣ်. ယတတဲဘၣ်ကွၢ်ထီၣ်ဝဲ လၢတၢ်လၢအဝဲသ့ၣ်တိစၢၤမၤစၢၤသ့, တမၤစၢၤဘၣ်, ဟးမၤအီၣ်လၢ YouTube သ့ၣ် ဟးမၤအီၣ်လၢ reel သ့ၣ်န့ၣ်. အကဲယကၠိလၢဖဲလဲၣ်, ပှၤတဲလၢသုးက့မတၤလဲၣ်, ပှၤကၠိသရၣ်မုၣ်န့ၣ်က့ ကၠိသရၣ်မုၣ်မးတအိၣ်ဘၣ်, အမ့ၢ်လဲၤမၤစၢၤ တိစၢၤမၤစၢၤမး မၤသကိးမး, တဟူးလီၤတဝါ. သုးက့ခံကၠိသရၣ်မုၣ်တလၢဘၣ်, သုးက့သၢကၠိသရၣ်မုၣ်တလၢဘၣ်, သုးက့ယဲၢ်ကၠိသရၣ်မုၣ်တလၢဘၣ်. တၢ်တလၢနီတမံၤဘၣ်. ပှၤတဒူၣ်န့ၣ် နကွၢ်စၢ်ဒဲကဝီၤပူၤန့ၣ် ဟးလံလါလီၤနထံၣ်ဧါ, ထီၣ်ကၠိဖျိနာ်က့ အဘျုးအဖှိၣ်တအိၣ်နီတမံၤမံၤ. မ့ၢ်ဘျီဒုး နကွၢ်စၢ်ဝဲတနီၤနီၤန့ၣ် မၤဒုးတဒူၣ်န့ၣ် မၤလဲလိာ်လီၤ. လၢဟးလံလါလၢအဘျုးအဖှိၣ်တအိၣ်ဘၣ်တဒူၣ်န့ၣ် အဘျုးအဖှိၣ်တအိၣ်ဘၣ်လီၤ. အဃိန့ၣ် ပှၤကညီဖိန့ၣ် သုဘၣ်ကွၢ်ပှၤကညီတဂၤန့ၣ် အတၢ်အိၣ်မူ အမၤမတၤဒုး အီ ယ support ဝဲသ့ၣ်န့ၣ် အဝဲသ့ၣ် support ကဒါညီအိၣ်ယဲၢ် မ့ၢ်တအိၣ်ဘၣ်န့ၣ် သုတလိၣ်လဲၤ support ဘၣ် လဲၤ like နီတဂၤတဂ့ၤ. ဘျီန့ၣ် အဝဲသ့ၣ်စ့အိၣ်ထီၣ်လၢကဲထီၣ်ပှၤ popular famous ဘျီန့ၣ် အပဝ့ၤမံဘၣ်ဒံး. ဖဲန့ၣ်တမ့ၢ်လၢ ကဲဝဲဒၣ် နိုင်ငံကျော် အစိၤဒီး တကဲဝဲဒၣ်ကဲသိးဒီးလၢ ရုပ်ရှင်မင်းသမီး လၢ နိုင်ငံကျော် ယံၤဘၣ်, ဟးသယိၣ်စိးကြီတၢ်လၢလၢ တၢ်တကျါန့ၣ် အဝဲကဲဒၣ်ဟိမယီဒံးမယီမး. တုၤလၢတၢ်နီၢ်ကီၢ်ဟီဒ်န့ၣ် လဲၤပြၢတန့ၢ်နီတမံၤမံၤဘၣ်တဒူၣ်န့ၣ်, တၢ်လီၤတံၢ်လီၤဆဲးတအိၣ်ဘၣ်တဒူၣ်န့ၣ်. ဒီးနငလဲၤပှၤနသးန ဟးသးဒီး ကလၢမုၢ်လၢန့ၣ်နီၤ, ဟန့ၣ်ယၤ ဟ့ယဲနၤ တသးပ့ၤန့ၣ် ကနီၤလိာ် မတဂၤဘၣ်နကနၣ်တၢ် ဒ်မ့ၢ် ယဲ ပှၤညီ ပှၤသးဝံၣ်တၢ်န့ၣ် ယကဲဒ်သိးန့ၣ် တၢ်သးဝံၣ်တၢ်ကခဲအံၤ အဝဲအပိာ်အိၣ်တဖျၢၣ်မး, တၢ်အဲၣ်မုၢ်နံၤတုၤဃီလံ, ဘျီမး ယခိၣ်သးဃံဆါဒီး ယကနၣ်တၢ်န့ၣ် ယခိၣ်သးဃံဆါတက့ၢ် ယကဘၣ်နးန့ၣ်ဆူၣ်ယါန့ၣ်န့ၣ်, တၢ်သးတၢ်ပိာ်မး အရ့ဒိၣ်အမး ပတဲဒိနီၤ, နကဲပှၤသးဝံၣ်တၢ်ဖိက့ ယကနၣ်မုာ်အိၣ်တဂၤ နဖဲ နဆှၢန့ၢ်အီၤ microphone အပှ့ၤဧါ တပိာ်ခွါန့ၣ် ကိးမံၤတဘၣ်. အဝဲစဲကိကိ ပှၤသးဝံၣ်တၢ်န့ၣ် ကဘၣ်မ့ၢ်ဒ်န့ၣ်မး သးဝံၣ်တၢ်ကဘၣ်မ့ၢ် အလုၢ်န့ၣ် ဒ်နမၤအစိၤဒီးခံကျါန့ၣ်မး ဒိရ့မံဖါစိၤလါထံဒိ ဒိထံလါစိၤဖါမံရဲၣ်ဒိၣ် ဒ်သိးပှၤပတကဲအစိၤကၠီၤဘၣ် နာ်က့ပကလုၢ်ဒ် ပတၢ်သးန့ၣ်ကီး ပသးဝံၣ်တၢ် ပသးဝံၣ်တၢ်ခံကျါ ပတသးဝံၣ်တၢ်ဘၣ်ဟီ ဒ်သိးပှၤအံၤ ပတသးဝံၣ်တၢ် ပတမၤကျၢၤပသးဘၣ်ဟီ ပတၢ်လၢအိၣ်တၢ်လၢယၤန့ၣ် ယသးဝံၣ်တၢ် ယကလုၢ်န့ၣ် အလါလါလါ ယမ့ၢ်သးဝံၣ်တဲဒၣ်ဒီးစဲကိကိန့ၣ် နကဖုးတၢ်နၤ တၢ်မၤယတသးဝံၣ်ဘၣ် ဒီးတၢ် ဒ်သိးစဲကိကိ နကိးပှၤညီကျါန့ၣ် ယသးဝံၣ်တၢ်ကနၣ်မုာ် ဘျီဒုးအိၣ်ဒံးနီၢ်စီၤဘျဲၣ် ပှၤသးဝံၣ်တၢ်န့ၣ် ကဘၣ်မ့ၢ်ကကန့ၣ်မး နဟးမၤလၢပှၤဂဲၤဒီး YouTube ဘီ Facebook ရံ နအဲၣ်ယၤ ယအဲၣ်နၤ တမၤဘၣ်ယဲ ကနၣ်လၢမုၢ်ဂီၤနီတစဲးဘၣ်န့ၣ် တၢ်သးဝံၣ်သးဝံၣ်ကကန့ၣ် ဒီးမုၢ်ဆိကမိၣ်စၢ်မး အသးဝံၣ်ဒီးကကန့ၣ် မတဂၤလၢ ဒီးအိၣ်ဝဲလၢအပာ်လီၤဝဲလၢ Facebook ပူၤလၢရံဒီး YouTube ယါန့ၣ်န့ၣ် နကလဲၤပြၢန့ၣ် နဟဲပြၢဘၣ်ကွၢ်တၢ်လၢ နဘၣ်တဲလၢအမဲရကၤကီၢ်န့ၣ် နလဲၤပြၢတၢ်ဖဲဝ့ၢ်တကူၣ်ဘၣ်တန့ၢ်ဘၣ် နလဲၤဖဲယိၤကီၢ်မးတန့ၢ်ဘၣ် တၢ်သးဝံၣ်သးဝံၣ်ကန့ၣ် တၢ်သးဝံၣ်သးဝံၣ်ကကန့ၣ် အဃိသတးန့ၣ် နကွၢ်စၢ်ကခဲအံၤ အစိဒီးသ့ၣ်တဖၣ်အံၤန့ၣ် နတလိၣ်လဲၤငါလၢၤဘၣ်, အကစၢ်ဒၣ်ဝဲလဲၤဖုအီၣ်လၢစ့ၢ်ခိၣ်လီၤ. အဝဲဒၣ်နမ့ၢ်မၤ cousin တလိၣ်ငါလၢၤ. အဆွေမျိုးမ့ၢ်ဂ့ၤမ့ၢ်ဂ့ၤ အကစၢ်စ့မ့ၢ်အိၣ်လီၤတဘၣ်တဘၣ်ဒီး ကစၢ်လဲၤလၢ အဝဲ studio န့ၣ် လဲၤသွံၣ်လီၤအကလုၢ်န့ၣ်, မ့ၢ်အလဲၤဖျိထီၣ်နိးဖဲလဲၣ်သ့ၣ်ညါဘၣ်, အလဲၤဖျိထီၣ်တၢ်သးဝံၣ်အကရၢဖဲလဲၣ်အီၤ ပတသ့ၣ်ညါမး. နမၤလၢဝဲပစိၤန့ၣ် နသးဝံၣ်တၢ်န့ၣ်, နသးဝံၣ်ခွါယဲၢ်န့ၣ် နကလုၢ်တလိၣ်အကဲ နကသရၣ်မုၣ်တီၢ်နခိၣ်သးဃံ, သရၣ်မုၣ်တဲဘၣ်ဒိၣ်, နလဲၤထီၣ်တၢ်သးဝံၣ်န့ၣ် နကဘၣ်ဖျိနိးကၠါနနၤမး နသးဝံၣ်တၢ်န့ၣ်လီၤ. နမၤလၢအစိၤကၠီၤခံကါ အကလဲၤဖျိနိးဘျီ, အသးလဲၤဖျိ အလဲၤဖျိ, အလဲၤဖျိ အတဖျိအဃိန့ၣ်သးဒီး, သးဒီးကကန့ၣ်မး, သးဒီးကန့ၣ် ကနၣ်အီၤန့ၣ်မး, ဒီးမ့ၢ်နလဲၤဟံးဂ့ၤဘၣ် ကနကနၣ်တမုာ် ဝဲပကနၣ်တမုာ် ပတဲပကနၣ်တမုာ်ဒီး ပသးလဲၤဟံးဂ့ၤဘၣ်ယၤလီၤ. ပတဲပကနၣ်မုာ်ကီးက့ၤ အခါဒၣ်ကီကလီက့ၤန့ၣ် တဘၣ်သးဟ့ၣ်ဂံၢ်ဟ့ၣ်ဘါဘၣ် နမ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါ တဘၣ်ဆၣ်နာ်က့ အဝဲသ့ၣ်န့ၣ် မၤဟးဂီၤဒၣ် music industry လၢမ့ၢ်ဝဲဒၣ် music အတၢ်ရဲၣ်ကျဲၤန့ၣ် အဝဲသ့ၣ်မၤဟးဂီၤဒၣ်ဖးဒိၣ်ညါမး မၤဟးဂီၤဝဲဒၣ် တၢ်သူၣ်အုးသးဆၢအကျဲန့ၣ် သးဝဲဒၣ်မုၢ်မုၢ်ဒီး ဒ်သိးနတဲစဲးကကိး ပှၤကျါသးန့ၣ် ပှၤသးဝဲဒၣ်ကျါ ပှၤသးဝဲဒၣ်မုၢ်ဒီး အစီၤဘျဲးဧါ ဘျီဒုးမတၤလဲၣ်နီၤ မၤသးထူဝါ ဒ့မုၣ်ဖိတဂၤန့ၣ် ဘျီအိၣ်ဒံးဒံးမတၤလီၤ. အဝဲအစိၤဒီးပှၤသးဒီးပှၤကညီဖိအိၣ်တဘျုးဂၤ ဒီးတၢ်တဒူၣ်န့ၣ်နာ်က့န့ၣ် အတၢ်သးဝံၣ်န့ၣ် အတယၢၢ်မ့ၢ်တအိၣ်ဘၣ် တဟးလွံၢ်လီၤကြီဝဲဒၣ်က့ၤဘၣ်ဒံးဧါ. တၢ်လၢပှၤသးဝံၣ်တၢ်ဖိစဲးနီၤန့ၣ် အဟးလွံၢ်လီၤကီအတသးဝံၣ်ဘၣ်. ပှၤသးဝံၣ်တၢ်ဖိစဲးနီၤန့ၣ် အသးဝံၣ်တၢ်န့ၣ် ထုးထီၣ်ဝဲကကနနကဘၣ် ဒ်သိးနတဲစဲးကကိးဧါ မၤသးထူဝါ ဘျီဒုးစီၤဘျဲး စီၤဘျဲးမး စီၤဘျဲးန့ၣ် ဒီးယကယၤကွၢ်မုၢ် အဝဲတၢ်လၢပှၤကညီအစိၤဒီးခွါမ့ၢ်အအီၣ်သဘျုးကိးဂၤဒဲးလီၤ. စီၤဘျဲးတဂၤန့ၣ် အသးဝံၣ်တၢ်မုာ်ပသံတၢ်အဝူန့ၣ် အအီၣ်သဘျုးန့ၣ် အမဲာ်သူပံသးမၤယါလဲၣ်ဝဲ နကိးလၢစဲးကကိးတဂၤန့ၣ်က့ အသးဝံၣ်တၢ်ကလုၢ်မုာ် ဒိးပိာ်ခွါဂ့ၤမးဒီး နကိးလၢကိာ်ပူၤတဆူန့ၣ် သဘျုးသံလဲလဲ န့ၣ်န့ၣ် ဒီးတဲဝဲသ့ၣ်ဒ်လဲၣ် နလဲၣ် ကဲသိးဒီးလၢအဝဲသ့ၣ်အီၣ်သဘျုး ဒီးသးဝံၣ်တၢ်လၢ social media ဖီခိၣ် ပှၤကိးဂၤဒဲးထံၣ်အဃိသတးန့ၣ် နဲနဘၣ်သးတဲအဝဲသ့ၣ်ဟ့ၣ်ဝဲသ့ၣ် message ဒ်လဲၣ်. ယအဲၣ်ဒိးဟ့ၣ် message လၢယထံၣ်န့ၣ် ပှၤသးဝံၣ်ဒၣ်ယစဲးဝဲဒၣ် ဒိၣ်ကတၢၢ်န့ၣ် စီၤဘျဲး စီၤဘျဲးတဂၤန့ၣ်ဧါ စိၤဒီးအိၣ်ဒီဒူ ယတစဲးဘၣ်အဂၤကျါ ယအါတက့ၢ် ယစဲးဝဲဒၣ်စဲးကကိးတဂၤဒီးစီၤဘျဲးတဂၤ ယစဲးဝဲခံဂၤန့ၣ်ဒီးအီၣ်သဘျုးခံဂၤလၢာ်န့ၣ် ယအဲၣ်ဒိးတဲလၢ ပှၤတဟါန့ၣ် ဘၣ်ဒိနးတကဲးနၤ သးဝံၣ်တၢ်ကလုၢ်မုာ်လံဒီး ဒိးပိာ်ခွါဒီးဘၣ်ဒုဘၣ်ဒ့လံ တၢ်မၤလၢသဘျုးခါန့ၣ်ဒုး မ့ၢ်သးသးဝဲဒၣ်န့ၣ် အီၣ်ဂီၢ်သဘျုးတဂ့ၤမး ပှၤခူသူၣ်ဘၣ်စၢၤ လဲၤထူးဘၣ်စၢၤမဲ နဘၣ်ထူးဘၣ်စၢၤမဲ ကကနနမးအသးဝံၣ်တၢ် နမၤဒွးတကဲဒီး ပှၤဒိဖးန့ၢ်နၤတခါန့ၣ်ဒုး ကဲဘၣ် Agree with you. အဃိသတးန့ၣ် ပအဲၣ်ဒိးတဲဘၣ်သးပှၤကညီလၢအီၣ်သဘျုး တမ့ၢ်လၢပဟးတဲဟးဂီၤညီမး ပကွၢ်န့ၢ်လၢအဝဲသ့ၣ်ဂီၢ်ဟီ ဘၣ်မနုၤအဃိသတးလဲၣ် တဘျီတခီၣ်န့ၣ် ပကလဲၤလၢယိၤကျါ ယိၤစိၤဒီးကျါသ့ၣ်အိၣ် ယိၤကျါသ့ၣ်အိၣ် ဘျီဒုဒီး ပကလဲၤလၢပယီၤကျါသ့ၣ်အိၣ် ဘျီဒုန့ၣ် ပကလဲၤဝဲဒၣ်လၢထံဂၤကီၢ်ဂၤမ့ၢ်ဂ့ၤ ကိးလီၤဝါသ့ၣ်ခဲဟးလၢဒဲကဝီၤပူၤသ့ၣ် ပကလဲၤထံၣ်လိာ်သးသ့ၣ်အိၣ်အဃိသတးန့ၣ် အဝဲကဲဒၣ်တၢ်တခါန့ၣ် အဝဲအရ့ဒိၣ်လၢပဝဲဒၣ်ပှၤကညီဖိယံၤမး ဒီးတခါန့ၣ်ဒုး တၢ်ပှၤကညီအလုၢ်လၢ်အီၣ်ညီနုၢ်ဝဲခါန့ၣ်ဒုးဒီး ပတြီတသ့ဂီၢ်က့ၤဘၣ်. မ့ၢ်ဝဲ နာ်က့ မၤကီလၢ အီၣ်ကီလၢပှၤလီၢ်ခံန့ၣ် ယအဲၣ်ဒိးတဲကီလၢအီၣ်လၢပှၤလီၢ်ခံ မ့ၢ်သးသးဝံၣ်အီၣ်တၢ် မ့ၢ်သးပာ်လီၤရံမ့ၢ်ဂ့ၤ မ့ၢ်သးပာ်လီၤလၢ်မ့ၢ်ဂ့ၤန့ၣ် လဲၤထူအံၤမဲဘျီဒုး အီၣ်သဘျုးတၢ်တဂ့ၤ အီၣ်သဘျုးလၢသးတဂ့ၤမး နမၤနသး နအီၣ်သဘျုးတခီ သးသဘျုးဖျိးဒီး တထံၣ်ဝဲဒီး ဝဲပထံၣ်ဒီး ဒီးအဃိသတးန့ၣ် မ့ၢ်သးဝံၣ်တၢ်ဒ်ကနၤ စီၤဘျဲးတဂၤဒီး နကိး စီၤဘျဲးဟးဖဲအခိၣ်သးဃံ အသးဝံၣ်တၢ်လဲၣ် ကညီမုၣ်ဖိဧါ အဝဲဒၣ်ဖဲလၢအခိၣ်သၣ်ဃံမၤဝဲဒ်သိးကၢ်ပလံၤစတဲန့ၣ်မး တၢ်နသးဝံၣ်တၢ်မုာ်မးကစၢ်ဧၢ ဒီးအဒိးပိာ်ခွါန့ၣ် မ့ၢ်တအီၣ်မ့ၤအီထံဘၣ်သ့ၣ်ညါဘၣ် အိၣ်မးဃံဒၣ်ဘ့ၣ်လီၤ အနကိးကဘၣ်အီၣ်တအါတကဲး ဘျီဒုးအီၣ်စှၤလီၤဂီသဘျုး အငဘၣ်မးယနဒွးကဲမး န့ၣ် စီၤဘျဲးနၢ်ဟူလံဧါ အသးဝံၣ်တၢ်မုာ်လံဒီး ပှၤမ့ၢ်အကလုၢ်ဒုး ပာ်ဝဲဒုး Okay, sister. အဝဲဒၣ်ပတဲတၢ်န့ၣ်မုာ်ဒိၣ်မးနီၤ, ပတဲတၢ်န့ၣ်မုာ်ဒိၣ်မး ဘၣ်ဆၣ်သနာ်က့ဒီး ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ပရည်ရွယ်ချက်န့ၣ် share တၢ်လၢ message တလိၤလၢပှၤကညီလၢမ့ၢ်ဘၣ်သး open ဘၣ်သး case မ့ၢ်ဂ့ၤ တၢ်ကီတၢ်ခဲမ့ၢ်မတၤဒ်လဲၣ်, ဒီးဘၣ်မနုၤအဃိသတးလၢပှၤကညီလၢသ့ၣ်ညါတၢ်သ့ၣ်တဖၣ်န့ၣ် တဲတၢ်တဘူၣ်ဘၣ်လဲၣ်, ဒီးမိၢ်ပၢ်န့ၣ် လိၣ်ဘၣ်မုၢ်ဆ့ၣ်ကီးတၢ်ဘံၣ်တၢ်ဘၢဒ်လဲၣ်, အဃိန့ၣ်ဒီး ပှၤကညီလၢသ့ၣ်ညါထွဲတၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဟဲစဲးသွဲးဝဲသ့ ဒီးပမၤစၢၤဝဲဒၣ်ပှၤဒ်ပမၤစၢၤတၢ်သ့နီတမံၤဘၣ်, ပမၤစၢၤတၢ်သ့ထဲလၢ ကျိၣ်စ့တဂံၢ်ဘါလီၤ, လၢမ့ၢ်ဘၣ်သးလူၤဘၣ်သး case တခါအံၤန့ၣ် ဃၣ်ဃၢၤဒုးပလဲၤက့ၤလီၤမၤစၢၤန့ၣ် ဝဲဒၣ်ဒုးတသ့ဘၣ်, တၢ်မ့ၢ်သးဃု lawyer မ့ၢ်တဘၣ်ဘၣ် lawyer လၢရှ့န့ၣ်လၢအဂ့ၤအဒိၣ်အဝဲဒၣ်မ့ၢ်တအိၣ်ဘၣ်ခီဒုးန့ၣ် စဲးသွဲးပှၤသ့, ဝဲဒၣ်ပှၤနာ်က့ဒီးပကဲစ့ၢ်ကီးဝဲဒၣ် ပှၤကညီလၢစဲးသွဲးဂ့ၤတဂၤစ့ၢ်ကီးလီၤမ့ၢ်နီၤ. အဃိန့ၣ် ဟဲစဲးသွဲးပှၤသ့စ့ၢ်ကီးလီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးပှၤကညီဖိန့ၣ် we need to know the truth. ပဘၣ်သးသ့ၣ်ညါသးတၢ်မ့ၢ်တၢ်တီလီၤ. ပသ့ၣ်ညါလီၤ မိၢ်ပၢ်တၢ်ခွဲး ပမ့ၢ်တဒိးန့ၢ်ဘၣ်မိၢ်ပၢ်တၢ်ခွဲးတၢ်ယာ်ဘၣ်န့ၣ် ပမၤတၢ်သ့နီတမံၤမံၤဘၣ်. အဝဲန့ၣ်ခီဒိၣ်လၢမိၢ်ပၢ်စုပူၤလီၤ. ပတမၤဆူၣ်စ့ၢ်ကီးဘၣ်. တၢ်ဂ့ၢ်ဝဲအံၤန့ၣ် ပဟဲ open up ခီဖျိလၢပဟဲပ open up just for the opportunity လၢသုမၤမ့ၢ်တ လၢပမၤသ့တမံၤ ပမၤသ့တဆိၣ်ဟးဘၣ်နီၤ. အဝဲဒၣ်ပကမၤစၢၤမ့ၢ်ကဲန့ၣ်ခီလီၤနီၤ. အဃိသတးန့ၣ် sister, thank you for having you. အဝဲဒၣ် ကစၢ်ယ့ၣ်ၡူး သုကိးဂၤဒဲး ခိၣ်နယဲၢ် သားသမီးအားလုံးကို မင်္ဂလာပါ ကောင်းချီးပေးပါစေ။ ကျေးဇူးပါ thank you ပါ ကျေးဇူးတင်ပါတယ်ရှင်. အဃိန့ၣ် တၢ်ဘျုးကိးဂၤဒဲးနီၤ, သုကနၢ်ဟူဘၣ်စ့ၢ်ကီးလီၤ. တၢ်စံးတၢ်ကတိၤ ပတဲသကိးတၢ်တစဲးဖိဒီး ပတဲစ့ၢ်ကီးတၢ်လီၤနံၤလီၤအ့တစဲးဖိလီၤ ဒီပုၢ်ဝဲၢ်သ့ၣ်နီၤ. တၢ်ဘျုးကိးဂၤဒဲးလၢသုဟဲကွၢ်ဒၣ်တၢ်သ့ၣ်တဖၣ်အံၤ ဒီးသုမ့ၢ်သ့ၣ်ညါအါထီၣ်တၢ်ဂ့ၢ်တၢ်ကျိၤတဆံးတက့ၢ်န့ၣ် သုဟဲ share န့ၢ်ပှၤမ့ၢ်နီၤ. သုပာ်ဖျါမ့ၢ်တဘူၣ်ဘၣ်န့ၣ် ပကပာ်ဖျါန့ၢ်သု ဘၣ်ဆၣ်သနာ်က့ဒီး ပကမၤလၢတၢ်ကူၣ်သ့ ပကမၤလၢအဝဲဒၣ်တၢ်လၢကဲဘျုးကဲဖှိၣ်စ့ၢ်ကီးလီၤနီၤ. တမ့ၢ်လၢတၢ်မၤဆူၣ်မၤစီၤဘၣ်. အဃိန့ၣ် သုဟဲကွၢ်ဘၣ် live တခါအံၤန့ၣ် စံးဘျုးဘၣ်သုကိးဂၤဒဲးလီၤ. Share စ့ၢ်ကီး ဒီးဒုးသ့ၣ်ညါစ့ၢ်ကီးသုပှၤကညီဖိနီၤ. တၢ်ဘျုး ယွၤကဆိၣ်ဂ့ၤသုကိးဂၤဒဲး ဒီးယပှၤကလုာ်ယပှၤကညီသုးမုၢ်သံၣ်ဘိကိးဂၤဒဲးလၢထံလီၢ်ကီၢ်ပူၤ.